ဂီၤနံၤဟါလၢအဂ့ၤကိးဂၤဒဲး, အခဲအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါအံၤဒီး တၢ်ဒုးသ့ၣ်ညါတၢ်တဲလီၤဆီသဲးတအိၣ်နီတမံၤက့ဘၣ်. အိၣ်ဝဲဒၣ်လၢ ယကဟဲတဲကတၢၢ်က့ၤဝဲဒၣ် ဘၣ်ဆဲဝဲဒၣ်ဒီး ဖီတဖီလၢမ့ၣ်အူကျါ, ဖီတဖီလၢမ့ၣ်အူကျါအကတၢၢ်တကူာ်န့ၣ်လီၤ. ကဲနီၤ, တၢ်လၢဖီတဖီလၢမ့ၣ်အူကျါအကတၢၢ်တကူာ်အံၤနီၤ ကမၤအသးဒ်လဲၣ်န့ၣ် ကဲ ပတမၤယံာ်မၤနီၢ်သးလၢၤဘၣ်နီၤ. တၢ်ဒီးပှၤအဲၣ်ဒိးကနၣ်ဘၣ်သးလၢအကတၢၢ်လၢထးလံ, တၢ်အဃိသတးန့ၣ်ဒီး တၢ်တနံၤညါဒီး ယကတဲကတၢၢ်အံၤလၢကတၢၢ်ချါလီၤနီၤ. အဃိသတးန့ၣ်ဒီး ဘၣ်သ့ၣ်သ့ၣ်ဒီးကထီတစဲးနၤ, ကအိၣ်ပှဲၤနၣ်ရံၣ်ပှဲၤမနုၤလဲၣ်ဒီး ဒွးတဘၣ်က့ဘၣ်. တၢ်အဃိသတးန့ၣ် ကဲ ပတမၤယံာ်မၤနီၢ်လိာ်သးလၢၤဘၣ်နီၤ, ပကလဲၤလၢတၢ်တဲမုာ်နၢ်န့ၣ်လီၤ. ပှၤနၤ ဒ်သိးလၢအကူာ်လွံၢ်ခါန့ၣ်နီၤ, ဘၣ်လၢမုၢ်ကပီၤန့ၣ်နီၤ ဟးက့ၤထီၣ်ဝဲဒၣ်ဘျီဒီး ပိာ်ထီၣ်ဝဲဒၣ်ကျဲတဘိန့ၣ်လီၤမ့ၢ်ဧါနီၤ. အတၢ်ဆိကမိၣ်အတၢ်ပာ်သးဒီး တလဲၤနီတဘျီဘၣ်နီၤ, အဝဲကက့ၤလၢအကစၢ်တဝီ တဝီလီၢ်လံၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲက့ၤဝဲဒၣ်လၢအတဝီန့ၣ်နီၤ, က့ၤတုၤလၢအတဝီဘျီဒုန့ၣ်ဒီး ပှၤဟးကွၢ်တၢ်ယၢ်ခီ ယၢ်ခီ ယၢ်ခီ လၢအစံၣ်ဖိဃီဖိဘၣ်တနီၤနီၤဒုဒီး မ့ၣ်အူအီၣ်ဘျီဒီး ကပူၤကပၤလီၤပှီၢ်သဲးအိၣ်, ဘၣ်တနီၤနီၤဒီး ကဲထီၣ်ဝဲဒၣ်ဖးဆါဒီးအိၣ်နီၤ, ကွၢ်ဝဲဒၣ်လၢအဝဲဒၣ် ပှၤဟဲမၤသံဝဲဒၣ်ပှၤတဝီဖိအလီၢ်န့ၣ်နီၤ, ကၠီၤဝါဃးသ့ၣ်မနၤ ဟဲယူၤဝ့ၢ်ဝီၤနီၤ, ဟဲယူၤကၠီၣ်လီၤတနီၤယူၤကၠီၣ်လီၤ, ယူၤကၠီၣ်ထီၣ်တနီၤယူၤကၠီၣ်ထီၣ်, ယူၤထီၣ်တနီၤယူၤလီၤ, ယူၤထီၣ်ယူၤလီၤ ယူၤထီၣ်လီၤဝဲဒၣ်ဒီဒူၣ်နီၤ. ဖဲန့ၣ်ခါန့ၣ်နီၤ အဝဲဟးက့ၤတုၤအီၤဖဲအတဝီပူၤလီၤဒီး ဟးကွၢ်တၢ်ယၢ်ခီ ယၢ်ခီ ယၢ်ခီဘျီန့ၣ်, အဝဲဃဲၣ်လီၤဝဲဒၣ်နီၣ်တယၢ်လၢအပံပာ်ဝဲဒၣ်လၢအချၢဃံ, ဒ်သိးပတဲတ့ၢ်လၢအကူာ်လွံၢ် ဒ်သိး Superman တဘ့ၣ်န့ၣ်နီၤ, နီၣ်တယၢ်တဘ့ၣ်ဘျီန့ၣ်နီၤ ဃဲၣ်လီၤဝဲဒၣ်ဘျီဒီး လဲၤကၢထီၣ်ဝဲဒၣ်လၢအပူၤကွံာ်အပၢ်သ့ၣ်မနၤ, ကၢၢ်လီၤဝဲဒၣ်အလီၢ်တတီၢ်တဝီခၢၣ်သးတတီၤန့ၣ်လီၤနီၤ. ကၢၢ်လီၤဝဲဒၣ်နီၣ်တယၢ်ဘျီဒီး ပှၤကွၢ်ဝဲဒၣ် ကလံၤဖိအူဒီး ပှၤအနီၣ်တယၢ်တဘ့ၣ်န့ၣ် ဒံဝ့ၢ်ဒံဝီၤ ဒံဝ့ၢ်ဒံဝီၤန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ် အဝဲမၤပျီဝဲဒၣ်တဝီလံနီၤ. အမၤပျီဝဲဒၣ်တဝီ ကွၢ်ဝဲဒၣ်ပှၤသံကၠိၣ်လၢအအိၣ်တီၢ်ဂ့ၤအဃံအကွဲ တနီၤနီၤမ့ၣ်အူအီၣ်ကဲထီၣ်ဖးဆါန့ၣ်နီၤ ဝးဖှိၣ်ဝဲဒၣ်လၢတဂၤန့ၣ်နီၤ မၤကူမၤဘၣ်ဝဲ မၤပျီဝဲဒၣ် မၤစ့မၤလ့ထီၣ်ဝဲဒၣ်ဘျီဒုန့ၣ်နီၤ ကအုထီၣ်ကဒါဝဲဒၣ်ဒီးမ့ၣ်အူတဝီန့ၣ်လီၤ. ဖဲန့ၣ်ခါန့ၣ် အတၢ်ဆိကမိၣ်ဒုလဲၤဖးယံာ်, ဆိကမိၣ် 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 ဆိကမိၣ်ဘျီဒီး နီၣ်ဘၣ်က့ၤဝဲဒၣ်တၢ်လၢညါခါဒီး ပှၤတဝီဖိသ့ၣ်မနၤဒီး တဝီတဖျၢၣ်ပူၤနီၤ ပှၤသီၣ်ပၢလၢပၢ်လၢ် ပၢလၢပၢ်လၢ်, ခါခါအံၤဒီး တဝီလီၢ်လံၤတဖျၢၣ်န့ၣ် အိၣ်တီၢ်ဂ့ၤဝဲဒၣ်အီၤတဂၤလီၤနီၤ. ဖဲန့ၣ်ခါန့ၣ်ဒီး အဟးကွၢ်တၢ်ယၢ်ခီယၢ်ခီဒီး လဲၤကွၢ်ဝဲဒၣ်လၢ အိၣ်ဒီးကျိးကပၤတကပၤန့ၣ်ဒီး ဘုခ့သၣ်အီၤဒီးအိၣ်ဒံးနီၤ ဘုခ့ထူၣ်အီၤဒီးအိၣ်ဒံး, တၢ်မုၢ်ခီဒီး တနီၤနီၤဒု တၢ်ဖိတၢ်လံၤဟဲအီၣ်ဝဲဒၣ်ပိာ်က့ပိာ်ခီသဲးအိၣ်က့ ဖဲန့ၣ်ခါန့ၣ်နီၤ အဝဲထဲးန့ၢ်ဝဲဒၣ်ဘုခ့သၣ် ဒ့န့ၢ်ဘုခ့သၣ်ဘျီဒီး ဟဲက့ၤဃူအီၣ်ဝဲဘၢအီၣ်ဝဲဒၣ်တဂၤန့ၣ်နီၤ စးထီၣ်ဖဲအဝဲအိၣ်တဝီတဖျၢၣ်န့ၣ် လၢခံတနံၤဘျီန့ၣ် အဝဲလဲၤဝဲဒၣ်လၢသ့ၣ်ဖူလီၤကူၣ်တတီၤန့ၣ်နီၤ ပှၤလဲၤဆ့ၣ်နီၤဝဲဒၣ်လၢသ့ၣ်ဖူတဖူန့ၣ်ခိၣ်န့ၣ်ဘျီဒီး နီၣ်ဘၣ်ဝဲဒၣ်လၢလၢၢ်ဆံၣ်ဝါန့ၣ်လီၤနီၤ. ပှၤအဝဲနီၣ်ဘၣ်လၢၢ်ဆံၣ်ဝါဘျီဒီး တူၢ်ဘၣ်ဝဲဒၣ်ဒ်သိးလၢညါခါ အီၤဒီးလီၢ်ဆံၣ်ဝါန့ၣ်နီၤ ဟဲဆ့ၣ်နီၤဝဲဒၣ်ဖဲသ့ၣ်ဖူတဖူအံၤခိၣ်န့ၣ်နီၤ ပှၤဟးနီၣ်ဘၣ်ဝဲဒၣ်တဆီ တဆီ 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 တဆီဘျီဒုန့ၣ် အမဲာ်ထံလီၤဝဲဒၣ်န့ၣ်လီၤနီၤ. ပှၤနၤ ဖဲန့ၣ်ခါန့ၣ် ပကတဲဒီးလၢ အဝဲဒၣ်ကစီၤပၤနူၢ်တကပၤန့ၣ် မ့ၢ်လၢလၢၢ်ဆံၣ်ဝါတခီန့ၣ်နၤ စးထီၣ်လၢအဝဲမၤသံဝဲဒၣ်မုၢ်ကပီၤဝံၤ ဆိကမိၣ်ဝဲဒၣ်လၢမုၢ်ကပီၤသံဘျီဒီး ဟဲက့ၤတုၤလၢအပၢ်အိၣ်န့ၣ်နီၤ ပှၤအပၢ်မှ့အီၤ အပၢ်ဒုးအီၣ်တၢ်အီၣ်တၢ်အီသ့ၣ်မနၤ ကကနးနးနၤယၤန့ၣ် ပှၤ တၢ်တနံၤန့ၣ်ဒီး အပၢ်မၢဝဲဒၣ်အခ့အပှၤသ့ၣ်တဖၣ်န့ၣ် ကဲနၤ ပျဲၢ်ဖိသ့ၣ် အဝဲဒၣ်ဟဲကၠီၤန့ၢ်ယဖိခွါ ထိးညၣ်တလိၣ်န့ၣ်ဒ်နီၤ တၢ်ညၣ်ကၣ်တလိၣ်န့ၣ် ပှၤဖဲန့ၣ်ခါန့ၣ် ပှၤဟဲဆီလီၤန့ၢ်လၢၢ်ဆံၣ်ဝါဘျီ လၢၢ်ဆံၣ်ဝါဆ့ၣ်နီၤအီၣ်တၢ်ညၣ်ရဲၣ်ရဲၣ်နီၤ အီၣ်ဝဲဒၣ်တၢ်ညၣ်ဘျီဒီး မ့မ့ၢ်လၢအကပၤဒီး ပှၤအပၢ်ပာ်န့ၢ်အီၤဒီး ပိာ်မုၣ်ယဲၢ်ဂၤဘျီန့ၣ် ပှၤပိာ်မုၣ်ယဲၢ်ဂၤန့ၣ် တဂၤဂၤဒိၣ်တၢ်ဂ့ၤရၣ်လီၤအဲၣ်လီၤကွံဘျီန့ၣ် ဖဲန့ၣ်ခါန့ၣ်နီၤ မ့မ့ၢ်လၢၢ်ဆံၣ်ဝါဒီး ကွၢ်ဝဲဒၣ်ပှၤပိာ်မုၣ်တဖၣ်န့ၣ်ဒီး သူၣ်တအိၣ်သးတအိၣ်ဝဲနီတဂၤဘၣ်. တၢ်မုၢ်ခီဒီး မ့မ့ၢ်လၢတၢ်အီၣ်ဒုဒီး အပၢ်တဲအီၤဖိခွါ လၢပအိၣ်လၢညါခါ ဖါတံၢ် လၢပအိၣ်လၢညါခါ ဖါတံၢ်လၢၢ်ဂီၤဆှံ မုၢ်ကပီၤသဲးအပၢ်တဝီန့ၣ် တၢ်အီၣ်ယဲၢ်နတအီၣ်ဘၣ်နီတဘျီဘၣ်မ့ၢ်ဧါဖိခွါ. ပၢ် ယတအီၣ်ဘၣ်နီတဘျီဘၣ်ဒီး တၢ်ဃိသးန့ၣ် ခါခါအံၤအီၣ်ဖိခွါ အီၣ်ကွၢ်လၢနအဲၣ်ဒိးအီၣ်လီၤ. ဘၣ်မနုၤဃိပၢ်ဒုးအီၣ်နၤယဲၢ်လဲၣ်န့ၣ် နသ့ၣ်ညါယၤဖိခွါ. ဒီးယဆိကမိၣ်ဒု နကစံးပတြၢၤယၤ နကစူး နကဟ့ၣ်ဒုးယၤအစူးတၢ်တမံၤမံၤဧါသုနီၤ, နပတြၢၤယၤအဃိသတးန့ၣ်ဒီး နဒုးအီၣ်ယၤကဲကဲလီၤသု. အမ့ၢ် ဘၣ်ဆၣ်နာ်က့တလၢပှဲၤဒံးဘၣ်ဖိခွါ, ဒီးမ့ၢ်ကဲ အဃၣ်ဃၢၤတမံၤန့ၣ်ကဲလီၤပာ်. ဖဲန့ၣ်ခါန့ၣ်နီၤ ဖါတံၢ်လၢဘ့ၣ်ဝါန့ၣ် တဲဝဲဒၣ်ဖါတံၢ်အဖိခွါ ကၠီၤလၢၢ်ဆံၣ်ဝါန့ၣ်, ပၢ်ပတြၢၤနၤဒိၣ်မး, ပၢ်ပတြၢၤနၤခဲလၢာ်အကျါန့ၣ် ပၢ်ပတြၢၤနၤအဒိၣ်န့ၣ်အိၣ်ဝဲဒၣ်တမံၤနၤ. တၢ်တမံၤန့ၣ် ကဲဝဲဒၣ်ပှၤလၢနအဲၣ်တဂၤမး နမၤသံနစုတုၤခီၣ်တုၤန့ၣ် ပှၤပၢ်ပတြၢၤနၤပျ့ၤမးနၤ. တၢ်ဃိသတးန့ၣ်ဒီးအံၤ ပၢ်ယူးယီၣ်ပာ်ကဲနၤ ပၢ်စံးပတြၢၤနၤအဃိသတးန့ၣ်ဒီး ပၢ်ဒုးအီၣ်နၤလၢတၢ်ညၣ်ကၣ်တနံၤညါလီၤ. အီၣ်ဘျီဒ်ဒီးအံၤ ပိာ်မုၣ်လၢနကပၤအံၤအိၣ်ယဲၢ်ဂၤ ကွၢ်လၢနကးအံၤတဂၤ နဂဲၤလိာ်ကွဲလီၤသ့ခဲလၢာ်လီၤ. ပှၤဖဲန့ၣ်ခါဒီးလၢၢ်ဆံၣ်ဝါအီၣ်ထီၣ်ဝဲဒၣ်တၢ်ညၣ်ကၣ်တလိၣ်ဘျီန့ၣ်နီၤ အဝဲနီၣ်ဘၣ်ဝဲဒၣ်ဒ်သိးလၢညါခါ အဝဲလဲၤဆ့ၣ်နီၤအိၣ်ဝဲဒၣ်လၢသ့ၣ်ဖူတဖူန့ၣ်အခိၣ်ဘျီဒီး မုၢ်ကပီၤန့ၣ်နီၤ ဟဲဝဲဒၣ်လၢအအိၣ်ဘျီဒီး ဟဲကၠီၤဝဲဒၣ်ဒီးတၢ်ညၣ်ကၣ်ခံလိၣ်ဘျီဒီး အီၣ်ဝဲဒၣ်တဂၤတလိၣ်တဂၤတလိၣ်န့ၣ်လီၤနီၤ. ဖဲန့ၣ်ခါဒီး ပှၤအဝဲပာ်ဆူၣ်က့ၤအသးလၢအသးပ့ၤနီၣ်အံၤဝဲဒၣ်မုၢ်ကပီၤန့ၣ်လီၤနီၤ. ဒ်သိးလၢခံတနံၤဘျီန့ၣ်နီၤ ဝဲဒၣ် လၢၢ်ဆံၣ်ဝါအပၢ် ဖါတံၢ်လၢၢ်ဘ့ၣ်ဝါန့ၣ်နီၤ လဲၤဝဲဒၣ်လၢကစီၤပၤနူၢ်ဘျီဒီးတဲဝဲဒၣ် ဖဲလဲၣ်နၤကစီၤပၤ မုၢ်ကပီၤဒီးသံဖးယံာ်လံဒီး နဲနမဲာ်တမုာ်နါတမုာ် နစဲးလီၤနမဲာ်တဘ့ၣ်အိၣ်မးသၢပိာ်ယုၢ်ကလာ်ဘၣ်မနုၤလဲၣ်. မုၢ်ကပီၤအသံနီၤ နဟ့ၣ်ယၤတၢ်ကူၣ်န့ၣ် ယမၤန့ၢ်လၢပှဲၤလံ. တၢ်မုၢ်ဟီခါခါအံၤန့ၣ် ပှၤတဝီဖိသ့ၣ်တဖၣ်အံၤ မ့ၢ်ထံၣ်ယၤန့ၣ် ကွၢ်ယၤတမုာ်တယုၢ်ဘၣ်. မ့ၢ်ဘျီဒီး ယဆွေမျိုး ယဘူးယတံၢ်လၢ ဒ်သိး ယမ့ၢ်တအိၣ် ယမ့ၢ်တကဲလၢၤဘၣ် ယမ့ၢ်တအိၣ်ဘၣ်ကစီၤပၤလၢၤဘၣ် ကဘၣ်ထီၣ်ယလီၢ်ဒူၣ်န့ၣ်မး အဝဲသ့ၣ်န့ၣ်ကွၢ်ယၤတမုာ်ဘၣ်. ဒီးတၢ်သ့ၣ်တဖၣ်န့ၣ် ညီညီဖိလဲၣ် ကစၢ်စီၤပၤ. ဖဲန့ၣ်ခါဒီး ကစီၤပၤန့ၣ်တဲဝဲဒၣ်ဖါတံၢ်လၢၢ်ဘ့ၣ်ဝါန့ၣ်, မ့ၢ်နၤန့ၣ် ယမ့ၢ်တဲနၤတၢ်တမံၤမံၤန့ၣ် နတဲညါလၢညီညီလဲၤလဲၤလီၤ. နယဲနဟ့ၣ်ကူၣ်စါယၤထံၣ်ဧါ. တချုးယဟ့ၣ်ကူၣ်နၤဘၣ်န့ၣ် ယကစးနၤတၢ်တမံၤကစီၤပၤ. ဖဲန့ၣ်ခါဒီး ကစီၤပၤဟ့ၣ်အီၤတၢ်ခွဲးတၢ်ယာ်လီၤဒီး ဖါတံၢ်လၢၢ်ဘ့ၣ်ဝါန့ၣ်တဲဝဲဒၣ်, ကယဲၢ်တၢ်လၢယဟ့ၣ်ကူၣ်နၤန့ၣ် ဒ်သိးနကဘၣ်မၤသံဝဲဒၣ်မုၢ်ကပီၤဒ်လဲၣ်ဒ်လဲၣ်န့ၣ် ခဲခါန့ၣ် ယမၤဟ့ၣ်နၤလၢပှဲၤလံ. အိၣ်တီၢ်ခဲခါအံၤန့ၣ် တၢ်လၢနလိၣ်ဘၣ်န့ၣ်အိၣ်ဒံးတမံၤဒံး. ဖဲန့ၣ်ခါန့ၣ် ကစီၤပၤတဲအီၤ ဒီးတၢ်လၢယလိၣ်ဘၣ်န့ၣ်အိၣ်မနုၤလဲၣ် နတဲပျးစါယၤကဲမးနၤ. ဖဲန့ၣ်ခါဒီး ဖါတံၢ်လၢၢ်ဘ့ၣ်ဝါတဲဝဲဒၣ်, ခဲခါအံၤန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်ကွၢ်နၤတမုာ်ဘၣ် တၢ်သ့ၣ်တဖၣ်န့ၣ်အရ့တဒိၣ်ဘၣ်. တၢ်မိၢ်ခီဒုလၢနလီၤစၢၤလီၤသွဲၣ်ဒ်သိးနဆွေမျိုးအိၣ်ဝဲဒၣ်ယဲၢ်ဒူၣ်န့ၣ် လၢနမ့ၢ်တအိၣ်လၢၤဘၣ် ကဘၣ်ထီၣ်အစီၤပၤန့ၣ်နီၤ နသးအုးလၢအဝဲသ့ၣ်ကဘၣ်ထီၣ်ကစီၤပၤအဃိသတးန့ၣ် ခဲခါအံၤန့ၣ် နစဲးလီၤနမဲာ် နမဲာ်တမုာ်နါတမုာ်ဘၣ်တမ့ၢ်အီၤ. ပှၤကစီၤပၤတဲအီၤ အၢ လၢၢ်ဘ့ၣ်ဝါ, နတဂၤနသ့ၣ်ညါတၢ်ပျ့ၤတၢ်လဲၣ်. မ့ၢ်ဘၣ်တဲနၤတီတီဒီး ယသးတမုာ်ဘၣ်န့ၣ် အိၣ်တၢ်တထံၣ်န့ၣ်လီၤ. မ့ၢ်ဝံၤလီၤဒီး ယမ့ၢ်တအိၣ်လၢၤဘၣ်န့ၣ် နီၢ်ကီၢ်န့ၣ် ယလိၣ်ဘၣ်သးလၢယဖိခွါန့ၣ် ကဘၣ်ထီၣ်ကစီၤပၤလၢယလီၢ်လီၤ. တၢ်မၢခီဒုဒီးလၢန့ၣ် တၢ်သိၣ်တၢ်သီဒ်သိးလုၢ်လၢ်အိၣ်ပာ်အီၤဒ်န့ၣ် ယမ့ၢ်တအိၣ်လၢၤဘၣ်န့ၣ်နီၤ ယဆွေမျိုးလၢန့ၣ်တဖၣ်န့ၣ် ကဘၣ်ဟဲထီၣ်ကစီၤပၤအဃိသတးန့ၣ် ယဟ့ၣ်ယလီၢ်ဒါလၢပှၤဃၣ်ဃၢၤသ့ၣ်တဖၣ်န့ၣ်တသ့ဘၣ်. တၢ်ဃိသတးန့ၣ် မ့ၢ်သ့မ့ၢ်ဘၣ်န့ၣ် ယကလုာ်ဒူၣ်သ့ၣ်တဖၣ်န့ၣ် ယတအဲၣ်ဒိးမၢထီၣ်ကစီၤပၤလၢယလီၢ်နီတဂၤဘၣ်. ဒီးတၢ်သ့ၣ်တဖၣ်န့ၣ်ညီညီလဲၣ်. ဒီးမ့ၢ်ယဲယကဘၣ်မၤဒ်လဲၣ် လၢၢ်ဘ့ၣ်ဝါ. ဖဲန့ၣ်ခါန့ၣ်မးဒီး ဖါတံၢ်လၢၢ်ဘ့ၣ်ဝါန့ၣ်တဲဝဲဒၣ်, ဒ်သိးနူၢ်ပံၤတၢ်ထူးတၢ်တီၤလၢ ဒ်သိးကစီၤပၤပာ်လုၢ်ပာ်ပှ့ၤဝဲ ကစီၤပၤန့ၣ်ဒီး မ့ၢ်ကဲထီၣ်ကစီၤပၤတဂၤ ကဘၣ်အိၣ်ဒီးတၢ်ပနီၣ်တခါန့ၣ်, တၢ်ပနီၣ်တခါန့ၣ် နလဲၤပာ်လၢ နကလုာ်ဒူၣ်ယဲၢ်ဒူၣ်န့ၣ်အအိၣ်ဘျီဒီး နတဲလၢပှၤတဖၣ်န့ၣ် ဟဲဃုာ်ဒၣ်လၢနူၢ်ဘျီဒီး နဖီၣ်သုနမၤသံဝံၤဒီးယၤ. ဖဲန့ၣ်ခါန့ၣ်မးဒီး ကစီၤပၤန့ၣ်ကိးထီၣ်မးသဲ အိၣ် ကဲဃဲၤဒီးလီၢ်ခၢၣ် ဖါတံၢ်လၢၢ်ဘ့ၣ်ဝါ, ပှၢ်နၤ နဟ့ၣ်ကွံာ်ယၤကဲးကိးထံၣ်နၤ တၢ်ဃိသတးန့ၣ် ယကဲးလံ. ဒ်သိးနတဲန့ၣ် ဒ်သိးကကဲထီၣ်အဂီၢ်ဒီး ယကအးလီၤစုလၢနမူဒါ ယကအးလီၤမူဒါတခါလၢနစုပူၤလီၤ. မ့ၢ်နမၤန့ၢ်ယၤကကဲက့ဧါ. ယမၤကဲဝဲယၤကစၢ်စီၤပၤ. တၢ်မၢခီဒုန့ၣ်ဒီး အဝဲယမၤန့ၢ်နၤမ့ၢ်ဝံၤဘျီဒီး နသးပ့ၤနီၣ်ယဘျုးယဖှိၣ်တဂ့ၤယၤ. ယကသးပ့ၤနီၣ်နဘျုးနဖှိၣ်ဝဲလဲၣ်, ယတသးပ့ၤနီၣ်နဘျုးနဖှိၣ်ဘၣ်. မ့ၢ်တကးဒံးဘၣ်အံၤ ယကဟ့ၣ်ပာ် ယကဟ့ၣ်နၤဒီး နူၢ်တကပၤ, မ့ၢ်ဝံၤဘျီန့ၣ်နီၤ ယကဟ့ၣ်ပၠးနၤဒီးကုၢ်အဂၤ 100, ဒ်သိးနၤနဟံၣ်ဖိဃီဖိန့ၣ် နတဘၣ်ဖံးဘၣ်မၤတၢ်နီတမံၤ အိၣ်နမၢအီၣ်ဂ့ၤကုၢ်သ့ၣ်တဖၣ်န့ၣ်ကဲလီၤ. အၢ ယၤဒီး မ့မ့ၢ်ဒ်န့ၣ်ဒီး ယကမၤန့ၢ်နၤယၤနီၤ. ပှၢ်နၤပျဲန့ၣ်ဒီး ဖါတံၢ်လၢၢ်ဘ့ၣ်ဝါဒီးသးခုရၣ်ယၤ တုၤလၢကစီၤပၤဟ့ၣ်အီၤတၢ်ခွဲးတၢ်ယာ်လၢ အဝဲအဲၣ်ဒိးမၤန့ၢ် အဝဲမၤဟဲန့ၢ်အဃိသတးန့ၣ် ပကတဲမးလၢအချံဒီးလၢခံဘျီန့ၣ်နီၤ လၢအဝဲဒၣ်ဖါတံၢ်လၢၢ်ဘ့ၣ်ဝါနီၤ ကဲဝဲဒၣ်ကၠီၤလၢၢ်ဆံၣ်ဝါအပၢ်ဖါတံၢ်လၢၢ်ဘ့ၣ်ဝါအတၢ်ကူၣ်အဃိန့ၣ် ကစီၤပၤအစၢၤအသွဲၣ်လၢအအိၣ်ဝဲဒၣ် ယဲၢ်ဒူၣ်ဒံးန့ၣ်နီၤ ဘၣ်တၢ်ဖီၣ်ဘၣ်တၢ်မၤသံဂ့ၤလၢာ်ကၠီပျီ. ဘၣ်မနုၤအဃိလဲၣ်န့ၣ်နီၤ ကဝဲဒၣ်ဖါတံၢ်လၢၢ်ဘ့ၣ်ဝါန့ၣ် ဟံးန့ၢ်ဝဲဒၣ်ကစီၤပၤတၢ်ပနီၣ်တခါလၢပှၤကဲဝဲဒၣ်ကစီၤပၤ ဘၣ်ကဲဝဲဒၣ်တၢ်ပနီၣ်တခါန့ၣ် လဲၤပာ်ဝဲဒၣ်လၢကလုာ်ဒူၣ်လၢ ကစီၤပၤအလီၤစၢၤလီၤသွဲၣ်ဝဲဒၣ်ယဲၢ်ဒူၣ်န့ၣ်အိၣ်ဘျီဒီး ပှၤတဲဝဲဒၣ်လၢအဝဲသ့ၣ်အီၣ်ဃုာ်ကစီၤပၤတၢ်ဒီး ပှၤဖီၣ်သုဒီးပှၤမၤသံဝဲဒၣ်လၢာ်ကၠီပျီနၤ. ပှၢ်နၤ ဖဲန့ၣ်ခါန့ၣ်ဒီး ကစီၤပၤစံးဘျုးစံးဖှိၣ်ဝဲဒၣ်ဖါတံၢ်လၢၢ်ဘ့ၣ်ဝါန့ၣ် ပှၢ်နၤ လၢဘ့ၣ်ဝါဧၢ, လၢနတၢ်ကူၣ်အဃိန့ၣ် ခဲအံၤန့ၣ် ယတၢ်ဘၣ်ကိၢ်ဘၣ်ဘှီတအိၣ်နီတမံၤမံၤလၢၤဘၣ်. တၢ်ဃိသတးန့ၣ် စးထီၣ်တၢ်တနံၤညါန့ၣ်နီၤ နကဲဝဲဒၣ်ပှၤတဂၤလၢအကဲန့ၢ်ဝဲဒၣ်ယဝံ, တမံၤဂ့ၤတမံၤန့ၣ်နီၤ နကဘၣ်ကၢ်န့ၢ်ယၤ နကဘၣ်ဒွးန့ၢ်ယၤတၢ်, တၢ်ဃိသတးန့ၣ်ဒီး ယဒုးထီၣ်နၤလၢယဝံလံလီၤ. တၢ်လၢနအဲၣ်ဒိးမၤန့ၣ် နတဃ့ခၢးဘၣ်သ့ၣ်န့ၣ်လီၤ နမၤန့ၢ်ခဲလၢာ်လီၤ. ပှၤကစီၤပၤဟ့ၣ်လီၤဝဲဒၣ်ဖါတံၢ်လၢဘ့ၣ်ဝါတၢ်ခွဲးတၢ်ယာ်ယဲန့ၣ်ဘျီဒီး ပှၤကစၢ်နံၤထီၣ်ညါ အမဲာ်တစိၢ်န့ၣ် ဖျါညါဝါဖျီကလါနၤ, လၢခံတနံၤလီၤဒီးပှၤ ဒ်သိးကစီၤပၤဟ့ၣ်အီၤတၢ်ခွဲးတၢ်ယာ်အသိးန့ၣ်နီၤ, အဝဲကိးထီၣ်ဝဲဒၣ်ဒီးကစီၤပၤအသုးမုၢ်သံၣ်ဘိအဂၤ 50, ဒၢးထီၣ်ကသ့ၣ်ဘျီဒီးလဲၤဝဲဒၣ်လၢတၢ်လီၢ်တတီၤန့ၣ်လီၤ. အလဲၤတၢ်လီၢ်တတီၤန့ၣ်ဒုး တမ့ၢ်တၢ်လီၢ်လီၤဆီနီတတီၤကံဘၣ်နီၤ, အဝဲလဲၤဝဲဒၣ်လၢကၠီၤဘဲဝါသ့ၣ်အတဝီန့ၣ်လီၤ. ကၠီၤဘဲဝါန့ၣ်မ့ၢ်သုနီၢ်ဘၣ်ဒံးအသ့ၣ်ညါဘၣ်, သုမ့ၢ်ကနၣ်ဘၣ်လၢအကူၣ်တၢအကူၣ်ခံအကူၣ်သၢအကူၣ်လွံၢ်ဒီး ကၠီၤဘဲဝါန့ၣ်သုသ့ၣ်ညါလီၤ. တၢ်ဃိသတးန့ၣ်ဒီး ပှၤလဲၤတုၤလၢကၠီၤဘဲဝါတဝီဘျီဒီး တဲဝဲဒၣ်ကၠီၤဘဲဝါပှၤတဝီဖိအိၣ်ခိးကြဲးသ့ၣ်တဖၣ်န့ၣ်, အိးထီၣ်န့ၢ်ယၤကြဲးတထံၣ်, ယၤအံၤဖါတံၢ်လၢၢ်ဆံၣ်ဝါ, ယဟဲလၢယအဲၣ်ဒိးထံၣ်လိာ်သးဒီးနသုတဝီခိၣ်နၢ်လၢကၠီၤဘဲဝါန့ၣ်လီၤ. ဖဲန့ၣ်ခါန့ၣ်မးဒီး ကၠီၤဘဲဝါအပျဲၢ်တဂၤန့ၣ် က့ၤစံၣ်ဝဲဒၣ်လၢကၠီၤဘဲဝါအိၣ်န့ၣ်, ကဲနၤ ဝဲဒၣ်သုးခိၣ်ဧၢ သရၣ်ဖးဒိၣ်ဧၢ, လၢဘၣ်န့ၣ် ပှၤအဲၣ်ဒိးထံၣ်နၤတဂၤနၤ မတၤတဂၤအဲၣ်ဒိးထံၣ်ယၤတဂၤလဲၣ်နၤ, ကဲဝဲဒၣ်ဖါတံၢ်လၢၢ်ဘ့ၣ်ဝါ, ဖါတံၢ်လၢၢ်ဘ့ၣ်ဝါ, ဖါတံၢ်လၢၢ်ဘ့ၣ်ဝါ, ပှၤတဂၤအံၤအပၢ်အမဲာ်အသၣ်ဒ်လဲၣ် ဟဲက့ၤလၢယအိၣ်, ဟ့ၣ်ယၤတၢ်ကူၣ်မၤန့ၢ်ယၤတၢ်ကူၣ်န့ၣ် မ့ၢ်ကဒုးမုၢ်ကပီၤလၢအနၢၤန့ၣ် ကဒုးတနၢၤဘၣ်. ပှၤတဂၤအံၤ ဟ့ၣ်ယၤတၢ်ကူၣ်န့ၣ် တဘၣ်နီတဘျီဘၣ်. မ့ၢ်ဘၣ်တဲတတီန့ၣ် လၢညါခါအဝဲဟ့ၣ်ယပၢ်တၢ်ကူၣ်အီၤဒီးအံၤ မုၢ်ကပီၤမၤသံယပၢ်, ခဲခါအံၤန့ၣ် အဝဲဟ့ၣ်ယၤတၢ်ကူၣ်လၢဘၣ်ဒုးဒီးမုၢ်ကပီၤ ကဒုးမုၢ်ကပီၤတနၢၤက့ဘၣ်. မ့ၢ်အပၢ်အမဲာ်နါဒ်လဲၣ် ဟဲက့ၤလၢယအိၣ်တၢ်တဘျီညါအံၤ. ဖဲန့ၣ်ခါန့ၣ်မးဒီး ပှၤ ကၠီၤဘဲဝါန့ၣ် ကအံၣ်လီၤလၢဒၢးဘျီဒီး ဟဲဝဲဒၣ်လၢပှၤအိၣ်ခိးကြဲးသ့ၣ်တဖၣ်အအိၣ်န့ၣ်, ထံၣ်ဝဲဒၣ်ဖါတံၢ်လၢၢ်ဘ့ၣ်ဝါလီၤ တဲဝဲဒၣ်, လၢၢ်ဘ့ၣ်ဝါ, လၢၢ်ဘ့ၣ်ဝါ, နၤအံၤနမဲာ်ဆှးနဟီၣ်ကၢ်သံတသ့အီၤ, ယတဲနၤဝံၤလံဒီး ဟဲမၤဘၣ်ထွဲနသးလၢယၤတဂ့ၤဒီး, နီၢ်ကီၢ်ကီၢ်ဒီး ယတအဲၣ်ဒိးမၤဘၣ်ထွဲသးလၢနၤက့ဘၣ်. ပှၤဖါတံၢ်လၢၢ်ဘ့ၣ်ဝါန့ၣ် အတၢ်တဲထီၣ်ဝဲဒၣ်ကဲန့ၣ်, နီၢ်ကီၢ်ကီၢ်န့ၣ် ယတအဲၣ်ဒိးမၤဘၣ်ထွဲလိာ်သးနၤက့ဘၣ်နီၤ. ခဲခါအံၤန့ၣ် လၢကစီၤပၤတၢ်အကလုၢ်အဃိန့ၣ်နီၤ ယဘၣ်ဟဲလၢသုအိၣ်န့ၣ်လီၤ. အိးထီၣ်န့ၢ်ယၤကြဲး အိးထီၣ်န့ၢ်ယၤကြဲး ယလဲၤလီၤလၢတၢ်ကိးမံၤမး ယကတဲသကိးတၢ်လၢသု. ပှၤနၤ ဖဲန့ၣ်ခါဒီး ကၠီၤဘဲဝါန့ၣ် ဟ့ၣ်လီၤဝဲဒၣ်အပျဲၢ်သ့ၣ်တဖၣ်န့ၣ်လၢအိးထီၣ်ကြဲးဘျီဒီး ပှၤအိးထီၣ်န့ၢ်ဝဲဒၣ်ကြဲးဖဲ ပှၤပံာ်အဖဲတဝီကတီၢ်ဖဲန့ၣ်နီၤ. ဟဲတုၤလီၤလၢဝဲဒၣ်ကၠီၤဘဲဝါသ့ၣ်အတဝီခၢၣ်သးဘျီဒီး ဟဲတုၤဝဲဒၣ်လၢကၠီၤဘဲဝါဒၢးခီၣ်ထံးန့ၣ် တုၤလၢကၠီၤဘဲဝါဒၢးခီၣ်ထံးဘျီဒီး ဆ့ၣ်နီၤဝဲဒၣ်ဘျီန့ၣ် တဲဝဲဒၣ် ကၠီၤဘဲဝါ, ကၠီၤဘဲဝါ, ယဟဲလၢနအိၣ်ခဲခါအံၤန့ၣ် တမ့ၢ်လၢယကဟဲမၤစၢၤနၤတၢ်နီတမံၤဘၣ်နီၤဝဲ, ယဟဲဟံးဝဲဒၣ်တၢ်ထူးတၢ်တီၤလၢအအိၣ်ဒီးနၤ မ့ၢ်လီၤဒီးကျီၢ်ဘ့ၣ်ပနၢ်ဘ့ၣ် ကျီၢ်နၢၤပနၢ်နၢၤ ကဆီမဲဧါမနုၤဒ်သိး တၢ်ဘ့ၣ်တၢ်ကုဘီသိၣ်ဘ့ၣ်ဧါသ့ၣ်မနုၤန့ၣ် လၢနအိၣ်လီၤ. ဒီးနပတီၢ်အိၣ်မနုၤလဲၣ် နဟဲဟံးဝဲဒၣ်တၢ်သ့ၣ်တဖၣ်အံၤလၢယအိၣ်အံၤန့ၣ် မ့ၢ်ဘၣ်တဲနၤတတီန့ၣ်နီၤ ကစီၤပၤဟ့ၣ်ယၤတၢ်ကလုၢ်လၢ ယဘၣ်ဟဲထၢဝဲဒၣ်တၢ်ခိတၢ်သွဲလၢနသုတဝီန့ၣ်လီၤ. ဟါ, လၢၢ်ဘ့ၣ်ဝါ, တၢ်ကတိၤတဖျၢၣ်အံၤန့ၣ် ဟဲလၢယတဝီနတဲဘူးနီၤ, ယမ့ၢ်မၤသံနၤခဲခါအံၤန့ၣ် ပှၤထံၣ်ထွဲနခံနီတဂၤဘၣ်. ဒီးနမၤသံမ့ၢ်ဘူၣ်မၤသံသ့, နမ့ၢ်မၤသံယၤန့ၣ်နီၤ နသုတဝီတဖျၢၣ်န့ၣ် ကဘၣ်ကဲထီၣ်ဒ်သိး ဖါတံၢ်လၢၢ်ဂီၤဆံမုၣ်ကပီၤအပၢ်သ့ၣ်တဝီန့ၣ်လီၤ. နသ့ၣ်ညါ ခဲအံၤကစီၤပၤတၢ်ကလုၢ်အဃိန့ၣ် ယဘၣ်ဟဲလီၤ. ဒီးယအိၣ်တဝီတဖျၢၣ်အံၤဒီး လၢယပၢ်တသံဒံးဘၣ် လၢညါခါလံ တထံၣ်ကစီၤပၤဟဲထၢတၢ်ကိးတၢ်သွဲနီတဘျီဒီး ခဲခါအံၤမးနဲဒၣ်တဂၤအံၤ နဆဲးလဲၢ်ထီၣ်နခံပူၤလၢနဟဲထၢဝဲဒၣ်တၢ်ခိတၢ်သွဲလၢယတဝီ, ပှၤနၤ ဖါတံၢ်လၢၢ်ဘ့ၣ်ဝါတဲဝဲဒၣ်, ယတအဲၣ်ဒိးတဲအါတၢ်ဘၣ်မး, ယတအဲၣ်ဒိးတဲအါတၢ်ဘၣ်, မ့ၢ်နဟ့ၣ်ယၤမ့ၢ်တဟ့ၣ်ဘၣ်လဲၣ်, နမ့ၢ်တဟ့ၣ်ဘၣ်ဒုနီၤ ယမ့ၢ်က့ၤတဲပၠးကစီၤပၤဒု နတဝီဖျၢၣ်ဒု ကဲထီၣ်ဒ်သိး မုၣ်ကပီၤအပၢ်သ့ၣ်တဝီလၢကၠီပျီလီၤ. ဖဲန့ၣ်ခါဒီးပှၤ ကၠီၤဘဲဝါပှံၢ်ထီၣ်ဘျီဒီး ကၠီၤဘဲဝါမၤထီၣ်အထးခိၣ်, ပှၤတၢ်အံၤဒု ဖဲန့ၣ်ခါန့ၣ်မးဒီး မၤတဘၣ်ဘၣ်ယၤဒီး မ့မ့ၢ်လၢကစီၤပၤတၢ်ကလုၢ်အဃိဒု တဘၣ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ကၠီၤဘဲဝါတဲဝဲဒၣ်အခ့အပှၤသ့ၣ်တဖၣ်န့ၣ် ကဲ ယခ့ယပှၤသ့ၣ်, ထၢထီၣ်တၢ်ထူးတၢ်တီၤ တၢ်ဘ့ၣ်တၢ်ကု ဘီသိၣ်မဲ ဘီသိၣ်ဃံ ဘီသိၣ်ကွဲ ကဆီမဲဧါ အလုၢ်အပှ့ၤဒိၣ်သ့ၣ်တဖၣ်န့ၣ် ဟ့ၣ်လီၤဂ့ၤအသုသ့ၣ်ခဲလၢာ်. ဖဲန့ၣ်ခါန့ၣ်မးဒီး ပှၤ အဝဲကိးဂီၤဝဲဒၣ်ကစီၤပၤအပျဲၢ်သ့ၣ်တဖၣ်န့ၣ်ဒီး ဟဲတီၢ်ဂီၤဝဲဒၣ်အလ့ၣ်ကသ့ၣ်ဘျီဒီး ပှၤတီၢ်ထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဘျီဒီး ဖါတံၢ်လၢဘ့ၣ်ဝါန့ၣ် တဲဝဲဒၣ်ကၠီၤဘဲဝါန့ၣ်, ကၠီၤဘဲဝါ, နနၢ်မ့ၢ်လိၤယဲယဲန့ၣ် နဝၤ တဘၣ်ကိၢ်တၢ်နီတမံၤဘၣ်. ယကက့ၤတဲဂ့ၤတဲဝါနၤလၢကစီၤပၤအိၣ်န့ၣ် မ့ၢ်သ့ဘၣ်န့ၣ် ကစီၤပၤကကိးကဲနၤလၢအပျဲၢ်နီၢ်ဆါညါ. ယတလိၣ်ဘၣ်သးဘၣ်နဝၤ, တၢ်လၢနလိၣ်ဘၣ်သးမ့ၢ်ဝံၤန့ၣ်က့ၤဆူဝဲန့ၣ်. ဖဲန့ၣ်ခါန့ၣ်မးဒီး ပှၤလၢဘ့ၣ်ဝါကိးထီၣ်ဒီးကစီၤပၤက့ပှၤအဂၤ 50 ဘျီဒီး က့ၤကဒါဝဲဒၣ်လၢအသ့တဝီန့ၣ်နီၤ. တုၤလၢက့ၤထီၣ်တလၢတဝီချၢဘျီဒုန့ၣ်ဒီး ပှၤတဝီဖိတဖၣ်န့ၣ်တဲဝဲဒၣ်ကၠီၤဘဲဝါန့ၣ်, ဒီးသရၣ်ဖးဒိၣ်ဧၢ, ဒီးနကကွၢ်ယဲယဲအံၤလၢ နတမၤတၢ်နီတမံၤလၢၤ. ဒီးမၤကသ့ဝဲလဲၣ်, တဲဝဲဒၣ်လၢကစီၤပၤဟ့ၣ်လီၤတၢ်ကလုၢ်ဒီး, ယဲဒၣ်နာ်က့ ယကဲထီၣ်ခိၣ်ကဲထီၣ်နၢ်တဂၤအံၤ စးထီၣ်လၢယပၢ်တအိၣ်လၢၤဘၣ်န့ၣ်, ယဘၣ်ကွၢ်ထွဲယပှၤတဝီဖိယ့ၢ်ဧါ, ယဘၣ်ကွၢ်ထွဲယကလုာ်ဒူၣ်ယ့ၢ်, ခုယမ့ၢ်ဒုးဆၢကဒါအသုဒီး ဝဲပကလုာ်ဒူၣ်အီၤဒီးအိၣ်တကဲလီၤ. မ့ၢ်ဘၣ်တဲတတီန့ၣ် ယသုးမုၢ်သံၣ်ဘိမးကအိၣ်ဖဲအဂၤ 100 လီၤ. လၢန့ၣ်ကစီၤပၤန့ၣ် အသုးအိၣ်ညါလၢအကထိညါ ယဒုးသုတနၢၤဘၣ်. ယမ့ၢ်ဒုးအီၤခဲခါအံၤဒီး ခုဂ့ၤန့ၣ်အံၤ ယဘၣ်ကိၢ်တၢ်လၢသုဂီၢ်က့, မ့ၢ်လီၤယတဝီတဖျၢၣ်အံၤ မ့ၢ်ကဲထီၣ်ဒၣ်ဒ်သိးမုၣ်ကပီၤအပၢ်တဝီဒီး တသ့နီတစဲးဘၣ်. တၢ်ဃိသတးန့ၣ်ဒီးမၤတဘၣ်ဘၣ်ယၤ, အဝဲသ့ၣ်တၢ်ခွဲးတၢ်ယာ်အိၣ်ဒုဒီးမၤနၢၤပာ်စၢၤဒၣ်ဝဲပှၤယါနီၤ. ဆိကမိၣ်ဒုမုၢ်တနံၤဒု ပက့ၤဒုးဆၢကဒါအသုကန့ၢ်ယၤသုနီၤ. ပှၤနၤမ့မ့ၢ်ဖါတံၢ်လၢၢ်ဆ့ဝါဒုနၤ, တၢ်ထူးတၢ်တီၤလၢက့ၤကၠီဝဲသ့ၣ်တဖၣ်န့ၣ်နီၤ, တက့ၤဟ့ၣ်ဒုကစီၤပၤဘၣ်, က့ၤပာ်ဝဲဒၣ်လၢအနူၢ်တက့လၢကစီၤပၤဟ့ၣ်အီၤတက့န့ၣ်ပူၤလဲၤကၠီပျီလီၤ. တၢ်တၢ်ပညိၣ်အီၤဒုဒီးကဟးထၢတၢ်ခိတၢ်သွဲလၢကလုာ်ဒူၣ်သ့ၣ်တဖၣ်န့ၣ် အအိၣ်ဘျီဒုန့ၣ်နီၤ, က့ၤပာ်ဖှိၣ်ဝဲဒၣ်လၢအအိၣ် တုၤလၢအဝဲကဲဒိၣ်ထီၣ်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 မ့ၢ်ဝံၤဒီး အတၢ်ကူၣ်သ့ၣ်မနုၤမ့ၢ်လၢပှဲၤ အမ့ၢ်ထီၣ်ကစီၤပၤဘျီန့ၣ်ဒီး တၢ်ထူးတၢ်တီၤအိၣ်ဝဲဒၣ်လၢလၢပှဲၤပှဲၤမး အတၢ်ကူၣ်န့ၣ်အိၣ်ဘၣ်ဝဲဒၣ်ကဲန့ၣ်. ပှၤနၤ မ့မ့ၢ်လၢကၠီၤဘဲဝါဒုတူၢ်တန့ၢ်ဘၣ်နၤ တၢ်ဂ့ၢ်ဝဲဒု, ဖဲန့ၣ်ပကတဲမးဒီးပူၤဂ့ၤဒီးတသီခံသီဘျီန့ၣ်နၤ, လၢမုၣ်ကပီၤန့ၣ်နီၤ, စးထီၣ်ဃုထီၣ်ဝဲဒၣ်တၢ်ကူၣ်လံနီၤ, စးထီၣ်ဃုဝဲဒၣ်တၢ်ကူၣ်ကကလဲၣ်န့ၣ်နီၤ, အဝဲလဲၤဝဲဒၣ်လၢကၠီၤဘဲဝါသ့ၣ်အတဝီလီၤနီၤ. လဲၤတုၤဝဲဒၣ်လၢကၠီၤဘဲဝါတဝီခိၣ်ထီၣ်ဘျီဒီး ဘၣ်တိၢ်နီၣ်ဒီးပှၤအိၣ်ခိးကြဲးသ့ၣ်တဖၣ်န့ၣ်တဲဝဲဒၣ် ကဲ, ယၤအံၤမုၣ်ကပီၤလီၤနီၤ, ယမိၣ်သးထံၣ်လိာ်သးဒီး နတဝီခိၣ်နၢ်ကၠီၤဘဲဝါလီၤ. အဃိသတးန့ၣ်ဒီးလဲၤကိးန့ၢ်ယၤကၠီၤဘဲဝါတထံၣ်. ဖဲန့ၣ်ခါဒီးပှၤခိးကြဲးဖိသ့ၣ်တဖၣ်န့ၣ် လဲၤဝဲဒၣ်လၢကၠီၤဘဲဝါအိၣ်န့ၣ်နီၤ. သရၣ်ဖးဒိၣ်ဧၢနၤ, လၢဝဲန့ၣ် ပှၤအဲၣ်ဒိးထံၣ်နၤတဂၤနၤ. မတဂၤဒီးလဲၣ်နၤ. တၢ်တဘျီညါဒုးအိၣ်တဂၤလီၤနၤ, တၢ်မၢခီဒုးအဝဲကိးလီၤအသးလၢ မုၣ်ကပီၤ, မုၣ်ကပီၤလီၤ. မုၣ်ကပီၤ, ဒီးမုၣ်ကပီၤန့ၣ် အသံလံတမ့ၢ်ဧါ. ဒီးအသံအမ့ၢ်ဧါတမ့ၢ်ဧါသ့ၣ်ညါ, အကစၢ်ကိးလီၤအမံၤလၢမုၣ်ကပီၤဘျီဒီး အမ့ၢ်ဟဲကိးန့ၢ်နၤဘျီဒီး ပကိးဝဲနၤန့ၣ်. ဖဲန့ၣ်ခါန့ၣ်ဒီး ပှၤကၠီၤဘဲဝါပှံၢ်ထီၣ်တၢ်က့လီၤနၤဧၢ. တၢ်တဘျီညါအံၤ ယတလိၣ်ဟးဃုနၤမုၢ်လီၢ်ခၢၣ် နဟဲတၢ်ဟီလၢယအိၣ်မုၢ်. ကၠီၤဘဲဝါတအူယီၤဒီးအနီၣ်လဲၤဖးဒိၣ်တဘိလၢအတၢ်အိၣ်ကမီၤကရီအိၣ်ဒီးတၢ်ဆူၣ်မဲတဘိဘျီဒီး ဟဲဃီၤလံနၤ. တၢ်မံၤဂ့ၤတမံၤဒီး မုၣ်ကပီၤဒီး တၢ်တဘျီညါအံၤ ယကယါအီၤလၢနၢၤလီၤမး. အဝဲဆိကမိၣ်အီၤဒီးတမံၤဂ့ၤ, အဝဲဆိကမိၣ်ဝဲဒၣ်လၢမုၣ်ကပီၤကဟဲဃ့ဒုးအီၤယဲန့ၣ်ဧါသု. တၢ်ဃိသတးန့ၣ် အဝဲကတဲာ်ကတီၤသးလၢကဒုးမုၣ်ကပီၤလီၤနီၤ. အဝဲဟဲလံ ဟဲထီၣ်ဘျီဒုန့ၣ်ဒီးကွၢ်ဝဲဒၣ်, ဟ့, နၤန့ၣ်မတဂၤလဲၣ်. ဖဲန့ၣ်ခါန့ၣ်မးဒီး မုၣ်ကပီၤကွၢ်ထီၣ်တၢ်လၢကၠီၤဘဲဝါအိၣ်န့ၣ်, ကၠီၤဘဲဝါ, ယၤအံၤမုၣ်ကပီၤယၤ. နတလိၣ်ဟဲလံလီၤနသးဘၣ်နၤဝဲ, မုၣ်ကပီၤန့ၣ်သံလၢထးလံ, ပှၤလဲၤကွံာ်လီၤလၢလ့ကူၣ်ပူၤန့ၣ် သံလၢထးလံနၤဝဲ, နတလိၣ်ဆဲးကဲသးမုၣ်ကပီၤဘၣ်. ကၠီၤဘဲဝါဧၢ, ကၠီၤဘဲဝါဧၢ, နမ့ၢ်တနာ်အီၤယၤဘၣ်ဒီး နဟဲကွၢ်ယၤမ့ၢ်ထံယဲၢ်. ဖဲန့ၣ်ခါန့ၣ်မးဒီး ပှၤကၠီၤဘဲဝါစံၣ်လီၤဒီးလၢတၢ်ဖီလာ်တတီၤလီၤဒီး ဟဲကွၢ်ဝဲဒၣ်မုၣ်ကပီၤန့ၣ် ကွၢ်ဝဲဒၣ်ဒီးအလီၤဃာ်မုၣ်ကပီၤကယီယီအံၤနၤ, တၢ်မုၢ်ဟီဒီးတလီၤဃာ်မုၣ်ကပီၤလၢညါညါဘၣ်. မုၣ်ကပီၤလၢညါညါန့ၣ်ဟီဒီး အိၣ်ဝဲဒၣ်သီးဆ့ကူဆ့ကၤသးယိယိဖိလီၤ. လၢမုၣ်ကပီၤတဂၤအံၤဟီဒီး ထီသးဒ်သိးပှၤသုးမုၢ်သံၣ်ဘိဒုးတၢ်ထီသးန့ၣ်ပှၢ်ဒီးထးယဲန့ၣ်ဒီဘ့ၣ်ဒီး တၢ်ဃိသတးန့ၣ်ဒီး အဝဲတဲ နၤန့ၣ်တမ့ၢ်မုၣ်ကပီၤဘၣ်. အဃိသတးန့ၣ် ယကတဲနၤ, ဟးထီၣ်ဖဲယတဝီပူၤအံၤ, နမ့ၢ်ဟဲဝဲလီၤန့ၢ်ဆူၣ်ဒီး ယကမၤသံဘၣ်ဖုးနၤ. ဒီးကၠီၤဘဲဝါဧၢ, ကၠီၤဘဲဝါဧၢ, ယဒုးလီၤနၤလၢ ကစီၤပၤနူၢ်လၢညါ နဒုးယၤတနၢၤဘၣ်, နသ့ၣ်ညါလံ, ခဲခါအံၤနမိၣ်သးဒုးလၢယၤဒံးဧါ. ယမိၣ်သးဒုးဝဲ, ဘၣ်မနုၤဃိယမိၣ်သးဒုးလဲၣ်န့ၣ်နီၤ, မ့မ့ၢ်နကဲမုၣ်ကပီၤနီၢ်ကီၢ်န့ၣ် ယသ့ၣ်ညါနစုသၣ်လီၤ. နမ့ၢ်တကဲမုၣ်ကပီၤနီၢ်ကီၢ်ဘၣ်ဒီး ယတနာ်အီၤနၤဘၣ်. တၢ်ဃိသတးန့ၣ် ယကဘၣ်ဒုးလၢနၤမ့ၢ်ဝံၤမးလီၤ, ယကတယာ်ကွၢ်. ဖဲန့ၣ်ခါန့ၣ်မးဒီး ကၠီၤဘဲဝါတဝံၣ်ဒီးဝဲဒၣ်နီၣ်လဲၤဖးဒိၣ်ဒိၣ်လီၤန့ၣ် ဟဲလူၤတီဝဲဒၣ်မုၣ်ကပီၤန့ၣ်, လူၤဝံၣ်ဝဲဒၣ်မုၣ်ကပီၤန့ၣ် ဃိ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 လီၤဒီး မုၣ်ကပီၤပဒီညါလၢအဘီလၢ ဟဲက့ၤကၠီၤဝဲဒၣ်လၢ ပလူကျါအိၣ်ဒီးတၢ်ပူၤလ့ကူၣ်တဘိန့ၣ်ဘျီဒီး ပဒီဝဲဒၣ်သီၣ်မးသ့ၣ်ထၢလၢ အတၢ်တကၢ်လၢၤဒီး ဖဲန့ၣ်ခါန့ၣ်မးဒီး မုၣ်ကပီၤဖီၣ်တံၢ်ဝဲဒၣ်အကိာ်ဘိန့ၣ် ကၠီၤဘဲဝါ ယဟဲလၢနအိၣ်တၢ်တနံၤညါန့ၣ် တမ့ၢ်လၢယကဟဲဒုးလီၤသးလၢနၤဘၣ်နီၤ, ယကဟဲမၤတၢ်မုာ်တၢ်ခုၣ်လၢနၤဟီ. ဖဲန့ၣ်ခါန့ၣ်မးဒီး ကၠီၤဘဲဝါန့ၣ်တူၢ်ဘၣ်ဝဲဒၣ် ပှၤတဂၤဒီးမုၣ်ကပီၤမ့ၢ်နၤ, ကဲ မ့ၢ်ကဲန့ၣ်ယနာ်အီၤနၤလံ နကဲမုၣ်ကပီၤန့ၣ် ကဲကဲ ဟဲဝဲလီၤလၢတဝီဝံၤ. ဖဲန့ၣ်ခါန့ၣ်မးဒီး ကၠီၤဘဲဝါမၢအခ့ပှၤသ့ၣ်တဖၣ်န့ၣ် ကိးနုာ်ဝဲဒၣ်မုၣ်ကပီၤဘျီဒီး ပ့ၤဝဲဒၣ်ကြဲးဘျီဒ်န့ၣ်နီၤ, ကၠီၤဘဲဝါက့ၤတုၤလၢအဒၢးကီၤလၤဒ့ဘျီဒီး ဆီလီၤန့ၢ်ဝဲဒၣ်ဒီးထံဖိနိဖိ ဒီးတၢ်ညၣ်ကၣ်ဃ့ဘျီဒီး ကဲမုၣ်ကပီၤ နအီၣ်ယၤ နအီၣ်တၢ်တခါအံၤမ့ၢ်ဘျီဒီး နဟဲလၢယအိၣ်န့ၣ် ဘၣ်မနုၤဒ်လဲၣ်န့ၣ် နတဲပျးယၤယါနီၤ. ဖဲန့ၣ်ခါဒီး ပှၤမုၣ်ကပီၤဒုဒီး တအီၣ်ဘၣ်တၢ်ညၣ်ကၣ်ဝဲဖးယံာ်လံဒီး အဝဲအီၣ်ဝဲဒၣ်တၢ်ညၣ်ကၣ်နီၤ, အီၣ်ဝဲဒၣ်တၢ်ထံတၢ်နိပန့ၢ်ဝံၤဘျီဒ်န့ၣ်ဒီး ပှၤတဲထီၣ်ဝဲဒၣ် ကၠီၤဘဲဝါ ယဟဲလၢနအိၣ်တၢ်တနံၤညါအံၤန့ၣ် ဘၣ်သ့ၣ်သ့ၣ်ဒု နကဆိကမိၣ်လၢယၤဒုယသံလံနီၤ, ယၤန့ၣ်ယတသံဘၣ်. ဖဲန့ၣ်ခါဒီး အဝဲတဲပၠးဝဲဒၣ်ကၠီၤဘဲဝါတၢ်ဂ့ၢ်တၢ်ကျိၤလၢ အဝဲလီၤတဲာ်လၢလ့ကုၢ်ပူၤ လဲၤဝဲဒၣ်တဆီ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 ဒီးတုၤလၢအဟးက့ၤထီၣ်ခါခါအံၤန့ၣ်လီၤ. မ့ၢ်ကဲန့ၣ် နဟဲလၢကအိၣ်တၢ်တနံၤညါလၢနကဟဲမၤမနုၤလီၤ မုၣ်ကပီၤ မ့ၢ်ဘၣ်တဲတတီန့ၣ် ယဟဲလၢနအိၣ်ခါခါအံၤန့ၣ်နီၤ ဒ်သိးနသ့ၣ်ညါတၢ်ဒုနီၤ ယဲဒၣ်ဒု ယဒူၣ်ဖိထၢဖိ ယပှၤတဝီဖိဒု တအိၣ်နီတဂၤဂၤလၢၤဘၣ်. တၢ်ဃိသတးန့ၣ်ဒီး ယဟးက့ၤထီၣ်ခါခါအံၤတဘျီလၢယကထီဒါက့ၤဝဲဒၣ်ကစီၤပၤတဂၤအံၤ ယကလဲၤဒုးဝဲဒၣ်ကစီၤပၤတဂၤအံၤမး. ယကလဲၤဒုးကစီၤပၤတဂၤန့ၣ် ယပှၤနီၣ်ဂံၢ်အီၤဒီးတအိၣ်နီတဂၤဘၣ်. တၢ်ဃိသတးန့ၣ် ယဟဲလၢနအိၣ်လၢယကဃ့နၤတၢ်မၤစၢၤလၢ မၤစၢၤယၤ မ့ၢ်ဝံၤလီၤဒီး ပကပာ်ဖှိၣ်ထီၣ်သးဘျီဒီး ပကဒုးကစီၤပၤအဂီၢ်မး. အါ တပ့ၢ်ဘၣ် မုၣ်ကပီၤ နမၤယဲန့ၣ်တန့ၢ်ဘၣ်. ယမ့ၢ်မၤယဲန့ၣ်န့ၣ် ခုက့အံၤ ယဒူၣ်ဖိထၢဖိသ့ၣ်တဖၣ်အံၤန့ၣ် ကကဲထီၣ်ဒ်သိး နပၢ်သ့ၣ်အဒူၣ်ဖိထၢဖိက့လီၤ နပှၤတဝီဖိသ့ၣ်တဖၣ်န့ၣ်က့လီၤ. ဒီးတမံၤဂ့ၤတမံၤဂ့ၤဒီး ယနၢ်ဟူ ပှၤတဲမ့ၢ်ပှၤဟဲထၢတၢ်ခိတၢ်သွဲလၢနအိၣ်သ့ၣ်မနုၤက့တမ့ၢ်အီၤ. မ့ၢ်ဘၣ်တဲတတီဒီး ပှၤဟဲထၢ ပှၤဟဲထၢနာ်က့ဒီး မၤတဘၣ်ဝဲဧါ တၢ်မၤခီဒီး အဝဲဒၣ် ယဒုးဆၢသုတဘူၣ်ဘၣ် ယမ့ၢ်ဒုးယဘၣ်ယိၣ်သးလၢ ယဒူၣ်ဖိထၢဖိယပှၤကလုာ်တဖၣ်အံၤ ကကဲထီၣ်သးဒ်သိးနပှၤကလုာ်အဃိသတးန့ၣ် ယဒုးဆၢသုယမၤတဘၣ်နီတမံၤ ဒ်သိးအဝဲသ့ၣ်ကမၤအၢမၤနးယၤအဂီၢ်န့ၣ် ယဘၣ်တူၢ်လိာ်ဝဲဒၣ်ခဲလၢာ်. ကၠီၤဘဲဝါ တူၢ်လိာ်တူၢ်လိာ်နီၤဝဲ လၢခံပှၤဟဲထၢတၢ်ခိတၢ်သွဲ နတၢ်ထူးတၢ်တီၤမ့ၢ်တအိၣ်လၢၤဘၣ်န့ၣ် ပှၤကဟံးလၢမနုၤဒ်လဲၣ်နသ့ၣ်ညါ. ဖဲန့ၣ်ခါဒီး ကၠီၤဘဲဝါတဲဝဲ သ့ၣ်ညါဝဲလဲၣ်. ကၠီၤဘဲဝါတဲဝဲဒၣ် သ့ၣ်ညါဝဲလဲၣ် မတၤဒုလီၤ. တုၤလၢနတၢ်ထူးတၢ်တီၤ နတၢ်မနုၤဒ်လၢအလုၢ်အပှ့ၤဒိၣ်တဖၣ်န့ၣ် မ့ၢ်တအိၣ်လၢၤဘၣ်န့ၣ် ပှၤကဟံးလၢနပှၤတဝီဖိနၤဝဲ မ့ၢ်လီၤပှၤကဟံးနဖိနမါ တၢ်န့ၣ်နတူၢ်လိာ်သ့ဧါ. အါ မ့ၢ်မၤဝဲဒၣ်ပတီၢ်လၢန့ၣ်တတုၤဒု တူၢ်လိာ်တသ့ဝဲလဲၣ်. တၢ်ဃိသတးန့ၣ်ဧါ နတူၢ်လိာ်မ့ၢ်တသ့ဘၣ်န့ၣ် ပမ့ၢ်အိၣ်ကဲအဃိကဒိဒီး အိၣ်ပှၤကဟဲယီၢ်တံၢ်လီၤပကိးလီၤ. ပကဘၣ်ထီဒါတမ့ၢ်အီၤ. ထီဒါန့ၣ်မ့ၢ်လံ မုၣ်ကပီၤ ဝဲပပှၤနီၣ်ဂံၢ်ယဲၢ် အံၤမ့ၢ်ဘၣ်တဲတတီန့ၣ် ယသုးမုၢ်သံၣ်ဘိသ့ၣ်တဖၣ်န့ၣ် ခဲလၢာ်ခဲဆ့ပာ်ဖှိၣ်န့ၣ်မး ကအိၣ်ဝဲဒၣ်ဖဲအဂၤ 100 လီၤ. လၢန့ၣ်ကစီၤပၤအသုးမုၢ်သံၣ်ဘိန့ၣ် အိၣ်လၢအကထိန့ၣ် ပဒုးကနၢက့ဧါ. ဖဲန့ၣ်ခါန့ၣ် မုၣ်ကပီၤန့ၣ်ယုာ်ထီၣ်ဝဲဒၣ်စုတဘိ, မုၣ်ကပီၤတဲဝဲဒၣ်, တၢ်လၢပၢၤန့ၣ် ပအိၣ်တဂၤလီၤနဟါ. တၢ်ဃိသတးန့ၣ်အံၤ ပှၤကဟဲမၤနၢၤအီၣ်နၤန့ၣ် နကအိၣ်ဃိကဒိၣ်မ့ၢ်နကထီဒါလဲၣ်. မ့ၢ်အဲၣ်ဒိးတဲနၤတီတီဒီး ယအဲၣ်ဒိးထီဒါနၤ. နမ့ၢ်အဲၣ်ဒိးထီဒါန့ၣ်ကဲလီၤ ယကတဲပျးနၤ. ပမ့ၢ်ထီဒါကစီၤပၤအပှဲၤန့ၣ် ပမ့ၢ်သံန့ၣ် ပကသံတဘျီလီၤ. လၢပမ့ၢ်အိၣ်ယဲၢ် ပှၤမ့ၢ်ဟဲမၤနးအီၣ်ပှဲၤန့ၣ် ကန့ၢ်ပှဲၤဘျီလဲၣ်နသ့ၣ်ညါ, ကန့ၢ်အဘျီလၢအကယၤညါနသ့ၣ်ညါ. ဖဲန့ၣ်ခါန့ၣ်မးဒီး ကၠီၤဘဲဝါတဲဝဲဒၣ်, မုၣ်ကပီၤ, နတဲအါန့ၣ်ဘၣ်နီၤ, ပမ့ၢ်သံန့ၣ် ပကဘၣ်သံတဘျီလီၤ. ပမ့ၢ်အိၣ်ယဲၢ်လဲၤလိာ်ဒီး ပှၤကဟဲမၤနးအီၣ်ပှဲၤယုာ်ထီၣ်ယုာ်ထီၣ်ဒီး ဒ်သိးနတဲန့ၣ်ဘၣ်နၤ လၢခံပှၤကဟံးယဖိယမါ, ပှၤကဟံးယပှၤကလုာ်သ့ၣ်တဖၣ်ဒီး ယပှၤကလုာ်သ့ၣ်တဖၣ်န့ၣ် ကဘၣ်ဖှီၣ်ဘၣ်နးအကလုာ်ဒီးကလုာ်, ကဘၣ်လဲၤကဲကုၢ်လၢကစီၤပၤနုၢ်ဒီး, အါ တပ့ၢ်ဘၣ်မုၣ်ကပီၤ. မ့ၢ်ကဲန့ၣ် နဆိကမိၣ်နကမၤကဲကလီၤမုၣ်ကပီၤ. ခဲခါအံၤန့ၣ် ယဟဲဃ့တၢ်မၤစၢၤလၢနအိၣ်, နမ့ၢ်တူၢ်လိာ်ယတၢ်မၤစၢၤန့ၣ် နမ့ၢ်မၤသကိးတၢ်လၢယၤန့ၣ်နီၤ, လၢခံတသီခံသီဘျီန့ၣ် နဲဒၣ်ဟီဒီး နလဲၤလၢကလုာ်ဒူၣ်ဃၣ်ဃၢၤသ့ၣ်တဖၣ်န့ၣ်အိၣ်န့ၣ်, ယဲဟီဒီး ယကလဲၤလၢကလုာ်ဒူၣ်ဃၣ်ဃၢၤသ့ၣ်တဖၣ်န့ၣ်နီၤ, ပကလဲၤတဲကျၢတဲဖှိၣ်ယါနီၤ, ဒ်သိးပကထီဒါကစီၤပၤသ့ၣ်တဖၣ်န့ၣ်အဂီၢ်န့ၣ်ကန့ၢ်. တၢ်ဃိသတးန့ၣ် ယယူာ်ထီၣ်ပၠးနၤစုတဘိန့ၣ် ပမ့ၢ်တမၤတၢ်နီတမံၤဘၣ်ဒီး ပကအိၣ်တဂၤလီၤအံၤ. ပမ့ၢ်ပာ်ဖှိၣ်ထီၣ်သးခဲလၢာ်ခဲဆ့ဒ်သိးကလုာ်ဒူၣ်အိၣ်ဖဲသ့ၣ်တဖၣ်န့ၣ်နီၤ, ပနီၣ်ဂံၢ်န့ၣ် ကအါထီၣ်အါထီၣ်ဘၣ်သ့ၣ်န့ၣ် ပဒုးကစီၤပၤနၢၤလီၤ. အိ နတဲအါန့ၣ်ဘၣ်နၤမုၣ်ကပီၤ, တၢ်မုၢ်ခီဒီး လၢကလုာ်ဒူၣ်ဃၣ်ဃၢၤခိၣ်နၢ်န့ၣ်မ့ၢ် ကဖီလီၤစုလၢပှၤယဲၢ်ဧါ. ဒီးတၢ်တခါန့ၣ်ဒီး ပတယာ်တဘၣ်ဝဲလဲၣ်. တၢ်ဃိသတးန့ၣ်ဒီး တမံၤဂ့ၤတမံၤ ပလဲၤစါကွၢ်စါယါနီၤ. ပမ့ၢ်လဲၤတဲစါကွၢ် ပမ့ၢ်လဲၤစးစါကွၢ်န့ၣ် တမ့ၢ်လၢပကၡိဘၣ်မး ကအိၣ်အသယံၤဒီးအမျးလီၤ. တၢ်ဃိသတးန့ၣ်ဒီး တမံၤတမံၤနဆိကမိၣ်ကွၢ်ယါလီၤ. ဒ်သိးနတဲန့ၣ်ဘၣ်မုၣ်ကပီၤ, ကလုာ်ဒူၣ်ဃၣ်ဃၢၤသ့ၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ် ပမ့ၢ်လဲၤတဲယဲၢ်ဒီး အဝဲကတူၢ်လိာ်ပတၢ်တဲလီၤနၤ. တၢ်ဃိသတးန့ၣ်ကဲ, တမံၤဂ့ၤတမံၤဂ့ၤ, အဝဲဒၣ် နဲအီၤဒ်နက့ၤ နလဲၤအိၣ်အံၤဖဲလီၤ ခဲခါအံၤမုၣ်ကပီၤ. ယဲဒၣ်န့ၣ် ယအိၣ်ဖဲ ယကစၢ်တဝီန့ၣ်လီၤ. ဒီးနတဝီပှၤတအိၣ်နီတဂၤလၢၤ နအိၣ်တဂၤလၢ်. ယအိၣ်တဂၤလီၤ. မ့ၢ်ကဲ ယမ့ၢ်အဲၣ်ဒိးထံၣ်နၤမး ယဘၣ်လဲၤဃုနၤဖဲလီၤ. နတလိၣ်လဲၤဃုယၤနီတလိၣ်ဘၣ်, လဲၤဃုယၤဖဲယတဝီန့ၣ် စးထီၣ်တၢ်တနံၤညါန့ၣ် ယကအိၣ်ဖဲယတဝီအံၤလီၤ. တုၤလၢပပာ်ဖှိၣ်ထီၣ်သး ပနီၣ်ဂံၢ်သ့ၣ်တဖၣ်န့ၣ် မ့ၢ်ပှဲၤထီၣ်ပှဲၤထီၣ်ပှဲၤထီၣ် ကလုာ်ဒူၣ်ဃၣ်ဃၢၤသ့ၣ်တဖၣ်န့ၣ် မ့ၢ်ဟဲဖီၣ်သကိးစုလၢပၢၤမး ယကဖျဲလီၤလၢသီတမံၤဘျီန့ၣ် ပကလဲၤဒုးဝဲဒၣ်ကစီၤပၤနူၢ်မး. ပှၢ်နၤ နတဲအါဒုကဲနၤ, တၢ်ဃိသတးန့ၣ် တမံၤဂ့ၤတမံၤဂ့ၤဒီး ခဲမုၢ်ဆ့ၣ်မး ယကစးထီၣ်တၢ်ရဲၣ်တၢ်ကျဲၤလၢ ယကလဲၤတဲကျၢၤဝဲဒၣ်ဒီးကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ်ယါနီၤ. ကဲကဲကဲ, မ့ၢ်ကဲန့ၣ် တၢ်ဘျုးဖးဒိၣ်ကံလီၤ ကၠီၤဘဲဝါဧၢနီၤ. ယဲယကက့ၤဆိလီၤ, နမ့ၢ်လိၣ်ဘၣ်ယၤတမံၤတမံၤဒီး နလဲၤဃုယၤလၢယတဝီန့ၣ်နီၤ. ဖဲန့ၣ်ခါဒီး မုၣ်ကပီၤထွဲထီၣ်ခီၣ်ဘျီဒီး ဟဲက့ၤကဒါဝဲဒၣ်လၢအကစၢ်တဝီန့ၣ်လီၤ. တုၤလၢမုၣ်ကပီၤဟးထီၣ်ခံတဒၢဘျီန့ၣ်ဒီး ပှၢ် ကၠီၤဘဲဝါန့ၣ်နၤဧၢ, ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်ဝံၤလီၤဒီး ပှၤတဝီဖိသ့ၣ်တဖၣ်န့ၣ် ဟဲဂုာ်ဘိးအသးလၢအအိၣ်ဘျီဒီး စံးဝဲဒၣ် ကၠီၤဘဲဝါ, နကမၤတၢ်တဘျီညါတပှၢ်ကတၢၢ်တၢၢ်လၢ်. တၢ်တဘျီညါဒုး ယကမၤတပှၢ်ကတၢၢ်ကတၢၢ်န့ၣ် ယတယာ်တဘၣ်ဒံးဘၣ်. တၢ်မုၢ်ခီဒုး တုၤလၢယလဲၤတဲကျၢၤဝဲဒၣ်ခိၣ်နၢ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ, အဝဲမ့ၢ်ဖီၣ်လီၤစုလၢယၤဒုး ယကမၤတပှၢ်ကတၢၢ်လီၤနၤ. ဒီးပဒုးကစီၤပၤသ့ၣ်ပှဲၤကနၢၤက့ဧါ ခိၣ်နၢ်ဧၢ. ဒုးနၢၤတနၢၤတခါန့ၣ်ဒုး တယာ်တဘၣ်ဒံးဘၣ်. လၢတၢ်ဒုးမ့ၢ်ကဘၣ်တနံၤမးဒီး ပကတဲသကိးလိာ်သးဒီးမုၣ်ကပီၤယၤနၤ. အဃိသတးန့ၣ် ပဒုးမ့ၢ်နၢၤဒုးဂ့ၤနၤ, ဒုးမ့ၢ်တနၢၤဘၣ်ဒုးဘၣ်ဒီး ပကလုာ်ဒူၣ်ဒုးကလီၤမၢ်နၤ ကၠီၤဘဲဝါဧၢ. တဘၣ်ကိၢ်ဘၣ် သုးမုၢ်သံၣ်ဘိသ့ၣ်, ယဲဒၣ်ယပၢ်တအိၣ်လၢၤဘၣ်အလီၢ်ခံ ယထီၣ်ယပၢ်လၢာ်န့ၣ်နီၤ, ယကကွၢ်ထွဲဝဲဒၣ်သုဂ့ၤဂ့ၤဒ်သိးယပၢ်လၢညါအံၤလီၤ. တဘၣ်ကိၢ်တၢ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ပှၤသဝီဖိသ့ၣ်တဖၣ်န့ၣ်နီၤ လၢညါခါဒီးအသးမုာ်, ခဲခါအံၤဒီးအသးတမုာ်အါအါလၢၤဘၣ်န့ၣ်လီၤနီၤ. ဘၣ်ယိၣ်ဝဲဒၣ်လၢမ့ၢ်တၢ်ဒုးတခါအံၤမ့ၢ်ကဲထီၣ်တပှၢ်တၢၢ်ဒုးနီၤ, မ့ၢ်အဝဲသ့ၣ်ကဘၣ်သံဧါ ကဘၣ်မူဧါ တၢ်ဃိသတးန့ၣ်ဒီး အသးတမုာ်ဝဲဒၣ်လၢအါအါဘၣ်န့ၣ်လီၤ. ပှၤနၤ ဒ်သိးလၢခံတနံၤဘျီန့ၣ်နီၤ ကၠီၤဘဲဝါန့ၣ်နီၤ ဟံးထီၣ်ဝဲန့ၢ်ဝဲဒၣ် ကျီၢ်နၢၤပနၢ်နၢၤဘျီန့ၣ်နီၤ, ကျီၢ်နၢၤပနၢ်နၢၤသ့ၣ်တဖၣ်န့ၣ်အလိၤန့ၣ်နီၤ ကွဲးဝဲဒၣ်ဒီးလံာ်ဒီးလဲၢ်ဒ်သိးလၢကဖီၣ်သကိးလီၤစု ကမၤသကိးတၢ် ကထီဒါကစီၤပၤအဂီၢ်န့ၣ်နီၤ ကွဲးဝဲဒၣ်လၢကျီၢ်နၢၤပနၢ်လိၤနၢၤဘျီဒုန့ၣ်နီၤ. ဖဲန့ၣ်ခါအံၤဒီးမၢလီၤဝဲဒၣ်အခ့အပှၤသ့ၣ်တဖၣ်န့ၣ် ပှၤဝဲဆိကမိၣ်ဝဲကမၢအခ့အပှၤဒီး မ့ၢ်လီၤဒီး တၢ်အံၤဒုးယတမၢဘၣ်, ယမ့ၢ်မၢလၢယခ့ယပှၤန့ၣ် ဘၣ်ယိၣ်လၢတလီၤတံၢ်လီၤဆဲးဘၣ်, ယကစၢ်ကလဲၤလၢယကစၢ်လီၤ. ဖဲန့ၣ်ခါန့ၣ်မးဒီး ကၠီၤဘဲဝါန့ၣ်ကိးဖှိၣ်ဝဲဒၣ်အခ့အပှၤသ့ၣ်တဖၣ်န့ၣ်ကဲ တၢ်တနံၤညါအံၤန့ၣ်နီၤ ယကလဲၤဟ့ၣ်ဝဲဒၣ်တၢ်ပရၢပစၢၢ်လၢကလုာ်ဒူၣ်ဃၣ်ဃၢၤသ့ၣ်တဖၣ်န့ၣ် အခိၣ်နၢ်အအိၣ်, သုဝဲဒၣ်န့ၣ် သုအိၣ်တ့ၢ်ဖဲအံၤဒီးကွၢ်ထွဲဝဲဒၣ်တဝီမ့ၢ်ဂ့ၤနီၤ, ယကလဲၤတဂၤလီၤ. ဖဲန့ၣ်ခါန့ၣ်မးဒီး အကိးဃီၤဝဲဒၣ်အခ့အပှၤတဂၤလၢလဲၤမူန့ၢ်အီၤအပနၢ်ဖးလိၤလၢအဝဲဟးဒၢးညီနုၢ်ဝဲတဒုန့ၣ်ဘျီန့ၣ်နီၤ. ဖဲန့ၣ်ခါဒီးပှၤလဲၤမူအီၤန့ၢ်အီၤပနၢ်ဖးလိၤလီၤဒီး အမၢလီၤဂာ်ပှၤတဝီဖိကကနနၤဘျီဒီး ဟးထီၣ်ဝဲဒၣ်လၢတဝီချၢဒီး နီၣ်ထီၣ်ဝဲဒၣ်အပနၢ်ဖးလိၤတဒုန့ၣ်ဒီး ကံထီၣ်ဝဲဒၣ်န့ၣ်နီၤ. ကံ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 လီၤ ပကတဲဒီးဖဲန့ၣ်နီၤ ပှ့ၤဝဲဒၣ်သၢသီဘျီဒုန့ၣ်ဒီး ပှၤကၠီၤဘဲဝါဟးဟ့ၣ်ဝဲဒၣ်တၢ်ပရၢပစၢၢ်လၢခိၣ်နၢ်သ့ၣ်တဖၣ်န့ၣ် အိၣ်ဝံၤလၢာ်ကၠီၣ်နၤလၢတဝီ, တဝီဃၣ်ဃၢၤ ကလုာ်ဒူၣ်ဃၣ်ဃၢၤခိၣ်နၢ်တဖၣ်န့ၣ် အိၣ်မနုၤဝံၤလၢကၠီပျီနၤ. ဒ်သိးလၢခံတနံၤဘျီန့ၣ်နၤ လၢအဝဲဒၣ်မုၣ်ကပီၤတဝီန့ၣ်နီၤ ဝဲဒၣ်ပှၤဟဲဝဲဒၣ်ဒီဒူၣ်န့ၣ်လီၤ. ဟဲဒီဒူၣ်ဒုန့ၣ် ဟဲလၢပနၢ်အီၤဒီးပၣ်က့, ဟဲဒီးကသ့ၣ်အီၤဒီးပၣ်က့နၤ, ပှၤဟဲညါဒီဒူၣ်န့ၣ် သီၣ်မၤသၢ ဘြူၤဘြၤ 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 ဘြူၤဘြၤဒီး လၢမုၣ်ကပီၤဒီးဘၣ်လၢ အဝဲလဲၤဆ့ၣ်နီၤအိၣ်ဝဲဒၣ်လၢသ့ၣ်ဖူခိၣ်တဖုဃီလၢအဝဲထံၣ်လိာ်သးဒီး ကၠီၤလၢဆံၣ်ဝါဆူၣ်ဆူၣ်တဆူၣ်န့ၣ် ဆူၣ်ဆူၣ်တထူၣ်န့ၣ်အလိၤလီၤဒီး နၢ်ဟူဝဲတၢ်သီၣ်တၢ်သဲလီၤဒီး အဝဲဟဲဃီၤဝဲဒၣ်န့ၣ်နီၤ. ဟဲဃီၤဘျီဒီး ထံၣ်ဝဲဒၣ်လၢပှၤဒၢးပနၢ်တၢ်မဲာ်ညါတဂၤန့ၣ် ဘၣ်ဝဲဒၣ်လၢကၠီၤဘဲဝါအီၤ. ကၠီၤဘဲဝါသ့ၣ်ဖှဲးဟဲလၢကအိၣ်ဒီဒူၣ်မးလဲၣ်, ပၣ်ဃုာ်ဒီးကလုာ်ဒူၣ်လၢဃၣ်ဃၢၤဒီဒူၣ်မး. ပှၢ်နၤကွၢ်ဝဲဒၣ်ဖဲဖဲန့ၣ်ဒီး ဘိကအိၣ်လၢအကထိညါက့ ပှၤဟဲသ့ၣ်တဖၣ်န့ၣ်အကျါန့ၣ်. ဖဲန့ၣ်ခါန့ၣ်ဒီးဟဲတုၤဘျီဒုန့ၣ်နီၤ ကၠီၤဘဲဝါတဲဝဲဒၣ် မုၣ်ကပီၤ အံၤ ယလဲၤကရၢကရိထီၣ်ဝဲဒၣ် ဝဲဒၣ်ခိၣ်နၢ်လၢကလုာ်ဒူၣ်ဃၣ်ဃၢၤသ့ၣ်တဖၣ်အကျါဒီးန့ၢ်ဝဲဒၣ်ဒီဒူၣ်ညါ. တၢ်မုၢ်ခီန့ၣ် အဝဲသ့ၣ်တနာ်အီၣ်ယၤအါအါဘၣ်, အဝဲသ့ၣ်မိၣ်သးတဲသကိးတၢ်လၢနၤအဃိသတးန့ၣ်ဟဲလီၤ. အၢ ယၤဒီး တမံၤဂ့ၤတမံၤကယဲၢ်လၢခိၣ်နၢ်သ့ၣ်တဖၣ်န့ၣ်ဟဲလၢယၤ ပကဆ့ၣ်နီၤတဲသကိးလိာ်သး. ဖဲန့ၣ်ခါန့ၣ်မးဒီး ပှၢ်ဝဲဒၣ်တဝီတဖျၢၣ်တဖျၢၣ်ခိၣ်နၢ်န့ၣ်နီၤ ဟဲဆ့ၣ်နီၤဖှိၣ်ဝဲဒၣ်လၢမုၣ်ကပီၤဒီးကီၤလၤဒ့န့ၣ်ဘျီဒီးတဲဝဲဒၣ် တၢ်ဂ့ၢ်တၢ်ကျိၤလၢကဒုးဝဲဒၣ်ကစီၤပၤနီၤ ကဘၣ်မၤယါယါလဲၣ် တဲပျးဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ်ဝံၤဘျီဒီး ကလုာ်ဒူၣ်လၢခိၣ်နၢ်ဃၣ်ဃၢၤသ့ၣ်တဖၣ်န့ၣ်တဲဝဲဒၣ် ဂ့ၤလံ, မ့ၢ်ယဲန့ၣ်တမံၤဂ့ၤတမံၤဂ့ၤ, ဒ်သိးပကဒုးကစီၤပၤန့ၣ် ဘၣ်အိၣ်ဖဲလဲၣ်တသီမးပကလဲၤဒုးလဲၣ်နၤ. ခဲခါအံၤဒုးယတဲလီၤတံၢ်သုတဘၣ်ဒံးဘၣ်. တၢ်မုၢ်ခီန့ၣ် ခဲခါအံၤန့ၣ် ယကလဲၤဝၢ်လီၤလၢနူၢ်ပူၤဆိ, ယလဲၤဝၢ်လီၤလၢနူၢ်ပူၤမ့ၢ်ဝံၤမးဒီး ယကဃုသ့ၣ်ညါတၢ်အိၣ်သးတစဲးတမှဲၤအိၣ် မ့ၢ်လီၤဒီး ယကကရၢကရိထီၣ်ဝဲဒၣ်လၢကစီၤပၤနူၢ်ပှၤတဝီဖိသ့ၣ်တဖၣ်န့ၣ်က့ၤ. ဒီးနလဲၤတဲလၢပှၤတဝီဖိသ့ၣ်တဖၣ်န့ၣ် ခုပှၤတဝီဖိသ့ၣ်တဖၣ်န့ၣ် မ့ၢ်တဲပျးလၢကစီၤပၤနကမၤဒ်လဲၣ်. အတဘၣ်ကိၢ်ဘၣ်. ပှၤတဝီဖိသ့ၣ်တဖၣ်န့ၣ်ဂ့ၤ အါတက့ၢ်အိၣ်လၢယအိၣ်လဲၤလဲၤလီၤ, အိၣ်လၢယအိၣ်တကပၤလဲၤလဲၤလီၤ, တဘၣ်ကိၢ်တၢ်နီတမံၤဘၣ်. အၢ ယၤဒီး မ့ၢ်ဒ်န့ၣ်တမံၤဂ့ၤတမံၤဂ့ၤနီၤ တုၤလၢအဝဲဒၣ်နမ့ၢ်ကတဲာ်ကတီၤသးမ့ၢ်ဝံၤန့ၣ် ဟဲတဲကျဲပယၤနီၤ, ဝဲဒၣ်ဒီးပကတီၤအသးလၢနဂီၢ်ထီဘိလီၤ. မ့ၢ်ဘၣ်တဲတတီကစီၤပၤတဂၤအံၤမၤတၢ်အံၤ တဘၣ်သူၣ်ဘၣ်သးဘၣ်ဖးယံာ်လံ. တၢ်မုၢ်ခီဒီးပသးအုးလၢပကလုာ်ဒူၣ်ကကဲထီၣ်ဒ်သိးနသုကလုာ်ဒူၣ်အဃိသတးန့ၣ်ဒီး ပဒုးဆၢအီၤတဘူၣ်ဘၣ်န့ၣ်လီၤ. တၢ်ဒ်သိး ကလုာ်ဒူၣ်တဒူၣ်တနံၣ်တဘျီဘၣ်ဒုးလိာ်သးန့ၣ် နကွၢ်ကစီၤပၤအိၣ်န့ၣ်လီၤဃာ်လၢတၢ်တဘၣ်ဆဲးဘၣ်ကွၢ်လၢၤဘၣ်ဟီ. ပဒုးလိာ်သးသ့ၣ်တမ့ၢ်လၢအဘျုးအဖှိၣ်အိၣ်နီတမံၤဘၣ်. အိၣ် ပမၤသံလိာ်သးကလီကလီ ပမၤလီၤစှၤအံၤ ပကစၢ်ကလုာ်ဒူၣ်လီၤ. တၢ်ဃိသတးန့ၣ်ဒီးအံၤ မုၣ်ကပီၤဧၢ, ဖဲနတၢ်ကရၢကရိထီၣ်တၢ်တထံၣ်ဒုနီၤ ပှၤဘၣ်သူၣ်ဘၣ်သးဒိၣ်မး. တၢ်မုၢ်ခီဒီးလၢအဝဲဒၣ်နမ့ၢ် ready လၢ နမ့ၢ်ကတဲာ်ကတီၤသးဝံၤလၢ မ့ၢ်ဘၣ်လဲၤဒုးအါဘျီဒီးတဲကျဲပယၤ. ဖဲန့ၣ်ခါဒီးမုၣ်ကပီၤတဲဝဲဒၣ် ယမ့ၢ်မၤလၢအိၣ်ခိးလၢ ready န့ၣ်နီၤ တၢ်လီၤတံၢ်လီၤဆဲးတအိၣ်ဘၣ်. တၢ်ဃိသတးန့ၣ်နီၤ မ့ၢ်တုၤလၢလါသံလါပှဲၤတနၤမးဒီး ယကစးထီၣ်တၢ်ရဲၣ်တၢ်ကျဲၤမး ယတဲလီၤတံၢ်သုသ့ထဲထဲန့ၣ်လီၤ. အဃိသတးန့ၣ် ကဲ ခဲခါအံၤန့ၣ်နီၤ က့ၤအိၣ်ဘိၣ်ဘှ့ၣ်ဘိၣ်ဘီၣ် က့ၤအိၣ်ဆိလၢသုကစၢ်ဒူသုကစၢ်တဝီန့ၣ်, ဖဲန့ၣ်ခါန့ၣ်မးဒီး မုၣ်ကပီၤစးဝဲဒၣ်, လၢနသုတဝီန့ၣ်မး အဝဲဒၣ်ဖါတံၢ်လၢၢ်ဘ့ၣ်ဝါလဲၤထၢတၢ်ခိတၢ်သွဲက့ၤဧါ, ဒီးအဟဲမး ဟဲဘျီဒီးတဲဝဲဒၣ်တၢ်ကတိၤတဖျၢၣ်ဃီဒ်သိးလဲၤဝဲဒၣ်လၢ ကၠီၤဘဲဝါအိၣ်န့ၣ်က့ၤလီၤ. တၢ်အဃိသတးန့ၣ်ဒီး ပမ့ၢ်တဟ့ၣ်ဘၣ်ဒီး ဘၣ်ယိၣ်လၢကစီၤပၤသ့ၣ်မနၤကဟဲမၤလီၤတိၢ်အံၤ ပဆွေပမျိုး, အဃိသတးန့ၣ်ဒီး ပဘၣ်ဟ့ၣ်, မ့ၢ်ဒ်န့ၣ်ဒုးဂ့ၤလံ စးထီၣ်တၢ်တနံၤညါအံၤန့ၣ် ခဲမုၢ်ဆ့ၣ်န့ၣ် ယကလဲၤလၢကစီၤပၤနူၢ် ယကလဲၤဃုသ့ၣ်ညါတၢ်မး. ပှၢ်နၤ ဖဲန့ၣ်ခါဒီး အဝဲသ့ၣ်ဖီၣ်လီၤစုဃူဃူဖိးဖိးတဖှဲးန့ၣ်ဘျီဒီး ဆၢဂ့ၤဆၢဝါလိာ်သးကဲနၤ ဝဲဒၣ် မ်နကမၤနၢၤတၢ်နီၤ မ်နကမၤနၢၤတၢ် မ်နကမၤနၢၤတၢ်နီၤ. နဆၢဂ့ၤဆၢဝါလိာ်သးဘျီဒီး ဖဲန့ၣ်ခါန့ၣ် ကလုာ်ဒူၣ်သ့ၣ်တဖၣ်န့ၣ် နၤက့ၤလၢကစၢ်တဝီ, ယၤက့ၤလၢကစၢ်တဝီ က့ၤဝဲဒၣ်လၢာ်ကၠီပျီ ဘျီဒုန့ၣ်ဒီး မုၣ်ကပီၤအတဝီတဖျၢၣ်န့ၣ်ပူၤန့ၣ် အိၣ်မးသၢဘှ့ၣ်ယုၢ်ကလၤဝဲဒၣ်န့ၣ်လီၤ. ပှၢ်နၤ ပှ့ၤဒီးဖဲန့ၣ်တကၠိၢ်တလီၢ်ဘျီန့ၣ်နၤ ဒ်သိးလၢကစီၤပၤနူၢ်ပူၤန့ၣ် ပှၤ တၢ်ပရၢဟူထီၣ်ဝဲဒၣ်တမံၤလံနီၤ. တၢ်ပရၢဟူထီၣ်ဝဲဒၣ်တမံၤန့ၣ် ဟူထီၣ်ဝဲဒၣ်ယကလဲၣ်န့ၣ်နီၤ ဟူထီၣ်ဝဲဒၣ်လၢမုၣ်ကပီၤတဂၤန့ၣ် ဟးက့ၤလံနီၤ လၢကထီဒါကစီၤပၤအဂီၢ်န့ၣ်လီၤ. ပှၢ်နၤ တၢ်တနံၤန့ၣ်ဒီးလၢအဝဲဒၣ်ဖါတံၢ်လၢၢ်ဘ့ၣ်ဝါအိၣ်န့ၣ်နၤဧၢ, အခ့အပှၤဟဲတဂၤနၤ သရၣ်ဧၢ, ပှၢ်နၤဝဲဒၣ်လၢနူၢ်ပူၤအံၤနၤ ပှၤကလုာ်သ့ၣ်တဖၣ်အံၤနီၤ ပှၤတဝီဖိသ့ၣ်တဖၣ်န့ၣ်နီၤ သီၣ်ထီၣ်သီၣ်လီၤဝဲဒၣ်လၢမုၣ်ကပီၤန့ၣ်တသံဒံးဘၣ်. အတၢ်ဟးက့ၤလံ လၢကထီဒါဝဲဒၣ်ကစီၤပၤအဂီၢ်န့ၣ်လီၤ. ဖဲန့ၣ်ခါန့ၣ်ဒီး ဖါတံၢ်လၢၢ်ဘ့ၣ်ဝါတဆံးမးသၢအခိၣ်သၣ်ခံရုၢ်လၢ မတဂၤတဲသုလဲၣ်, ဒီးပှၤတဝီဖိသ့ၣ်တဖၣ်န့ၣ်ယါ, ပှၤတဝီဖိသ့ၣ်တဖၣ်န့ၣ် ပှၤလၢအတဲတၢ်ယဲၢ်သ့ၣ်တဖၣ်န့ၣ် ဖီၣ်ကိးဂၤဒဲးနဟူဧါ, စးထီၣ်တၢ်တနံၤညါ ယဟ့ၣ်လီၤယကလုၢ်. ဖဲန့ၣ်ခါဒီးပှၤအခ့အပှၤတဂၤန့ၣ် ဟးထီၣ်ဘျီဒုန့ၣ်ဒီး ဖါတံၢ်လၢၢ်ဘ့ၣ်ဝါန့ၣ်က့ၤဝဲဒၣ်လၢအဖိခွါလၢၢ်ဆံၣ်ဝါအအိၣ်န့ၣ်, ဖိခွါ, ဒီးတၢ်ပရၢဟူထီၣ်ခါခါတမံၤနတသ့ၣ်ညါအီၤ, ဒီးမနုၤဒုးတၢ်ပရၢလီၤပၢ် မုၣ်ကပီၤန့ၣ် အဝဲတသံဒံးဘၣ် ခါခါန့ၣ် အဟးက့ၤလံ ပှၤတဲဝဲဒၣ်, အဟးက့ၤလၢကထီဒါကဒါကစီၤပၤအဂီၢ်န့ၣ်လီၤ. မၢဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဟးတဲပရၢဝဲဒၣ်ယဲယဲန့ၣ်အဃိသတးန့ၣ်, ဟ့, မ့ၢ်ဝဲလဲၣ်နၤပၢ်, မုၣ်ကပီၤတသံဘၣ်ဒုးတသ့ဘၣ်, ယဆဲးအီၤခံထံၣ်ညါဒီး ယဆဲးအချၢဃံတထံၣ်, လၢခံတထံၣ် ယဆဲးကဒါအသးတီတီလီၤဒီး ပပၢ်နာ်အီၣ်နၤဖိခွါ ပၢ်နာ်အီၣ်နၤ, တၢ်မၢခီဒုးမ့ၢ်ပှၤတဲဒၣ်သ့ၣ်တဖၣ်အံၤ မ့ၢ်မ့ၢ်ဧါတမ့ၢ်ဧါဒုးတယာ်တဘၣ်ဒံးဘၣ်. အဃိသတးန့ၣ် ကဲကဲကဲဖိခွါ အိၣ်ကတဲာ်ကတီၤနသးနီၤ, ပၢ်ကလဲၤဆိလၢကစီၤပၤအအိၣ်ဒံး. ဖဲန့ၣ်ခါဒီးအပၢ်စံၣ်လီၤဘျီဒီးလဲၤဝဲဒၣ်လၢကစီၤပၤအအိၣ်န့ၣ်, မ့မ့ၢ်လၢၢ်ဆံၣ်ဝါဒီးဆိကမိၣ်ထီၣ်ဝဲဒၣ် မုၣ်ကပီၤတဂၤဒီးတသံဒံးအီၤ, မုၣ်ကပီၤတဂၤတသံဒံးအီၤ. ဖဲန့ၣ်ခါန့ၣ်မးဒီး ပှၤပိာ်မုၣ်လွံၢ်ဂၤယဲၢ်ဂၤန့ၣ် ဟဲဝဲဒၣ်လၢလၢၢ်ဆံၣ်ဝါအိၣ်ဘျီဒီး, ဖဲလဲၣ်နၤ အဝဲဒၣ်သရၣ်ဖးဒိၣ်, နမၤမနုၤဒ်လဲၣ် နဆိကမိၣ်မနုၤလဲၣ်နၤ, အါ မၤဘိးယၤနီတဂၤတဂ့ၤ မၤဘိးယၤနီတဂၤတဂ့ၤ. ဖဲန့ၣ်ခါဘျီဒီး တၢ်ပိာ်မုၣ်လွံၢ်ဂၤယဲၢ်ဂၤန့ၣ် စံၣ်က့ၤလၢာ်ကၠီပျီ ဆိကမိၣ်ဒၣ်လၢသးဒီး ကိးနံၤကိးနံၤဒီး ကၠီတဂၤအံၤ ပဖူလဲၤဖူသူအီၤအိၣ်ဃိကဒိၣ်ဒီး တၢ်တနံၤညါဒီး မ့ၢ်အအ့န့ရၤလဲၣ်နၤ. ဖဲန့ၣ်ခါန့ၣ်မးဒီး တကၠိဖိဘျီဒုဒီး ပှၤဝဲဒၣ်ဖါတံၢ်လၢၢ်ဘ့ၣ်ဝါန့ၣ် လဲၤတုၤဝဲဒၣ်လၢကစီၤပၤနူၢ်န့ၣ်, လဲၤတုၤလၢကစီၤပၤနူၢ်ဘျီဒီး လၢကိးထီၣ်ကဲနၤ ကစၢ်စီၤပၤဧၢ, လၢကိးထီၣ်ကဲနၤ ကစၢ်စီၤပၤအိၣ်ဘျီဒီး ကစီၤပၤန့ၣ်တဲဝဲဒၣ်, ဖါတံၢ်လၢၢ်ဘ့ၣ်ဝါ ဟဲဃီၤဟဲဃီၤ, တတးဖိန့ၣ် ယကမၢပှၤလဲၤကိးအီၤနၤလီၤ. ခါခါအံၤဒီး နကစၢ်ဟဲန့ၣ်ဘၣ်အပူၤလီၤ. ဒီးဘၣ်ဒီးမနုၤဒ်လဲၣ်နၤ ကစၢ်စီၤပၤဧၢ ဘၣ်ဒီးမနုၤလဲၣ် နတသ့ၣ်ညါတၢ်နီတမံၤဒံးအီၤ. မ့ၢ်ယဲန့ၣ်တၢ်ဂ့ၢ်သ့ၣ်တဖၣ်အံၤ ကစၢ်စီၤပၤသ့ၣ်သ့ၣ်ညါလံသၢ. ယသ့ၣ်ညါလၢာ်ကၠီပျီလံ ခါခါအံၤန့ၣ်, မုၣ်ကပီၤတဂၤန့ၣ် ဟဲက့ၤကဒါလၢကထီဒါယၤလီၤ. ခါခါန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယသ့ၣ်ညါလၢာ်လံ. ဒီးနတဲမ့ၢ်ယၤဟီဒုဒီး မုၣ်ကပီၤန့ၣ်အသံလံတမ့ၢ်အီၤ လၢၢ်ဆံၣ်ဝါ, လၢၢ်ဘ့ၣ်ဝါ, ဒီးအသံလံ ကစၢ်စီၤပၤဧၢ ဒီးနတဲလၢအသံဒီးအံၤ ခါခါအံၤ တၢ်ပရၢဟူထီၣ်လၢအဟးက့ၤအီၤယလဲၣ်နၤ. တၢ်ဂ့ၢ်ဝဲဒုးကဘၣ်မ့ၢ်တၢ်ပရၢတၢ်လံၣ်တၢ်လီလီၤ. ပှၤတဲလီၤတၢ်ကစီၣ်တဖၣ်န့ၣ် ဟးတဲလံၣ်တဲလီတၢ်လီၤယုာ်, တမ့ၢ်တၢ်ကစီၣ်လၢအမ့ၢ်အတီဘၣ်. တမံၤဂ့ၤတမံၤဂ့ၤဒုနီၤ, ယကတဲနၤတီတီလီၤ. မုၣ်ကပီၤမ့ၢ်တသံဘၣ်, မ့ၢ်တုၤလၢမုၣ်ကပီၤမ့ၢ်ဟဲထီဒါယၤဒုနီၤ, မ့ၢ်နၤဒုနဒွးဘၣ်လၢၢ်ဘ့ၣ်ဝါ, မ့ၢ်ကစၢ်စီၤပၤ တဘျီမးတကဲထီၣ်သးဒ်န့ၣ်ဘၣ်, တၢ်သ့ၣ်တဖၣ်အံၤ ယကကွၢ်ရဲၣ်ကွၢ်ကျဲၤဒံး. ဖဲန့ၣ်ခါန့ၣ်မးဒီးပှၤ ကဲ နလိၣ်ဘၣ်မနုၤဒုလဲၣ် လၢၢ်ဘ့ၣ်ဝါ, လိၣ်ဘၣ်ဒုလိၣ်ဘၣ်တၢ်နီတမံၤဘၣ်, တၢ်မၢခီဒု ယလိၣ်ဘၣ်အါထီၣ်လၢနကဟ့ၣ်အါထီၣ်ယၤသုးမုၢ်သံၣ်ဘိနီၣ်အဂၤ100ဒီး, နဟံးထီၣ်သ့လီၤ. အဝဲဒၣ်နလဲၤလၢသုးခိၣ်အိၣ်န့ၣ် ဘျီဒုနဃ့ထီၣ်သုးမုၢ်သံၣ်ဘိအဂၤ100န့ၣ် ကွၢ်လၢနအဲၣ်ဒိးမၤန့ၣ်မၤနၢ်ဟူဧါ. တၢ်မၢခီဒု ယတအဲၣ်ဒိးနၢ်ဟူဘၣ်သးလၢမုၣ်ကပီၤန့ၣ် ဟးက့ၤထီဒါယၤနီတစဲးဘၣ်နီၤ. ယမ့ၢ်နၢ်ဟူလၢမုၣ်ကပီၤဟးက့ၤထီဒါယၤဒုန့ၣ် မ့ၢ်နၤဒုနခိၣ်သၣ်ဃံကဘၣ်တဘှံးတၢ်ဟီနၤဝဲ, နခိၣ်သၣ်ဃံကဘၣ်တဘှံးဒ်သိးမုၣ်ကပီၤအပၢ်သ့ၣ်မနၤဟီတၢ်ဟီ. မ့ၢ်ကစၢ်စီၤပၤ တဘၣ်ကဲထီၣ်သးယဲန့ၣ်နီတဘျီဘၣ်. ပှၤတဲတၢ်ကစီၣ်သ့ၣ်တဖၣ်အံၤ ပှၤတဲလံၣ်တဲလီလီၤ. တၢ်ဃိသးန့ၣ် တဘျီမးတကဲထီၣ်ဘၣ်. ဖဲန့ၣ်ခါန့ၣ်ဘျီဒီး ပှၤလၢၢ်ဘ့ၣ်ဝါဟဲက့ၤဘျီဒီး လဲၤဝဲဒၣ်လၢသုးခိၣ်အိၣ်ဘျီဒီး လဲၤဃ့ဝဲဒၣ်သုးမုၢ်သံၣ်ဘိအဂၤ100န့ၣ်လီၤ. ဃ့ဝဲဒၣ်သုးမုၢ်သံၣ်ဘိအဂၤ100ဒီး ကမၤစ့ၢ်ကီးမနုၤလဲၣ်လၢ ခိးကနၣ်ယၤနီၤ ခါဆူညါန့ၣ်. ဖဲန့ၣ်ခါန့ၣ်နီၤ လၢမုၣ်ကပီၤဒုဒီးအိၣ်ဝဲဒၣ်လၢအကစၢ်တဝီန့ၣ်နီၤ ဟဲက့ၤဝဲဒၣ်လံလၢကစီၤပၤနူၢ်, ဟဲတုၤလၢကစီၤပၤနူၢ်ကတီၢ်ဘျီဒီး ကွၢ်ကၠိတၢ်လၢကပီၤတဘိအကျါန့ၣ် တၢ်အံၤ ယကဘၣ်လဲၤဝၢ်လီၤလၢတဝီပူၤကကလဲၣ်, ယကဘၣ်လဲၤလၢတဝီပူၤကကလဲၣ်နၤ. လၢတၢ်တပလီၢ်သူၣ်ပလီၢ်သးန့ၣ်နီၤ လၢအကပၤန့ၣ် ကသ့ၣ်လ့ၣ်ဟဲဝဲဒၣ်တခိၣ်န့ၣ်လီၤနီၤ. ကသ့ၣ်လ့ၣ်တခိၣ်န့ၣ်ပူၤန့ၣ် အိၣ်လၢဖုသးပှၢ်တဂၤ. ဖုသးပှၢ်တဂၤဟဲနီၣ်လၢကသ့ၣ်လ့ၣ် ဟဲနီၣ်ဝဲဒၣ်တီၤကျဲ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  တုၤဝဲဒၣ်ဖဲတပီၤတဘိန့ၣ်ကပၤဘျီဒီး အဝဲအိၣ်ပတုာ်. မုၣ်ကပီၤဒီးဆီကွၢ်ဒီး မတဂၤတဂၤအံၤလဲၣ်. ဖဲန့ၣ်ခါန့ၣ်မးဒီး ဖုသးပှၢ်ဖဲအနီၣ်လ့ၣ်ကသ့ၣ်တဂၤန့ၣ်တဲဝဲဒၣ်, တၢ်လံၤမုၣ် ကဲကဲကဲ နအဲၣ်ဒိးလဲၤဝၢ်လီၤလၢကစီၤပၤနူၢ်မ့ၢ်ဧါ, ဟဲထီၣ်လၢကသ့ၣ်လ့ၣ်ပူၤအံၤ. ဖဲန့ၣ်ခါန့ၣ်မးဒီး မုၣ်ကပီၤတဲအဲၣ် ကၠိခူသူၣ်လၢကပီၤကျါဒီး ပှၤတဂၤသ့ၣ်ညါယၤဒ်လဲၣ်. ဖဲန့ၣ်ခါလီၤ အဝဲလဲၤကွၢ်ထံဝဲဒၣ်ဖုတဂၤန့ၣ်မဲာ်သၣ်န့ၣ်, ကွၢ်ထံကွၢ်ထံကွၢ်ထံဘျီဒီး ဖုဖုချံး, နၤန့ၣ်ဖုဖုချံးတမ့ၢ်ဧါ. ယၤအံၤဖုဖုချံးလီၤ. တၢ်ဃိသတးန့ၣ် ကဲဟဲထီၣ်လၢလ့ၣ်ပူၤလံ ယကလဲၤဆှၢနၤလၢနူၢ်ပူၤ. ဒီးနကလဲၤဆှၢယၤဒ်လဲၣ်. ခါခါအံၤဒီး စးထီၣ်ဖဲကစီၤပၤသ့ၣ်ညါဝဲဒၣ်လၢယဟးက့ၤန့ၣ်နီၤ အဝဲသ့ၣ်ခိးက့ၤသ့ၣ်ဃံးဃံးလီၤ. ပှၤဟးထီၣ်ဟးလီၤပှဲၤဂၤလဲၣ် သမံသမိးဝဲဒၣ်စံးကီၢ်ဝဲဒၣ်ကိးဂၤဒဲးလီၤ. အံၤယနလဲၤဝၢ်လီၤကဖျိဒ်လဲၣ်နၤ. ယဲ နကွၢ်လၢယလ့ၣ်ကသ့ၣ်ပူၤအံၤ အိၣ်လၢမနုၤဒ်လဲၣ် နတထံၣ်အီၤ. ဖဲန့ၣ်ခါဒီး ပှၤမုၣ်ကပီၤကွၢ်ဝဲဒၣ်လၢ ဖုသးပှၢ်တဂၤန့ၣ် အလ့ၣ်ကသ့ၣ်အပူၤန့ၣ်နီၤ အိၣ်ဝဲဒၣ်လၢ ဝဲဒၣ်လူၢ်ခ့သၣ်ဖးဒိၣ်တဖျၢၣ် တပြံသၣ်ကနၤဘၣ်နၤ ဘိကနဲစဲးတဖျၢၣ်အီၤ. ဖဲန့ၣ်ခါန့ၣ်ကဲအံၤ လဲၤဝၢ်လီၤဖဲလူၢ်ခ့သၣ်တဖျၢၣ်အံၤအကိပူၤအံၤ ယမၤဂၤအပှ့ၤသ့ၣ်မနုၤလၢကၠီလံ အချံသၣ်ယဘၢၣ်ဖျိအလၢကၠီလံ. ယသ့ၣ်ညါလၢနကဟဲက့ၤအဃိသတးန့ၣ် ယဟဲလၢအံၤလီၤ. ဒီးနသ့ၣ်ညါယၤလီၤဖု. ယၤအံၤဖုဖုချံး ယသ့ၣ်ညါတၢ်ခဲလၢာ်လီၤ တဘၣ်ကိၢ်တၢ်နီတမံၤ တလိၣ်စးထီယၤဘၣ်. နအဲၣ်ဒိးလဲၤဝၢ်လီၤလၢကစီၤပၤနူၢ်မ့ၢ်ဧါ. ဂ့ၤ အဲၣ်ဒိးလဲၤဝၢ်လီၤလၢကစီၤပၤနူၢ်ဝဲ. တၢ်ဃိသတးန့ၣ် ကဲကဲ ဟဲထီၣ်ဘျီဒီးဝၢ်လီၤလၢ အဝဲဒၣ် လူၢ်ခ့သၣ်တဖျၢၣ်အံၤအကိပူၤအံၤ. ဖဲန့ၣ်ခါဒီး အဝဲထီၣ်လၢလ့ၣ်ကသ့ၣ်အကိဘျီဒီး ဝၢ်လီၤဝဲဒၣ်လၢ လူၢ်ခ့သၣ်တဖျၢၣ်န့ၣ်အကိဘျီန့ၣ်နီၤ ဖုဖုချံးန့ၣ် ကးပတ့ၢ်ဝဲဒၣ်လူၢ်ခ့သၣ်တဖျၢၣ်န့ၣ်ဘျီဒီး ဟဲနီၣ်နုာ်ဝဲဒၣ်လ့ၣ်ကသ့ၣ်လၢကစီၤပၤနူၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤစံးဒၣ်ညါ ပှၤလဲၤဝၢ်လီၤပှဲၤဂၤလဲၣ် ပှၤစံးကိးဂၤဒဲးလီၤ. ပှၤစံးပှၤသမံသမိး ပှၤစံးပှၤသမံသမိးလၢခံလီၤဒီး ဘၣ်ဝဲဒၣ်လၢဖုဖုချံးအလ့ၣ်ကသ့ၣ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ပှၤကွၢ်ဝဲဒၣ် အိ ဖုဖုချံး နဟးက့ၤလံမ့ၢ်နၤ, နလီၤမၢ်တတီၤဖးယံာ်ကံညါဒီး မ့ၢ်နလဲၤနက့ၤဖဲလဲၣ်နၤ ဖုဖုချံး. ယလဲၤဃုဝဲဒၣ်တသံၣ်လၢယကဘၣ်တ့ဝဲဒၣ်တသံၣ်ဖုၣ်တသံၣ်ဖီၣ်ယါနီၤ, ဒ်သိးသုသ့ၣ်ညါတၢ်ဒီး ယအိၣ်ဖဲနူၢ်ဝံၤဒီး ယကဲဝဲဒၣ်ပှၤတ့တသံၣ်သရၣ်တဂၤဒီး ယလဲၤဃုတသံၣ်သ့ၣ်ဂံၢ်ဝၣ်ကဲသ့ၣ်တဖၣ်န့ၣ်မ့ၢ်နၤ. ဖဲန့ၣ်ခါန့ၣ်မးဒီး ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကွၢ်ဝဲဒၣ် ဒီးဖုဖုချံး, နလူၢ်ခ့သၣ်တဖျၢၣ်အံၤ ဒိၣ်ဒၣ်လဲာ် မ့ၢ်နလဲၤစံးန့ၢ်စ့ၢ်ကီးဖဲလဲၣ်. လူၢ်ခ့သၣ်တဖျၢၣ်အံၤန့ၣ်နီၤ ယသူၣ်ဂၤဖးယံာ်လံ, ယဟးက့ၤကၠီၤမး ယလဲၤဒဲးန့ၢ်အီၤဘျီ ယဟးက့ၤကၠီၤလၢယကမၤဝဲဒၣ်ကသံၣ်ဖီၣ်တမျိုးက့လီၤ. အိ ပှၢ်နၤ နလူၢ်ခ့သၣ်တဖျၢၣ်တထံၣ်ဘၣ်နီတဘျီဒီး ဖးဒိၣ်ကံဒီး, အၢယါ ဖုဖုချံး မ့ၢ်ကဲန့ၣ်လဲၤလဲၤလဲၤ, အဃိသတးန့ၣ်ဒီး ဝဲဒၣ်ဒီးပသမံသမိးနၤအါအါလၢၤက့ဘၣ်, ဆိကမိၣ်ဒီး နမၤတၢ်မ့ၢ်တၢ်တီလီၤ. တၢ်ဃိသတးန့ၣ်ဒီး ဖုဖုချံးနီၣ်ထီၣ်ဝဲဒၣ်လ့ၣ်ကသ့ၣ် ကၠီၤကျဲၤ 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 ကၠီၤကျဲၤဘျီဒီး ပှၢ်နၤ မ့မ့ၢ်လၢပှၤခိးက့ၤအိၣ် ပှၤအိၣ်ခိးသမံသမိးဒၣ်အကျါအိၣ်ဒီးအခိၣ်ဒိၣ်တဂၤန့ၣ် အသးတမုာ်ဘၣ်နၤ ဖုဖုချံးလ့ၣ်ဝဲန့ၣ်. ဖဲန့ၣ်ခါဒီး အဝဲကိးကၠိဝဲဒၣ် ဖုဖုချံး, အိၣ်ပတုာ်ဖဲန့ၣ်ကၠိဖိ, အိၣ်ပတုာ်ဖဲန့ၣ်ကၠိဖိ. ဖဲန့ၣ်ခါဒီး ဖုဖုချံးကွၢ်အီၤလီၢ်ခံလီၤဒီး ဝဲပှၤဟဲဃီၤလံနၤ. ဟဲဃီၤဘျီဝံၤဒီး ဖဲန့ၣ်ခါန့ၣ် ဖုဖုချံးတဲဝဲဒၣ် ဒီးဘၣ်မနုၤဒ်လဲၣ်နၤ, ပှၢ်နၤ မ့ၢ်ဘၣ်တဲတီနလူၢ်ခ့သၣ်တဖျၢၣ်အံၤ အဝဲတတနာ်အီၤအါအါဘၣ်နၤ, ယအဲၣ်ဒိးသမံသမိးတစဲးဖိ ယအဲၣ်ဒိးစံးကွၢ်တစဲးဖိဝဲ, အၢဒီးသုအဲၣ်ဒိးစံးဒီးစံးယါနၤ. ဖဲန့ၣ်ခါန့ၣ်မးဒီး ပှၢ်ဝဲဒၣ် ပှၤသမံသမိးဒၣ်အခိၣ်တဂၤန့ၣ် တဲဝဲဒၣ်အခ့အပှၤလၢအကၠီၤဘီသ့ၣ်တဖၣ်န့ၣ် ကဲပျဲၢ်ဖိသ့ၣ်, နသုဆဲးဝဲဒၣ်လူၢ်ခ့သၣ်တဖျၢၣ်အံၤ ဒီးဘီန့ၣ်. ဖဲန့ၣ်ခါန့ၣ်မးဒီး ပှၢ်အခ့အပှၤသ့ၣ်တဖၣ်န့ၣ် ဆဲးဝဲဒၣ်လူၢ်ခ့သၣ်န့ၣ်နီၤ ဆွံ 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 ဆွံ, အါထံၣ်အါထံၣ်ဘျီဒီး အဝဲထုးထီၣ်ဝဲဒၣ် အဘီခိၣ်န့ၣ် ဘၣ်လၢတၢ်သွံၣ်အီၤဒီး, ဝဲရၣ်, အံၤ, ပဘီခိၣ်ဘၣ်ဆဲးလၢတၢ်သွံၣ်အီၤဒီးအံၤ. ဖဲန့ၣ်ခါန့ၣ် ဖုဖုချံးတဲဝဲဒၣ် တၢ်သုတပံၤ, တၢ်လၢလူၢ်ခ့သၣ်န့ၣ် အကိပူၤန့ၣ် အမံန့ၣ်အဂီၤ, မ့ၢ်ဘျီဒီးတဘျီတခီၣ်ဒီး အထံလီၤအနိလီၤဒီး ဘၣ်ဒီဝဲဒၣ်တၢ်သွံၣ်က့, သုတပံၤသုတကၠီၣ် သုဟးဆဲးလၢတၢ်လီၢ်ဒီး လီၤဟးဂီၤလၢာ်ဝဲ ပဘၣ်က့ၤတ့ကသံၣ်ဖီၣ်ဒံးဒီး, အၢယါဒီး မ့ၢ်ကဲန့ၣ်ဒီး နက့ၤသ့လံဖုဖုချံး. ဖဲန့ၣ်ခါဒီး ဖုဖုချံးနီၣ်ထီၣ်လ့ၣ်ကသ့ၣ်ဘျီဒီး က့ၤတုၤဝဲဒၣ်လၢအဒၢးကီၤလၤဒ့ဘျီဒီး တဲဝဲဒၣ် တၢ်လံၤမုၣ်, တၢ်လံၤမုၣ်, ဂဲၤထၢၣ်ဂဲၤထၢၣ် တုၤလၢဒၢးလံ. ဖဲန့ၣ်ခါန့ၣ်မးဒီး ဖုဖုချံးအိးထီၣ်န့ၢ်ဝဲဒၣ်အီၤ တၢ်လူၢ်ခ့သၣ်တဖျၢၣ်န့ၣ် အပိာ်ဖဲ ပှၤပ့ၤအမုၢ်တဆူန့ၣ်ဘျီဒီး လၢန့ၣ်မုၣ်ကပီၤဟဲထီၣ်ဒံးနီၤ အခီၣ်ကံၣ်ဒုၣ်န့ၣ် ပှၤဆဲးဝဲဒၣ်ဒီးဘီဘၣ်တထံၣ်ဒီး, ဖဲန့ၣ်ခါန့ၣ်မးဒီး ဖုဖုချံးကရီကိးထီၣ်လၢဒၢးပူၤဘျီဒီး လဲၤထီၣ်ဝဲဒၣ်လၢဒၢးပူၤခံဂၤန့ၣ် ပှၢ်နၤဘျီဒီး ဖုဖုချံးန့ၣ်တဲဝဲဒၣ် ပှၢ်မုၣ်ကပီၤ, နၤတဂၤအံၤနၤ နသးတံၢ်ဖးပှဲၤညါ နဖးပူၣ်ဒီးညါ နကိးတၢ်ဆါဖးကဲညါ, ဒီးကိးတကဲဘၣ်တသ့ဝဲလဲၣ်ဖု, ပှၤဆဲးယၤဘၣ် ယမ့ၢ်ကိးပသူဖဲန့ၣ် နၤအီၤဒီးကျဲကတၢၢ် ယၤအီၤဒီးကျဲကတၢၢ်လီၤတမ့ၢ်ဧါ. တၢ်ဃိသတးန့ၣ်ဒီး ယတူၢ်သံလီၤယသး အဝဲဆဲးဘၣ်ယၤတထံၣ်ဘျီန့ၣ်ဒီး ပှၤယကိးကစုကဲန့ၣ်လီၤ. တၢ်မိၢ်ဟီဒီးတၢ်ဘူၣ်တၢ်ဝံဂ့ၤဧါ လၢပှၤတချုးန့ၢ်ပၢၤဘၣ်န့ၣ်. ဖဲန့ၣ်ခါန့ၣ်ဒီး ဖုဖုချ့ထုးထီၣ်ဝဲဒၣ်ကသံၣ်ကသီဘျီဒီး ပဲလီၤန့ၢ်ဝဲဒၣ်တသံၣ်လၢ အဘၣ်ဆဲးဝဲဒၣ်မုၣ်ကပီၤအခီၣ်ဖဲမုၢ်တခါန့ၣ်ဘျီဒီး မုၣ်ကပီၤန့ၣ်အိၣ်ဘှံးဝဲဒၣ်ဖဲန့ၣ်လီၤ. တုၤလၢမုၣ်ကပီၤအိၣ်ဘှံးအိၣ်သါနီၤ အတၢ်ဆါဘျါကိညၢ်လီၤဘျီန့ၣ်နီၤ, တၢ်တနံၤန့ၣ် ဖုဖုချ့တဲဝဲဒၣ် ကဲ ဖုလံၤ နတၢ်ဆါကိညၢ်လီၤလံဧါ. ကိညၢ်လီၤလံနၤဖု. အဝဲဒၣ် ခါဆူညါန့ၣ် နကမၤဒီးကကလီၤ ဖုဖုလံၤ. ဖဲန့ၣ်ခါန့ၣ်ဒီး မုၣ်ကပီၤတဲဝဲဒၣ် ဖု, မ့မ့ၢ်လၢကလုာ်ဒူၣ်ဃၣ်ဃၢၤဒုနီၤ ယလဲၤတဲပှၤဝံၤလၢာ်ကၠီပျီလံ. အဝဲသ့ၣ်န့ၣ် အါတက့ၢ်အဲၣ်ဒိးမၤသကိးတၢ်လၢယၤလီၤ. တၢ်မုၢ်ခီဒီးယဲဒၣ်ဒီး ယအဲၣ်ဒိးသ့ၣ်ညါဘၣ်သးတၢ်အိၣ်သးလၢ တဝီတဖျၢၣ်အံၤအဃိသတးန့ၣ်ဒီး လၢဝ့ၢ်ဝံၤအဃိသတးန့ၣ်ဒီး ယဟဲက့ၤလံမး. တၢ်မုၢ်ခီဒီးဖုကတဲနၤ, မ့မ့ၢ်တဝီတဖျၢၣ်အပူၤန့ၣ်နီၤ အါတက့ၢ်န့ၣ် ပှၤအဲၣ်ဒိးဒုးဆၢဝဲဒၣ်ကစီၤပၤတဂၤအံၤခဲလၢာ်လီၤ. တၢ်ဃိသတးန့ၣ်နီၤ ဒ်သိးနတၢ်ကရၢကရိအီၤတဘျီညါဒုး ဘၣ်ဒီးကကဲနၤ. တၢ်မုၢ်ခီဒီးဖုဒီးဖုမၤစၢၤနၤတဘၣ်နီတမံၤဘၣ်. မ့မ့ၢ်လၢတသံၣ်တသီသ့ၣ်မနုၤဒီး ဖုဘှါစၢၤနၤဘၣ်လီၤ တဘၣ်တၢ်နီတမံၤဘၣ်. အၢ ယၤဖု ဘၣ်တၢ်နီတမံၤဘၣ်. ဖဲအဝဲသ့ၣ်ခံဂၤန့ၣ် တဲသကိးတၢ်အခါန့ၣ်နီၤ ပှၤဟဲဝဲဒၣ်တဂၤန့ၣ်လီၤနီၤ. ပှၤဟဲဝဲဒၣ်တဂၤန့ၣ်နီၤ ဘၣ်ဝဲဒၣ်လၢဖုဖုချ့အတၢ်မဲာ်ချံနီၤ လၢပှၤယုၢ်န့ၢ်ဒၣ်အမံၤလၢ ကၠီၤဖါဃဲ, ကၠီၤဖါဃဲ, ကၠီၤဖါဃဲန့ၣ် အိၣ်ပၣ်ဃုာ်ဝဲဒၣ်လၢအကူၤသၢလံနီၤ. ဘၣ်သ့ၣ်သ့ၣ်သုမ့ၢ်လဲၤကနၣ်ဘၣ်အကူၤသၢဒီး သုကသ့ၣ်ညါကၠီၤဖါဃဲလီၤ. ကၠီၤဖါဃဲဟဲတုၤလၢဖုဖုချ့အဒၢးမဲာ်ညါဘျီဒီး ဖုချ့စံးဝဲဒၣ် ဖဲလဲၣ်ဖါဃဲ, တၢ်ပရၢပစၢၢ်တၢ်ကစီၣ်သ့ၣ်မနုၤမၤသးယလဲၣ်နၤ. တၢ်ကစီၣ်သ့ၣ်မနုၤဒုး လီၤဆီတအိၣ်နီတမံၤဘၣ်နၤ. တၢ်မုၢ်ခီဒုဒီးဒ်သိးဝဲဒၣ် နူၢ်တဖျၢၣ်အံၤ အလုၢ်လၢ်အိၣ်ဘၣ်ဝဲဒၣ်လၢညါအသိး, တလါတဘျီတလါတဘျီနီၤ အဝဲသ့ၣ်မၤဝဲဒၣ် ဘူၣ်တဘူၣ်လၢဒ်သိး လဲၤဒွဲၣ်ပနဲလၢတဝီကတီၢ်ဘျီဒီး ဃ့ဝဲဒၣ်တၢ်ဆၢဂ့ၤဆၢဝါ တၢ်ဆိၣ်ဂ့ၤဆိၣ်ဝါ တယုၢ်တမီၢ်န့ၣ် အဝဲသ့ၣ်ကမၤလီၤ. တယုၢ်တမီၢ်န့ၣ် လိၣ်တီၢ်ပှဲၤသီလဲၣ်နၤ. မုၣ်ကပီၤစံးဝဲဒၣ် တယုၢ်တမီၢ်ဘၣ်န့ၣ်ဒုးနီၤ ကလိၣ်တီၢ်အံၤဝဲဒၣ်ခံသီလီၤ. ဆူညါခံသီန့ၣ် လၢတဝီကတီၢ်န့ၣ်နီၤ ပှၤကလဲၤဒွဲၣ်ထီၣ်မ့ၣ်အူဖးဆါ ပှၤကလဲၤဒွဲၣ်ထီၣ်တၢ်နၢမူမနုၤအဃိဘျီန့ၣ်နီၤ ပှၤကဃ့တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. မ့ၢ်ကဲန့ၣ်ဒုးဂ့ၤလံ. ဖဲန့ၣ်ခါန့ၣ်နီၤ မုၣ်ကပီၤန့ၢ်ဝဲဒၣ်တၢ်ခွဲးတၢ်ယာ်ဖဲန့ၣ်တခါဘျီန့ၣ်နီၤ ပှ့ၤဒီးဆူညါခံသီဘျီ ခံသီ တချုးတုၤခံသီအတီၢ်ပူၤဘၣ်န့ၣ်နီၤ မုၣ်ကပီၤဟးဝဲဒၣ်လၢကစီၤပၤနူၢ်ပှၤတဝီဖိလၢအိၣ်လၢအအိၣ်တကပၤန့ၣ်အိၣ်န့ၣ်နီၤ တဲပရၢပစၢၤဝဲဒၣ်ယဲန့ၣ် ယဲန့ၣ် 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 ယံာ်ထီၣ်ဘျီဒီးတုၤလၢခံသီပှဲၤထီၣ်ဘျီန့ၣ်နီၤ တၢ်တဟါန့ၣ်နီၤ ပှၤတဝီဖိသ့ၣ်တဖၣ်ဒုးဒီဒူၣ် ကလဲၤဒွဲၣ်ဝဲဒၣ် မ့ၣ်အူဖးဆါလၢတဝီကတီၢ် ကလဲၤဃ့ဝဲဒၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်နီၤ လဲၤဝဲဒၣ်ဒီဒူၣ်ဒီထၢန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤလၢၢ်ဆံၣ်ဝါန့ၣ် ထံၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဟူးထီၣ်ဟူးလီၤဒီဒူၣ်ဘျီဒီး စံးဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဒီးသုကလဲၤသုက့ၤဖဲလဲၣ်နၤ. ပကလဲၤကက့ၤဖဲလဲၣ်ဒုး တၢ်တနံၤညါန့ၣ်နီၤ ပှဲၤထီၣ်ဝဲဒၣ်တလါတဘျီတလါတဘျီ ပမၤဝဲဒၣ်တၢ်ဆိၣ်ဂ့ၤဆိၣ်ဝါ ပလဲၤဃ့ဝဲဒၣ်တၢ်ဆိၣ်ဂ့ၤဆိၣ်ဝါ ပလဲၤဒွဲၣ်ဝဲဒၣ်မ့ၣ်အူဖးဆါဘျီဒီး ပဃ့ဝဲဒၣ်တၢ်ဆိၣ်ဂ့ၤဆိၣ်ဝါမး. တၢ်ဃိသတးဒီး နဲနတလဲၤပၠးပခံဧါနၤ. တၢ်အီၤဒီးအဝဲကဲဝဲဒၣ်ကစီၤပၤအဝံ လၢအကၢ်တၢ်ဘၣ်ဒွးတၢ်ဘၣ်တဂၤအဖိခွါအဃိသတးန့ၣ်ဒီး ပှၤတဝီဖိ တစဲးအီၤဘၣ်နာ်ဂ့ၤမၤတဘၣ် ပှၤတဝီဖိသ့ၣ်ပနၢ်ဒီး ဘၣ်ကိးဝဲဒၣ်အီၤလၢမုာ်သူၣ်မုာ်သးယဲန့ၣ်နီၤ. လၢခံဘျီဒီး ပှၤလၢၢ်ဆံၣ်ဝါတဲဝဲဒၣ် မ့ၢ်ယဲန့ၣ်ယကလဲၤပၠးသုခံယဲ မၤန့ၢ်ယၤမ့ၣ်အူတခါက့နီၤ. ဖဲန့ၣ်ခါန့ၣ်နီၤ ပှၤလၢပှၤကျါန့ၣ် ပှၤလဲၤဝဲဒၣ်ဃူဃူဖိးဖိးဒီဒူၣ်ဒီထၢန့ၣ် လၢအကျါန့ၣ် ပၣ်ဃုာ်ဝဲဒၣ်ဒီး လၢၢ်ဆံၣ်ဝါန့ၣ်လီၤ. တၢ်ဒ်သိးလၢၢ်ဆံၣ်ဝါတချုးဟဲဘၣ်န့ၣ် အဝဲဃ့ထူကဖၣ်တၢ်တမံၤမးနီၤ ဃ့ထူကဖၣ်တၢ်တမံၤန့ၣ်နီၤ ဃ့ဝဲဒၣ်ဒ်သိးလၢ တမံၤဂ့ၤတမံၤဂ့ၤနီၤ မုၣ်ကပီၤတဂၤန့ၣ် အမ့ၢ်တသံဒံးဘၣ်န့ၣ်နီၤ မၢယထံၣ်လီၤသးလၢအီၤတဘျးဖိမးနီၤ. တၢ်ဃိသတးန့ၣ်ဒီး အဝဲဃ့ဝဲကဲကဲန့ၣ် ဝံၤလီၤဒီးတၢ်တနံၤညါအံၤဒီး အဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ဒီး ဟဲဒွဲၣ်မ့ၣ်အူ ကလဲၤဃ့ဝဲဒၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး အဆိကမိၣ်အဝဲကလဲၤဒွဲၣ်မ့ၣ်အူလၢပှၤကျါဘျီဒီး ကဃ့ဝဲဒၣ်တၢ်ဆိၣ်ဂ့ၤဆိၣ်ဝါက့ဧါနီၤ. တၢ်ဃိသတးန့ၣ်ဒီး လဲၤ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 တုၤလၢ ပှၤဒွဲၣ်ထီၣ်မ့ၣ်အူလီၢ်ဘျီန့ၣ်နီၤ ပှၤတဝီဖိသ့ၣ်မနုၤလဲၤညါဒီဒူၣ်န့ၣ် ပှၤလဲၤဒွဲၣ်ထီၣ်ပနဲ ပှၤကၠီလီၤပနဲ ပှၤဒွဲၣ်ထီၣ်မ့ၣ်အူ ပှၤပာ်လီၤမ့ၣ်အူ ပှဲၤလီၤဒီး ပှၤမၤထီၣ်ဒီးတၢ်နၢမူနၢဆှီဘျီန့ၣ်နီၤ တဂၤလၢတၢ်လိၣ်ဘၣ် တဂၤလၢတၢ်လိၣ်ဘၣ်န့ၣ် ဃ့ဝဲဒၣ်တၢ်ဆိၣ်ဂ့ၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ မ့မ့ၢ်လၢလၢၢ်ဆံၣ်ဝါန့ၣ် တဲထီၣ်ဝဲဒၣ်လၢအသးပူၤန့ၣ် မုၣ်ကပီၤမ့ၢ်အိၣ်မူဒံးန့ၣ်နီၤ မၢယထံၣ်လီၤအသးလၢအီၤတဘျးမး စးထီၣ်လၢယဟးက့ၤ ယသးပ့ၤနီၣ်အီၤတနံၤမးတန့ၢ်ဘၣ်န့ၣ်လီၤနီၤ. ဖဲအဝဲဘံၣ်လီၤမဲာ်ဒီးအကၠီၣ်ထီၣ်မဲာ်ခါန့ၣ်နီၤ မၤသးဒ်သိးတၢ်ဟဲလၢအကပၤတခါနၤ. တၢ်ဟဲလၢအကပၤတခါန့ၣ် မ့ၢ်မတဂၤလဲၣ်နၤ လီၤဆီလီၤဆီလီၤ အဝဲကွၢ်ဝဲဒၣ်လၢအခီၣ်န့ၣ် ကွၢ်ဝဲဒၣ်လၢအခီၣ်ဘျီဒီး ထံၣ်ဝဲဒၣ်အခီၣ်ဆၣ်တဘိန့ၣ်တအိၣ်လၢၤဘၣ်ဘျီဒီး မုၣ်ကပီၤလီၤမုၢ် တၢ်တဂၤအံၤ မုၣ်ကပီၤတီတီလီၤနၤ. ဖဲန့ၣ်ခါန့ၣ်မးဒီးလၢတၢ်တပလီၢ်သူၣ်တပလီၢ်သးပူၤန့ၣ်နီၤ တၢ်ဒ်သိးအဝဲသ့ၣ်လဲၤဒွဲၣ်မ့ၣ်အူလိၣ်န့ၣ် ကၠီၤစံၤယံၤဒီး အဝဲဒၣ်ကစီၤပၤနူၢ်အံၤ အလဲၤအကျါန့ၣ်အီၤဒီး ကစီၤပၤအခ့ ပှၤတပာ်နီတဂၤက့ဘၣ် ပာ်ထူန့ၢ်ပှၤတဝီဖိလီၤအဃိသတးန့ၣ်ဒီး တၢ်တပလီၢ်သူၣ်တပလီၢ်သးအကျါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်အကျါန့ၣ်နီၤ မုၣ်ကပီၤတဲထီၣ်ဝဲဒၣ်, ကဲနီၤ ပှၤတဝီဖိသ့ၣ်ဧၢ, ခဲခဲအံၤဒုး ဒ်သိးသုကွၢ်နီၣ်ယၤကဘၣ်န့ၣ် ယကပျးသုယမဲာ်သၣ်န့ၣ်လီၤနီၤ. ယၤအံၤမတဂၤလဲၣ်, ယၤအံၤမတဂၤလဲၣ်န့ၣ်. ဖဲန့ၣ်ခါဒီးမုၣ်ကပီၤပျးလီၤဝဲဒၣ်အမဲာ်သၣ်ဘျီဒီး ပှၤတဝီဖိတဖၣ်န့ၣ်တဲဝဲဒၣ်, မုၣ်ကပီၤလီၤမုၢ်, မုၣ်ကပီၤလီၤမုၢ်နီၤ. ပှၤထံၣ်တဂၤပှၤတဲမုၣ်ကပီၤလီၤဒီး ဖဲန့ၣ်ခါန့ၣ် လၢၢ်ဆံၣ်ဝါနာ်က့ၤကွၢ်ဝဲဒၣ်, မုၣ်ကပီၤတပှၢ်ကတၢၢ်လီၤမုၢ်နီၤ. ပှၤမ့ၢ်အဝဲဃ့ အဃ့အတၢ်ဆိၣ်ဂ့ၤဆိၣ်ဝါ မ့ၢ်အတၢ်ဘၣ်တပှၢ်တၢၢ်အဘၣ်တဘၣ်ဒ်တယၤတဘၣ်ယိၤ အဝဲထံၣ်ဝဲဒၣ်မုၣ်ကပီၤတပှၢ်ကတၢၢ်က့လီၤနၤဧၢ. ဖဲန့ၣ်ခါန့ၣ် မုၣ်ကပီၤတဲဝဲဒၣ် ကဲ သုဃ့တၢ်ဆိၣ်ဂ့ၤဆိၣ်ဝါဒ်နီၤ ယဆၢမုၢ်လၢ်လၢသုကဃ့ဒ်သိးလၢ မုၢ်တနံၤပကထီဒါကစီၤပၤနူၢ်တနူၢ်အံၤလၢအနၢၤလီၤတမ့ၢ်ဧါနၤ. ပှၤနၤ ပှၤတဝီဖိတဲဝဲဒၣ်မ့ၢ်လီၤ ကဲကဲန့ၣ်လီၤ မ့ၢ်ဘၣ်တဲတတီကစီၤပၤတဂၤအံၤ ပၢတၢ်ပြးတၢ်ပတစဲးဘၣ်. မ့ၢ်လီၤဒီးအကစၢ်ကလုာ်ဒူၣ်လၢကဘၣ်ထီၣ်ကစီၤပၤသ့ၣ်တဖၣ်န့ၣ်ဒီး မၤသံဝဲဒၣ်ခဲလၢာ်လံ. တၢ်ဃိသတးန့ၣ်ဒီး ပအိၣ်လၢနကပၤလဲလဲလီၤ ပအိၣ်လၢနအိၣ်တကပၤလဲလဲလီၤ မုၣ်ကပီၤ. မုၢ်နံၤမုၢ်သီလၢနမ့ၢ်ကစးထီၣ်ဒုးတၢ်တနံၤန့ၣ် တဲကျၢၤပၢၤနၤ တသ့ဖဲတသ့ပကမၤစၢၤနၤန့ၣ်လီၤ. ဖဲန့ၣ်ခါဒီး ပှၤတူၢ်လိာ်ဝဲဒၣ်မုၣ်ကပီၤယဲလီၤဒီး မုၣ်ကပီၤစံၣ်လီၤလၢတၢ်ဖီလာ်တတီၤလီၤဒီး ဒ်ဃီၤဝဲဒၣ်လၢပှၤကညီကျါလီၤဒီး လၢၢ်ဆံၣ်ဝါဒီးမိၣ်သးထံၣ်ဝဲဒၣ်မုၣ်ကပီၤန့ၣ်နီၤ ဟးလူၤဃိဝဲဒၣ်မုၣ်ကပီၤန့ၣ် ဃိဝဲဃိဝဲဃိဝဲနာ်က့ၤ တထံၣ်ထွဲမုၣ်ကပီၤအခံလၢာ်ဒီး ဖဲန့ၣ်ခါန့ၣ်မးဒီး အဝဲဆိကမိၣ်ဝဲဒၣ် မုၣ်ကပီၤဟဲနုာ်လီၤလၢနူၢ်ပူၤသ့ယဲၢ်ဒုး ပှၤကဘၣ်အိၣ်ဖဲဖုဖုချံးအဒၢးလီၤနၤ. တၢ်ဃိသတးန့ၣ်ဒုး ဆူညါတဟါမး ဆူညါတဟါမး ယကလဲၤလၢဖုဖုချံးဒၢးဒံး. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဃ့တၢ်ဆိၣ်ဂ့ၤဆိၣ်ဝါဝံၤလီၤဒီး နၤက့ၤဝဲလီၤလၢနူၢ်ပူၤ ယၤက့ၤဝဲလီၤလၢနူၢ်ပူၤလီၤဒီး က့ၤဝဲဒၣ်လၢတဂၤလၢဆံၣ်လၢဃီန့ၣ်လီၤနီၤ. မ့မ့ၢ်လၢလၢၢ်ဆံၣ်ဝါဒုးနၤ ပှၤအိၣ်တသ့လၢၤဘၣ်နီၤ. မံမးတန့ၢ်ဘၣ်. လၢအလီၢ်မံခိၣ်န့ၣ်နီၤ ဃၣ်သးလၢအစ့ၣ်တပၤဝံၤ ဃၣ်သးလၢအထွဲ, ဃၣ်သးလၢအထွဲဝံၤ ဃၣ်သးလၢအစ့ၣ်နၤ ပှၤတကၠိဖိဘျီဒီး ပှၤပိာ်မုၣ်လွံၢ်ဂၤယဲၢ်ဂၤန့ၣ် ဟဲဒီးလံနၤ. ကၠီဧၢ, နမံတန့ၢ်ဘၣ်မနုၤလဲၣ်နၤ. အါ, မၤဘှီးယၤနီတဂၤရံၣ် မၤဘှီးယၤနီတဂၤရံၣ်, စးထီၣ်တၢ်တနံၤညါ ယမိၣ်သးထံၣ်သုမဲာ်နီတကဲးကဲးလၢၤဘၣ်. ဖဲန့ၣ်ခါန့ၣ်မးဒီး အမိၢ်န့ၣ်ဟဲဃီၤလၢအအိၣ်လီၤဒီး အမိၢ်န့ၣ်တဲအီၤ, ဖိခွါ, မ့ၢ်နဘၣ်စ့ၢ်ကီးမနုၤဒုလဲၣ်. တၢ်တသီခံသီအတီၢ်ဝံၤ ယကွၢ်နၤန့ၣ် နသးန့ၣ်ဒ်သိးထံဟိးလၢခုၣ်လၢ်လိၤလီၤတဂၢၢ်တကျၢၤဘၣ်, လဲၤလၢန့ၣ်တထံၣ်ထံၣ် က့ၤလၢတထံၣ်ထံၣ် ဘိၣ်တထံၣ်ထံၣ် ဘိၣ်ကလီၤတဲာ် ဘၣ်တထံၣ်ထံၣ် ဘိၣ်ကလီၤတဲာ်, မ့ၢ်ဘၣ်မနုၤလဲၣ်နၤဖိခွါ. ဖဲန့ၣ်ခါန့ၣ်မးဒီး မိၢ်, ယတလံၣ်နၤဘၣ်မိၢ်, မ့ၢ်ဘၣ်တဲနၤတီတီန့ၣ်နီၤ မုၣ်ကပီၤတသံဒံးဘၣ်န့ၣ် တပှၢ်ကတၢၢ်လီၤ. ဟ့, မုၣ်ကပီၤတသံဒံးအီၤဖိခွါ. ဒီးမုၣ်ကပီၤမ့ၢ်တသံဘၣ်ဒုးနၤ နပၢ်အတၢ်မုၢ်လၢ်တဖၣ်အံၤဒုး ဟးဂီၤလၢာ်ဝဲဒၣ်ကၠီပျီယၤ. မိၢ် ယကတဲနၤတီတီလီၤ. ခဲမုၢ်ဆ့ၣ်တဟါန့ၣ် ယကလဲၤလၢမုၣ်ကပီၤအအိၣ်လီၤ. ဒီးနကလဲၤမၤမနုၤလဲၣ်, တၢ်လၢမုၣ်ကပီၤန့ၣ် ကဲဝဲဒၣ်နဒုၣ်နဒါတဂၤတမ့ၢ်ဧါအဖိခွါ. တမ့ၢ်ဘၣ်မိၢ်, တမ့ၢ်ဘၣ်, တၢ်ဂ့ၢ်ဝဲတမ့ၢ်နီတကဲးကဲးဘၣ်. ပမ့ၢ်ဘၣ်တဲတီတီန့ၣ် တၢ်လၢပပၢ်တဂၤန့ၣ် အတကဲဝဲဒၣ်ကလုာ်ဒူၣ်တကလုာ်ဃီဒ်သိးပှၤတမ့ၢ်ဘၣ်, ဝဲဒၣ်ပကဲတလးကူၣ်, လၢပပၢ်န့ၣ်ကဲဝဲဒၣ်ဖါတံၢ်လၢၢ်ဂီၤဆူ ဖါတံၢ်လၢၢ်ဂီၤဆှံအကလုာ်ဒူၣ်တမ့ၢ်ဧါ. တၢ်ဃိသတးန့ၣ် နနာ်အီၤပပၢ်ဘူးကဲဧါမိၢ်. ဖဲန့ၣ်ခါန့ၣ်မးဒီး ပှၤမ့မ့ၢ်လၢအမိၢ်ဒီးဆိကမိၣ်ဝဲဒၣ် နာ်အီၤဘူၣ်ဧါတဘူၣ်ဧါဒီး လၢညါခါဒီး အဝဲဟဲက့ၤကိးန့ၢ်ယၤဒီး အံၤကွၢ်ထွဲယၤတုၤလၢခဲခါဂ့ၤဂ့ၤဝါဝါဒီး, ဒီးနာ်အီၤဘူးဝဲယၤဖိခွါ. လဲၤကိးန့ၢ်ဝဲဒၣ်မိၢ်မိၢ်လၢညါခါဒီး ဟဲက့ၤကွၢ်ဝဲမိၢ်မိၢ်ကကနၢ်ပၢၢ်တုၤလၢခဲခါအံၤဒီး, မ့ၢ်ဝံၤလီၤဒီး မိၢ်မိၢ်တၢ်မုၢ်လၢ်သး အဝဲတဲဝဲဒၣ်လၢအကမၤလၢပှဲၤဝဲဒၣ်ခဲလၢာ်ဒီး, မိၢ်မ့ၢ်ကဲနတၢ်မုၢ်လၢ်န့ၣ်ကကလီၤ. ယတၢ်မုၢ်လၢ်န့ၣ်နီၤ လၢခံဘျီန့ၣ် တုၤလၢနပၢ်န့ၣ်မ့ၢ်ထီၣ်ကစီၤပၤန့ၣ် အဝဲက့ၤက့ၤဃုန့ၢ်ဝဲဒၣ်ယဒူၣ်ယထၢဖိလၢဘၣ်ဃးဒီးပှၤတလးကူၣ်အဒူၣ်အထၢဖိသ့ၣ်တဖၣ်န့ၣ်ဘျီန့ၣ် ကဟဲက့ၤပာ်ဖှိၣ်ဝဲဒၣ်လၢတပူၤဃီမး. မိၢ် နနာ်အီၤပပၢ်ဘူးကဲဧါ. တဲတဘၣ်ဘၣ်ဖိခွါ တၢ်မုၢ်ခီဒုဒီး ပမ့ၢ်ဘၣ်ကွၢ်လၢအဝဲကွၢ်လုၢ်အီၣ်နၤက့နီၤ အတကဲဝဲဒၣ်နပၢ်နီၢ်ကီၢ်ကီၢ်ဘၣ်နၤဂ့ၤဂ့ၤဒီး တၢ်ဒ်သိး မ့ၢ်သုနီၣ်ဘၣ်ဒံးအသ့ၣ်ညါဘၣ်နီၤ လၢညါခါဒ်သိးပှၤလဲၤဒုးန့ၢ်ကလုာ်ဒူၣ်ထၢဖိခါန့ၣ် ပှၤဟဲက့ၤကိးဝဲဒၣ်လၢဆံၣ်ဝါအမိၢ်ခါန့ၣ် လၢဆံၣ်ဝါဒၢအမိၢ်န့ၣ်ဒၢထီၣ်ပှၤခံလါမး တမ့ၢ်ဒၢဝဲဒၣ်ဒီးပှၤကလုာ်ဒူၣ်ဖဲန့ၣ်ဘၣ် ဒၢဝဲဒၣ်ဒီးအကစၢ်ဖိဝၤလၢဃၣ်ဃၢၤလီၤ. တၢ်ဃိသတးန့ၣ် အမိၢ်တဲအီၤ တမံၤဂ့ၤတမံၤဒုးဖိခွါဧၢ, ပမ့ၢ်ဘၣ်ကွၢ်လၢအဟဲက့ၤခါဒီး အတကဲဝဲဒၣ်နပၢ်ဘၣ်နၤဂ့ၤဒီး အဝဲပာ်နၤဒ်သိးဖိတဂၤဒီး ကွၢ်လုၢ်ထီၣ်နၤကကနနၤလီၤမုၢ်. တၢ်မုၢ်ခီမိၢ် ယတနာ်အီၤဘၣ်. တၢ်လၢပပၢ်န့ၣ် အတၢ်ကူၣ်ကဘၣ်အိၣ်တမံၤမံၤ. တၢ်ဃိသတးန့ၣ်ဒီး စးထီၣ်တၢ်တနံၤညါအံၤ ယကဟးပျၢ်က့ၤမုၣ်ကပီၤအခံလီၤမိၢ်, ယတအိၣ်ဖဲလၢၤဘၣ်. ဖိခွါ လဲၤတဂ့ၤမး. မိၢ်, ယလဲၤနမ့ၢ်တအဲၣ်ဘၣ် နမ့ၢ်အဲၣ်ဒိးပျၢ်ယခံသ့ၣ်နပျၢ်န့ၣ်နီၤမိၢ်. ဖဲန့ၣ်ခါဒီးအမိၢ်ဒီးတထၢၣ်သူၣ်ထၢၣ်သးဒီး အမိၢ်ဒီးက့ၤကဒါလၢအကစၢ်တၢ်လီၢ်န့ၣ်နီၤ. အမိၢ်က့ၤဆိကမိၣ်ဆိကမးဒၣ်နီၤ မ့မ့ၢ်လၢဆံၣ်ဝါဒုးနၤ ပှၤနီၣ်ဘၣ်က့ၤဒၣ်တဆီတဆီတဆီလၢနီၢ်ဆံးခါလံၤလံၤ ထံၣ်လိာ်သးဒီးအဝဲဒၣ်မုၣ်ကပီၤလၢသ့ၣ်ဖူတဖူန့ၣ်အခိၣ်န့ၣ် ပှၤနီၣ်ဘၣ်ဝဲဒၣ်တဆီတဆီ မ့ၢ်ဘျီဒီးအီၣ်တၢ်ကၢ်သ့ၣ်မနၤနီၤ မုၣ်ကပီၤဟဲကၠီၤန့ၢ်အီၤ မ့ၢ်လီၤဒီးဟးလၢပှၤတမုၣ်တကိးကျါသဲး တမုၣ်တကိးမ့ၢ်မၤနၢၤအီၣ်လၢဆံၣ်ဝါန့ၣ်နီၤ မုၣ်ကပီၤဟဲမၤကၢ်က့ၤ ပှၢ်နၤ နီၢ်ဘါတဆီတဆီလၢဝဲမံတန့ၢ်လၢၤဘၣ် တနၤန့ၣ် တၢ်ဃိသတးန့ၣ်ဒီး ပကတဲဒီးလၢအချံဒီး ပူၤဂ့ၤဒီးဖဲန့ၣ်လၢခံတနံၤဘျီန့ၣ်နၤ ပှၤ ဖါတံၢ်လၢၢ်ဆံၣ်ဝါ ဖါတံၢ်လၢၢ်ဘ့ၣ်ဝါ ဝဲဒၣ်လၢၢ်ဆံၣ်ဝါအပၢ်န့ၣ် ဖါတံၢ်လၢၢ်ဘ့ၣ်ဝါန့ၣ်နီၤ ကိးထီၣ်ဝဲဒၣ်ဒီးကစီၤပၤသုးမုၢ်သံၣ်ဘိအဂၤ 100 ဘျီဒုးလဲၤဒီးဝဲဒၣ်လၢ ဝဲဒၣ်ကၠီၤဘဲဝါတဝီဒီးလံနၤ လဲၤဘျီဒုးဒီး ပှၤလဲၤတဲဝဲဒၣ်ဒ်သိးလၢညါန့ၣ်နီၤ ကဲ အိးထီၣ်န့ၢ်ယၤကျဲၤဒံး တၢ်တနံၤညါအံၤအခါဘၣ်ဒီးလၢ ယဘၣ်ဟဲထၢဝဲဒၣ်တၢ်ခိတၢ်သွဲလၢနသုတဝီဒီးလံနၤ ဖဲန့ၣ်ခါဒီးတၢ်ပှၤသ့ၣ်ညါလၢ အဝဲဟဲထၢတၢ်ခိတၢ်သွဲဘျီဒီး ပှၤက့ၤကိးဒီးဝဲဒၣ်ကၠီၤဘဲဝါန့ၣ်နီၤ ဖဲန့ၣ်ခါန့ၣ်ဒီး ကၠီၤဘဲဝါတဲဝဲဒၣ် ဒီးမတၤတဂၤလဲၣ်နၤ ကဲဝဲဒၣ်ဖါတံၢ်လၢၢ်ဘ့ၣ်ဝါဒီးလီၤ အဝဲဟဲလၢကဟဲထၢတၢ်ခိတၢ်သွဲလီၤလီၤ တဘျီညါယတဟ့ၣ်အီၤနီတကဲဘၣ် တၢ်မုၢ်ခီန့ၣ် ကဲ ကိးဖှိၣ်န့ၢ်ယၤသုးမုၢ်သံၣ်ဘိလၢဃၣ်ဃၢၤသ့ၣ်တဖၣ်န့ၣ် ဖဲန့ၣ်ခါဒီး တချုးပှၤပျၢ်နုာ်ဝဲဒၣ်ဖါတံၢ်လၢၢ်ဘ့ၣ်ဝါလၢ ပှၤတဝီဘၣ်န့ၣ်နီၤ ပှၤကိးဖှိၣ်ဆိဝဲဒၣ်သုးမုၢ်သံၣ်ဘိဘျီန့ၣ်နီၤ ဖဲန့ၣ်ခါန့ၣ် ကၠီၤဘဲဝါန့ၣ် တဲဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် ကဲန့ၣ် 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 ကဲန့ၣ်ဘျီန့ၣ်နီၤ တဂၤဂၤက့ၤတွံၢ်ထီၣ်ဒီးဘီ တဂၤဂၤက့ၤတွံၢ်ထီၣ်ဒီးဃဲၤ တဂၤဂၤက့ၤတွံၢ်ထီၣ်ဒီးဒီ ကၠီၤထီၣ်ဒီးသ့ၣ်ကုာ်ဝၣ်ကျီဘျီန့ၣ်နီၤ ဟးထီၣ်ဝဲဒၣ်လၢတဝီကတီၢ်တဂၤတဂၤတဂၤလၢာ်ကၠီပျီ ဖဲန့ၣ်ခါန့ၣ်ဘျီန့ၣ်ဒီး ကဲ လဲၤအုၣ်ထီၣ်န့ၢ်ဖါတံၢ်လၢၢ်ဘ့ၣ်ဝါအကျဲၤန့ၣ် မၢဟဲဝဲလီၤ ဖဲန့ၣ်ခါဒီးပှၤလဲၤအုၣ်ထီၣ်န့ၢ်အကျဲၤဘျီဒီး ဝါ ဖါတံၢ်လၢၢ်ဘ့ၣ်ဝါဒီးဟဲဝဲလီၤဝဲဒၣ်န့ၣ် အဟဲအီၤဒီးဟဲတဂၤလီၤနၤ အခ့အပှၤအဂၤ 100 န့ၣ် ပာ်တီၢ်ဝဲဒၣ်လၢတဝီချၢလၢာ်ကၠီ ဖဲန့ၣ်ခါန့ၣ်ဒီး ပှၤဝဲဒၣ်ဖါတံၢ်လၢၢ်ဘ့ၣ်ဝါဟဲဘျီဒီး ကၠီၤဘဲဝါစံးဝဲဒၣ် ဖဲလဲၣ်နၤ နဟဲမၤဒီးတၢ်မနုၤလဲၣ်နၤ ကစီၤပၤအပျဲၢ်ဧၢ ဟ့ၣ် နကိးယၤတဘျီညါလီၤဆီဒၣ်လဲာ် ယဟဲထၢတၢ်ခိတၢ်သွဲလၢညါန့ၣ် နကိးလၢယမံၤဒီး တၢ်တဘျီညါနကိးယၤလၢကစီၤပၤအပျဲၢ်ဒီး ကနၣ်မုာ်လီၤ ကနၣ်မုာ်လီၤ ယဟဲတၢ်တနံၤညါဒုး ဒ်သိးလၢညါလီၤမး ယဟဲထၢဝဲဒၣ်တၢ်ခိတၢ်သွဲလီၤမး တၢ်မုၢ်ခီနဟဲဒ်သိးသိးလၢညါနာ်က့နီၤ ယတဟ့ၣ်နၤဒ်သိးသိးလၢညါလၢၤဘၣ် ဟါ ဘၣ်လၢနတဲကၠီၤဘဲဝါ ဘၣ်လၢကၠီၤဘဲဝါ နတဲယၤကဲန့ၣ် နသးဖးဒိၣ်နီၤ နမိၣ်သးဘၣ်သးလၢနကလုာ်ဒူၣ်လီၤမၢ်ဒ်သိးဝဲဒၣ် မုၢ်ကပီၤအပၢ်သ့ၣ်ကလုာ်ဒူၣ်ဟါ ဒီးလၢညါခါဒီး ယပျံၤဘၣ်နၤမး ကကဲန့ၣ် တၢ်မၤကခါန့ၣ် ယဆၢတဲာ်လီၤသးဝံၤလံ သံဂ့ၤမူဂ့ၤဒီး ယကဘၣ်ထီဒါနၤလီၤ ယမ့ၢ်တထီဒါနၤဘၣ်န့ၣ် နကဟဲမၤအၢမၤနးယၤမးမးလီၤ. အအံၤ ယမ့ၢ်တထီဒါနၤဘၣ်န့ၣ် နကမၤအၢမၤနးယၤမးမးလီၤ. ယမ့ၢ်သံန့ၣ် ယကဘၣ်သံတဘျီလီၤ. ယမ့ၢ်အိၣ်ယဲယဲန့ၣ် နကဟဲကိးဘျီကိးဘျီကိးဘျီမးမးလီၤ တူၢ်တပ့ၢ်လၢၤဘၣ်. ဒီးလိၣ်ဝဲလဲၣ်နၤ နမ့ၢ်မိၣ်သးသံတဘၢဘၢန့ၣ်ဒုး ဘၣ်ကူၣ်ဝဲလဲၣ်. အံၤ ယဟးထီၣ်ဖဲနတဝီချၢ ယက့ၤမ့ၢ်တုၤလၢကစီၤပၤနုာ်ဘျီဒီး ယတဲကျၢကစီၤပၤတထံၣ်ဃီန့ၣ်နီၤ နတဝီအံၤကဘၣ်ကဲထီၣ်ဖးဆါဒီတဝီလီၤ. တလိၣ်ဘၣ် မၤအီၤဖါတံၢ်လၢဘ့ၣ်ဝါ ကွၢ်လၢနၤလီၤ. ဖဲန့ၣ်ခါန့ၣ် လၢဘ့ၣ်ဝါန့ၣ်တဲဝဲဒၣ်ကၠီၤဘဲဝါန့ၣ် ဖဲလဲၣ်နၤကၠီၤဘဲဝါ ယကစးအီၤနၤလီၢ်ခံကတၢၢ်လီၤ. ယဟဲထၢဝဲဒၣ်တၢ်ခိတၢ်သွဲတဘျီအံၤ နကဟ့ၣ်ယၤမ့ၢ်တဟ့ၣ်ဘၣ်လဲၣ်. တဟ့ၣ်ဘၣ်ဒီးတဟ့ၣ်ဘၣ်လီၤ. က့ၤအီၤ က့ၤအီၤ က့ၤအီၤ. ဖဲန့ၣ်ခါဒီး ပှၤဖါတံၢ်လၢဘ့ၣ်ဝါနဲၣ်အီၤဒီးစုနၢဒီး ပလီၢ်နသးနၤဝါ ဆူညါတသီခံသီနကထံၣ်ဘၣ်ယၤတၢ်ဟီ. ဖဲန့ၣ်ခါဒီး အဝဲဟဲက့ၤထီၣ်ဝဲဒၣ်န့ၣ်လီၤ. ဟဲက့ၤထီၣ်တုၤလၢ အဝဲဒၣ်ကရၢၢ်ချၢဘျီဒီး ကွၢ်ဝဲဒၣ်အခ့အပှၤသ့ၣ်တဖၣ်န့ၣ် ရ့းလီၤညါတဂၤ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  အဂၤ 100 န့ၣ်သံလၢာ်ကၠီပျီ. ဖဲန့ၣ်ခါဒီး ဖါတံၢ်လၢဘ့ၣ်ဝါတဲဝဲဒၣ် ဒီးယခ့ယပှၤသုးမုၢ်သံၣ်ဘိတဖၣ်လဲၤဖဲလဲၣ်နၤ, သုမၤကဲကလီၤ သုမၤသံယခ့ယပှၤဟီဧါ. ဖဲန့ၣ်ခါန့ၣ်မးဒီး ကၠီၤဘဲဝါန့ၣ်တဲထီၣ်ဝဲဒၣ် နသ့ၣ်ညါလံတမ့ၢ်ယၤအံၤ, တဲနၤတဒ်သိးလၢညါဘၣ်, ခဲခါအံၤန့ၣ်နီၤ နကယီၢ်လီၤယကိာ်ဘိတန့ၢ်ဒ်သိးလၢညါဘၣ်. ဘၣ်မနုၤအဃိလဲၣ်, ခဲခါအံၤန့ၣ် ယခီၣ်ပဃးအိၣ်လံနၤဟီဧါ, ယသုးမုၢ်သံၣ်ဘိအါထီၣ်လံ, ယတပျံၤကစီၤပၤသုးမုၢ်သံၣ်ဘိလၢၤဘၣ်. တၢ်ဃိသတးန့ၣ်က့ၤ, က့ၤလၢကစီၤပၤနူၢ်န့ၣ် နမ့ၢ်အဲၣ်ဒိးဟဲဒုးယၤန့ၣ် ဟဲဒုးန့ၢ်လံနၤဟီဧါ. အိ လီၢ်ခၢၣ်နၤအံၤ ကဲကဲအံၤဟီဧါ, လိၣ်ဝဲလဲၣ် နထံၣ်ဘၣ်တၢ်ဟီ. ဖဲန့ၣ်ခါဒီး ဖါတံၢ်လၢဘ့ၣ်ဝါဒုဒီး ဘၣ်က့ၤဝဲဝဲဒၣ်လၢခီၣ်န့ၣ်, ဟဲခါဒီးဟဲဒီးလ့ၣ်ကသံၣ်သဲးကကနနၤ, ဟဲလၢကသံၣ်သဲးကကနနၤ, ဘျီဒီးဖါတံၢ်လၢဘ့ၣ်ဝါန့ၣ် ထွဲထီၣ်ခီၣ်က့ၤဝဲဒၣ်လၢအကျိၤအကျဲန့ၣ်နီၤ. ဖဲန့ၣ်ခါန့ၣ်မးဒီး ကၠီၤဘဲဝါန့ၣ် အခ့အပှၤသ့ၣ်တဖၣ်န့ၣ်စံးအီၤ, ဒီး သရၣ်ဖးဒိၣ်ဧၢ, ခိၣ်နၢ်ဧၢ, ဒီးပှၤတဂၤအံၤ နနီၢ်ကံၣ်ဂ့ၤအကသ့ၣ်ဘျီဒီး နမၢက့ၤလၢအခီၣ်အီၤကကလီၤ. အဝဲမ့ၢ်က့ၤလၢခီၣ်န့ၣ်နီၤ တၢ်တတီၤအံၤဒီးလၢကစီၤပၤနူၢ်န့ၣ် အဘၣ်က့ၤဝဲဒၣ်ခံနံၤခံနၤကျဲညါ. တၢ်ဃိသတးန့ၣ် အဝဲမ့ၢ်က့ၤလၢကသ့ၣ်န့ၣ် တနံၤဃီန့ၣ်ကတုၤလီၤ. တၢ်ဃိသတးန့ၣ်ဒီး ယမၤလီၤမၢ်ဂ့ၤအကသ့ၣ် ယမၤသံဂ့ၤအကသ့ၣ်သ့ၣ်တဖၣ်န့ၣ်လၢာ်ကၠီပျီ. အဃိသတးန့ၣ်ဒီး အဝဲမ့ၢ်က့ၤလၢခီၣ်န့ၣ် ကဘၣ်က့ၤဖးယံာ်ညါ. တၢ်ဃိသတးန့ၣ် ယမၤကဲကဲန့ၣ်လီၤနဟါ. မ့ၢ်ဘၣ် တၢ်မုၢ်ဃီဒီး တုၤလၢအဝဲက့ၤမ့ၢ်တုၤ အမ့ၢ်ဟဲဒုးပၢၤဒီး ပကဘၣ်မၤကဲကဲလီၤ. မၤဘၣ်နီတမံၤဘၣ်, မ့ၢ်ဟဲဒုးပၢၤဒီး ပကဒုးဆၢလီၤ. ဒ်သိးယတဲဘၣ်သုလၢညါန့ၣ်နဟါ, မ့ၢ်ဘၣ်သံန့ၣ်ကသံတဘျီလီၤ. မ့ၢ်ဘၣ်တူၢ်ပှၤမၤနးအီၣ်ပၢၤန့ၣ် ပကဘၣ်တူၢ်တဘျီတဘျီညါ. တၢ်ဃိသတးန့ၣ် သုသးဆံးနီတစဲးတဂ့ၤ. သုမ့ၢ်သံန့ၣ်သံလၢမံၤအိၣ်သၣ်အိၣ်လီၤနဟါ, တဘၣ်ကိၢ်တၢ်နီတမံၤဘၣ်, သံလၢထီဒါကစီၤပၤမံၤအိၣ်သၣ်အိၣ်လီၤ ခဲခါအံၤန့ၣ်. ပှၢ်နၤ စးထီၣ်ဖဲန့ၣ်ဘျီန့ၣ်နီၤ, အဝဲဒၣ်ကၠီၤဘဲဝါန့ၣ် ကိးဖှိၣ်ဝဲဒၣ်ပှၤတဝီဖိသ့ၣ်မနၤခဲလၢာ်ခဲဆ့ဘျီန့ၣ်ဒီး တဲဝဲဒၣ်န့ၣ်လီၤ. ဖါတံၢ်လၢဘ့ၣ်ဝါက့ၤမ့ၢ်တုၤလၢအတဝီန့ၣ်နီၤ, က့ၤမ့ၢ်တုၤလၢကစီၤပၤနူၢ်န့ၣ် တဟဲဒုးပှၤဘၣ်န့ၣ် ပတဲတသ့ဘၣ်, ကဟဲဒုးတပှၢ်တၢၢ်လီၤ. ဘၣ်မနုၤလဲၣ် ခဲခါအံၤန့ၣ် ကစီၤပၤအသုးမုၢ်သံၣ်ဘိန့ၣ် သံဝဲဒၣ်တကယၤညါ, မ့ၢ်ဘျီဒီးတၢ်စုကဝဲၤသ့ၣ်မနၤ ပန့ၢ်ဒီဒူၣ်ညါ. အဃိသတးန့ၣ် တမံၤဂ့ၤတမံၤဂ့ၤ ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကဟဲလီၤ. ဟဲမ့ၢ်ဂ့ၤ တဟဲမ့ၢ်ဂ့ၤနီၤ, တၢ်လၢတၢ်ပလီၢ်န့ၣ် ကဂ့ၤဒိၣ်န့ၢ်တၢ်အူတၢ်ဖီဒံး. တၢ်ဃိသတးန့ၣ်ဒီး ယအဲၣ်ဒိးတဲဝဲဒၣ်ပှၤတဝီဖိတၢ်တနံၤညါအံၤ ကယဲၢ်ပှၤပိာ်ခွါလၢအဒုးတၢ်သ့သ့ၣ်တဖၣ်န့ၣ် ပမ့ၢ်သံန့ၣ်နီၤ ပသံဝဲဒၣ်လၢ ပဒုးဆၢကစီၤပၤအဃိသတးန့ၣ် ပသံလၢပမံၤဂ့ၤသၣ်ဂ့ၤလီၤ. ကဲနၤ ပှၤပိာ်မုၣ်သ့ၣ်တဖၣ်လၢ အိၣ်ဒီးဒ်ဆံးဖိဆံးဒီးယမါသ့ၣ်တဖၣ်န့ၣ် တၢ်လၢကၠီၤဘဲဝါန့ၣ် အမါအါမးနီၤ, တဲပျးဝဲဒၣ်ပှၤမုၣ်ပှၢ် ပှၤတဝီဖိဒီးအမါသ့ၣ်တဖၣ်န့ၣ် ကဲ တမံၤဂ့ၤတမံၤဂ့ၤနီၤ, တမံၤဂ့ၤတမံၤဂ့ၤနီၤ, ဆူညါတသီခံသီဒုနီၤ ကစီၤပၤအသုးမုၢ်သံၣ်ဘိဒီး ဟဲထီၣ်ဒုးပတဝီတဘူၣ်ဘၣ်ဒီး ပတတဲဘၣ်. တၢ်ဃိသတးန့ၣ် ဒ်သိးအဝဲသ့ၣ်ကဟဲကျဲအဂီၢ်န့ၣ် ပကလဲၤအိၣ်ခိးပာ်စၢၤအီၤလၢ အဝဲဒၣ်ကစၢၢ်ခံလူၢ်အကဆိး, အဝဲသ့ၣ်မ့ၢ်ဟဲတုၤဘ့ၣ်ကစၢၢ်ခံလူၢ်အကဆိးန့ၣ် ပကဒုးဖှိၣ်အီၤဖဲန့ၣ် ပကတၢ်လ့ၣ်ဒီးတလၢၢ်လီၤ. တမံၤဂ့ၤတမံၤဂ့ၤနီၤ ဖဲပလဲၤခါဒီး သုမ့ၢ်နၢ်ဟူကသ့ၣ်သ့ၣ်မနၤဟဲသီၣ်လၢပတဝီအံၤန့ၣ် ကယဲၢ်ပှၤပိာ်မုၣ်ဖိဒံဖိသၣ်သ့ၣ်တဖၣ်အံၤန့ၣ်နီၤ ကုာ်လီၤဘၣ်ဒီးမ့ၣ်အူဖးဒိၣ်တပူၤ, တုၤလၢသုမ့ၢ်နၢ်ဟူကသ့ၣ်ခီၣ်လီၢ်သ့ၣ်မနၤဟဲသီၣ်န့ၣ်နီၤ ကဲမုၢ်လံၤမုၢ်ပှၢ်ဖိသံဖိဒံဖိသၣ်သ့ၣ်တဖၣ်န့ၣ် ဖုလီၤလၢမ့ၣ်အူပူၤကိးဂၤဒဲး, သံလၢမ့ၣ်အူပူၤန့ၣ်သၣ် တလိၣ်တူၢ်သံသးလၢပှၤဟဲမၤသံသုနီတဂၤဘၣ်. တၢ်ဃိသတးန့ၣ်ဒီး ပှၢ်ကၠီၤဘဲဝါတဲလီၤဘၣ်အခ့အပှၤလံနီၤ, အတဲဝဲဒၣ်ဒ်မ့ၢ်သုနၢ်ပၢၢ်နီၤ တဲဝဲဒၣ်ဒ်သိး အဝဲသ့ၣ်ကလဲၤအိၣ်ခိးဒုးကစီၤပၤသ့ၣ်လၢတၢ်လူၢ်ခံလူၢ်ကဆိးယါနီၤ, တုၤလၢအဝဲသ့ၣ်ဒုးမ့ၢ်နၢၤလီၤဒီး မ့ၢ်ဟဲက့ၤဒီးကထံၣ်ဝဲဒၣ်လၢကၠီၤဘဲဝါပှဲၤ, တုၤလၢကၠီၤဘဲဝါသ့ၣ်ဒုးမ့ၢ်တနၢၤဘၣ်နီၤ မ့ၢ်နၢ်ဟူဝဲဒၣ်လၢကသ့ၣ်သ့ၣ်မနၤဟဲကံၣ်သီၣ်န့ၣ်နီၤ မၢဝဲဒၣ်ပှၤတဝီဖိလၢ ကဲဝဲဒၣ်ဖိဒံဖိသၣ်ဒုးဝဲဒၣ်တသ့ဘၣ်ဒီး မုၢ်လံၤမုၢ်ပှၢ်သ့ၣ်တဖၣ်န့ၣ်နီၤ ဖုလီၤဝဲဒၣ်လၢမ့ၣ်အူပူၤ မၤသံလိာ်သးယဲယဲန့ၣ်မး, ပမ့ၢ်သံယဲယဲန့ၣ်မးဒီး အဝဲဒၣ်ပမံၤသၣ်ကအိၣ်ဒံး, တမ့ၢ်ပှၤမၤသံပၢၤဘၣ်. တၢ်ဃိသတးန့ၣ်ဒီး အဝဲတဲဝဲဒၣ်ပှၤတဝီဖိယဲယဲန့ၣ်ဝံၤဘျီန့ၣ်နီၤ ကိးဝဲဒၣ်သုးမုၢ်သံၣ်ဘိအဂၤ 100 န့ၣ် ကဲနၤ ခ့ပှၤသ့ၣ်ဧၢ, တချုးပှၤဟဲဘၣ်ဒီး ပကလဲၤအိၣ်ခိးဘၣ်ဖဲန့ၣ်အဂ့ၤကတၢၢ်လီၤ. တၢ်လီၢ်တတီၤန့ၣ်လီၤအကွဲးအိၣ်, ဘၣ်မနုၤအဃိလဲၣ် တၢ်လီၢ်တတီၤန့ၣ်နီၤ ကကြီဝဲဒၣ်ကသ့ၣ်ခံဒုခံဒုခံဒုလီၤ. အဝဲသ့ၣ်မ့ၢ်ဟဲတဖှိၣ်ဒိၣ်ဒီဒူၣ်ဒီထၢန့ၣ် ဝၢ်လီၤဝဲတကြီဘၣ်. တၢ်ဃိသတးန့ၣ် ပကလဲၤအိၣ်ခိးဘၣ်ဖဲတၢ်ဘၢၣ်စၢၤန့ၣ် စးထီၣ်တၢ်တဟါညါအံၤ ပကလဲၤအိၣ်ခိးဖဲန့ၣ်, အိၣ်ခိးအိၣ်ခိးဆူညါသၢသီအတီၢ်ပူၤဒီး ကဘၣ်ဟဲတသီသီတၢ်ဟီ. ဖဲန့ၣ်ခါဒီးအပျဲၢ်ဖိသ့ၣ်တဖၣ်န့ၣ်တဲဝဲဒၣ်, ဒီးသရၣ်, ပလဲၤအိၣ်ခိးဝဲမ့ၢ်တဟဲဘၣ်လီၤဒီး ပလဲၤအိၣ်ခိးတၢ်သ့ၣ်တဖၣ်န့ၣ် ကဲထီၣ်တၢ်ကလီကလီယၤ. သနာ်က့တကဲတၢ်ကလီကလီဘၣ်, ဒ်သိးယတဲသုဖဲမုၢ်ကန့ၣ် တၢ်ပလီၢ်န့ၣ်ဂ့ၤန့ၢ်တၢ်အူတၢ်ဖီဒီးသုနၢ်ဟူဧါ. ဖဲန့ၣ်ခါဒီးအဝဲတဲဂၤအခ့အပှၤသ့ၣ်ဝံၤလီၤန့ၣ်နီၤ, ဖဲန့ၣ်ခါဒီးအခ့အပှၤသ့ၣ်တဖၣ်န့ၣ် ကၠီၤထီၣ်ဘီတနီၤကၠီၤထီၣ်ဘီ, ကၠီၤထီၣ်ပျၢ်တနီၤကၠီၤထီၣ်ပျၢ်နီၤ, ကၠီၤထီၣ်သ့ၣ်ကုာ်တနီၤသ့ၣ်ကုာ်, ဝၣ်ကုာ်တနီၤဝၣ်ကုာ်, တဂၤလၢတၢ်စုကဝဲၤ တဂၤလၢတၢ်စုကဝဲၤန့ၣ်နီၤ မၤဝဲဒၣ်လံနီၤ. တနီၤနီၤဒုးတ့အါထီၣ်ပျၢ်ဘိနီၤ, တနီၤနီၤဒုးတ့ဝဲဒၣ်ပျၢ်ညါန့ၣ် ခံပီၤသၢပီၤန့ၣ် ဝါ ဖဲန့ၣ်ခါဒီးတုၤလၢအဝဲသ့ၣ်ကတဲာ်ကတီၤသးဝံၤဘျီန့ၣ်နီၤ, မုၢ်ဟါလီၤဘျီဒီးလဲၤအိၣ်ခိးဘၣ်ဒၣ်လံနီၤ လၢကစၢၢ်ခံလူၢ်အကဆိးန့ၣ်. ဝါနၤ မ့မ့ၢ်လၢအဝဲဒၣ်ဖါတံၢ်လၢဘ့ၣ်ဝါဒီးက့ၤတုၤလၢကစီၤပၤနူၢ်လံနၤ တၢ်တနံၤန့ၣ်, က့ၤတုၤလၢနီၢ်ကီၢ်န့ၣ် အက့ၤဟဲတတုၤဒံးဘၣ် ကဘၣ်ဟဲက့ၤ 2 နံၤဒီး 2 နၤညါ. အဝဲဟဲက့ၤလၢကျဲန့ၣ်နီၤ ဘၣ်တိၢ်နီၣ်လၢပှၤပှ့ၤတၢ်ဆါတၢ်ဖိတဖှဲးနၤဧၢ, ပှၤပှ့ၤတၢ်ဆါတၢ်ဖိတဖှဲးန့ၣ်ဒီး တဖှဲးဃီလၢညါအဝဲဒၣ် ကၠီၤလၢဆံၣ်ဝါဘၣ်တိၢ်နီၣ်ဝဲတဖှဲးန့ၣ်လီၤ. ဖဲန့ၣ်ခါန့ၣ်ဒီး အဝဲဃ့ဝဲဒၣ်တၢ်မၤစၢၤလၢ ကဟံးန့ၢ်ဝဲဒၣ်ပှၤကသ့ၣ်တဒုနီၤ, ခီလဲဝဲဒၣ်ဒီးပဲာ်ဆူၣ်ပဲာ်ဆၣ်ပှ့ၤဝဲဒၣ်မးနီၤ, တၢ်ပဲာ်ဆူၣ်ပဲာ်ဆၣ်အိၣ်ယဲၢ်, ခီလဲဝဲဒၣ်ဒီးအတၢ်ကူတၢ်ကၤယဲၢ်, တၢ်အတၢ်ကူတၢ်ကၤဒ်န့ၣ် ဒီးကစီၤပၤဒုးကၤထီၣ်တၢ်ကူတၢ်ကၤန့ၣ် အါတက့ၢ်လုၢ်ပှ့ၤဒိၣ်ဒီး ဆါန့ၢ်ဝဲဒၣ်ပှၤဆါတၢ်ပှ့ၤတၢ်ဝဲသ့ၣ်တဖၣ်န့ၣ်ဘျီဒီး ပှၤဖ့ၣ်ဒုးအီၤကသ့ၣ်တဒုလီၤဒီး အဝဲဟဲက့ၤဒီးကသ့ၣ်ဘျီဒီး တနံၤဒီးတနၤန့ၣ် ဟဲက့ၤတုၤဝဲဒၣ်န့ၣ် ဟဲက့ၤတုၤဘျီဒီး လဲၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲဒၣ် ကစီၤပၤအအိၣ်န့ၣ်လီၤနၤ. ကဲနၤ ကစီၤပၤဧၢ, ပှၢ်နၤ တမံၤဂ့ၤတမံၤဂ့ၤဒုး, တၢ်တနံၤညါအံၤ ယလဲၤဝဲဒၣ်လၢကၠီၤဘဲဝါသ့ၣ်အတဝီန့ၣ်နၤ, ယလဲၤဝဲဒၣ်လၢ ယတဲအီၤနၤအံၤ နဖီၣ်လီၤစုဒီးအဝဲဒၣ်မုၢ်ကပီၤ, တၢ်ဃိသတးန့ၣ်ဒီး တၢ်တနံၤညါအံၤ ကစီၤပၤမၢယဟဲဖီၣ်နၤ, ယလဲၤဖီၣ်သုဘျီန့ၣ်နီၤ အဝဲသ့ၣ်ဒုးဆၢယၤအဃိသတးန့ၣ် ပှၢ်နၤ ကစၢ်စီၤပၤဧၢ, နသုးမုၢ်သံၣ်ဘိအဂၤ 100 ဒီးကသ့ၣ်အဒု 20 30 န့ၣ် သံလၢာ်ကၠီပျီ, ဟ့, လၢၢ်ဘ့ၣ်ဝါ လၢၢ်ဘ့ၣ်ဝါ, မတၤတဂၤဟ့ၣ်နၤတၢ်ခွဲးတၢ်ယာ်လၢလဲၤဖီၣ်အီၤလဲၣ်, ယတဟ့ၣ်လီၤနၤတၢ်ကလုၢ်ဒီး, ဒီးကစၢ်စီၤပၤ, နတဲယၤလၢညါခါဒီး နဟ့ၣ်ယၤလၢသုးမုၢ်သံၣ်ဘိလီၤဒီး ယမ့ၢ်အဲၣ်ဒိးမၤ ယမၤန့ၢ်လီၤတမ့ၢ်ဧါ. နအဲၣ်ဒိးမၤနမၤန့ၢ်နာ်က့ ခဲခါအံၤန့ၣ် တဒ်သိးလၢညါလၢၤဘၣ်နၢ်ဟူဘၣ်. ဖဲန့ၣ်ခါန့ၣ်မးဒီး လၢၢ်ဘ့ၣ်ဝါ, လၢၢ်ဘ့ၣ်ဝါ, လီၢ်ခၢၣ်နၤအံၤ လၢနဃိန့ၣ်နီၤ ယခ့ယပှၤဘၣ်သံညါအဂၤ 100 ညါ, အဂၤ 100 န့ၣ်နီၤ တမ့ၢ်တၢ်တစဲးဖိဘၣ်, တၢ်န့ၣ်ဖးအါညါနၢ်ဟူဧါ. တၢ်ဃိသတးနၤအံၤဒုးတပ့ၢ်လၢၤဘၣ်. မ့ၢ်ဝံၤလီၤဒီး ယနၢ်ဟူဘၣ်နဂ့ၢ်နကျိၤကရၢကရၢလံ. နၤန့ၣ်နီၤ, နမ့ၢ်ဟ့ၣ်ကူၣ်ပှၤတၢ်ကူၣ်တမံၤတမံၤန့ၣ် အါတက့ၢ်ပှၤတဂၤန့ၣ်ဘၣ်လီၤ, ပှၤတဂၤန့ၣ်ဘၣ်ဒိဘၣ်ထံးလီၤ. တၢ်ဃိသးန့ၣ် ခါခါအံၤ နဟ့ၣ်ကူၣ်ယၤတၢ်ကူၣ်ဃိန့ၣ်နီၤ ယမၤန့ၢ်အံၤ, ယပှၤသုးမုၢ်သံၣ်ဘိန့ၣ် ဘၣ်သံလၢနဃိန့ၣ် အကတကယၤညါ, တၢ်တဘျီညါဒီး ယပျဲနတၢ်ကမၣ်တသ့နီတဘျီလၢၤဘၣ်, ယပျၢ်နတၢ်ကမၣ်တသ့လၢၤဘၣ်, နၤဒီးယကဘၣ်မၤသံနၤလီၤ. ဖဲန့ၣ်ခါန့ၣ်မးဒီး ကစီၤပၤန့ၣ်နီၤ ကိးဖှိၣ်ဝဲဒၣ်အခ့အပှၤန့ၣ် ကဲနၤ ခ့ပှၤ ဘၣ်ဃးလၢလၢၢ်ဘ့ၣ်ဝါတဂၤအံၤ ဖီၣ်ကၢဂၤအစုပျံၤဟီ လဲၤမူၤလၢပှၤမၤသံတၢ်လီၢ်န့ၣ်, ဒ်သိးယတဲနၤလၢညါလီၤတမ့ၢ်ဧါ လၢၢ်ဘ့ၣ်ဝါ, နမ့ၢ်မၤတၢ်ကမၣ်တမျိုးဒီးလၢနီၤ ယကယါနခိၣ်သၣ်ဃံဒ်သိးအဝဲဒၣ်မုၣ်ကပီၤအပၢ်သံန့ၣ်လီၤဒီး, အံၤ ခါခါအံၤယခ့ယပှၤသ့ၣ် လဲၤဆှၢလၢပှၤမၤသံတၢ်လီၢ်န့ၣ်. ဖဲန့ၣ်ခါန့ၣ်မးဒီး ပှၤကစီၤပၤသုးမုၢ်သံၣ်ဘိတဖၣ်န့ၣ်တဲဝဲဒၣ် ဘၣ်ပိာ်လဲၣ်, နဟးကူၣ်ထီၣ်တၢ်တဘၣ်ဘၣ်န့ၣ် ဘၣ်ပိာ်လဲၣ်တဘျီညါအံၤ. ဖဲန့ၣ်ခါဒီးပှၤလဲၤမူၤထီၣ်လၢပှၤမၤသံတၢ်လီၢ်လံနၤ, တကၠိဖိဘျီဒီး ကစီၤပၤဟ့ၣ်လီၤဝဲဒၣ်တၢ်ခွဲးတၢ်ယာ်ကဲနၤ ပှၤမၤသံတၢ်ဖိဧၢ, ဟဲထီၣ်တထံၣ်ဃီနၤ. ဖဲန့ၣ်ခါန့ၣ် ပှၤမၤသံတၢ်ဖိတဂၤဃီလၢ အဝဲမၤသံဝဲဒၣ်မုၣ်ကပီၤအကၠီသဲးအပၢ်တဂၤန့ၣ် ဟဲထီၣ်လံနၤ, နီၣ်လဲၤဖးဒိၣ်တကုာ်, ဘျီဒီးလဲၤဆီလီၤဃာ်ဝဲဒၣ်ဖါတံၢ်လၢၢ်ဘ့ၣ်ဝါအခိၣ်သၣ်ဃံတဖျၢၣ်န့ၣ် တီတီပှၤတအီၣ်သဲၣ်ဖးပှၤခိၣ်သၣ်ဃံလီၢ်တီၤန့ၣ်လီၤနီၤ. ဖဲန့ၣ်ခါဒီး ဖါတံၢ်လၢၢ်ဘ့ၣ်ဝါဒီး တဲထီၣ်ဝဲဒၣ်, တသ့နီတစဲးဘၣ်, တသ့နီတစဲးဘၣ် စီၤပၤ, တသ့နီတစဲးဘၣ်, တၢ်ဂ့ၢ်ဝဲယတူၢ်လိာ်တသ့ဘၣ်, နတူၢ်လိာ်တသ့ဘၣ် ယလဲၣ်ဟါ, တဲတဲတဲ တချုးနသံဘၣ်န့ၣ် တဲမ့ၢ်ဖျဲၣ်, ယၤအံၤယမ့ၢ်ဟ့ၣ်လီၤတၢ်ကလုၢ်လၢမၤသံလီၤန့ၣ် မၤသံလီၤ. ဖဲန့ၣ်ခါန့ၣ်မးဒီး ပှၤဖါတံၢ်လၢၢ်ဘ့ၣ်ဝါန့ၣ်တဲဝဲဒၣ်, နသုမ့ၢ်မၤသံဝဲဒၣ် ပှၤတၢ်အူတၢ်ဖီသရၣ်ဒ်သိးယၤန့ၣ် နသုကဒဲဘၣ်သုတသ့ၣ်ညါအီၤ, ကစီၤပၤနံၤထီၣ်မၤသဲ နတဲတၢ်လီၤနံၤရၣ်ဒီး, နဟူဧါ, ကဲကဲကဲ နတဲအီၤ, နတဲနၤအံၤလၢယကဒဲဘၣ်နၤဂ့ၤနီၤဝဲ, လၢနၤတဂၤအဃိန့ၣ် ယမ့ၢ်ဘၣ်ဒဲဘၣ် ယကဒဲဘၣ်ဒၣ်ဝဲ, တမံၤတမံၤဒီးကဘၣ်မၤသံနၤလဲၣ် ကဘၣ်မၤသံနၤလီၤ. ပှၤနၤဖဲန့ၣ်ခါဒီး ဖါတံၢ်လၢၢ်ဆံဝါန့ၣ်နီၤ ကိးပသူကိးပတီၤတၢ်ဧၢ မၤသံယၤတဂ့ၤ အမနုၤဒုးတဲဝဲဒၣ်မ့ၢ်သုကဒဲဘၣ်နွံကၠိနွံဃၣ်, ဖဲန့ၣ်ခါဒီးကစီၤပၤဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤမၤသံတၢ်ဖိတဂၤန့ၣ်အိၣ်ဘျီဒီး အဝဲတၢ်ယၤထီၣ်ဝဲဒၣ်နီၣ်က့န့ၣ်, သဲးလီၤဝဲဒၣ်ဖါတံၢ်လၢၢ်ဘ့ၣ်ဝါခိၣ်သၣ်ဃံန့ၣ် ဖီၣ်ကလၤထံၣ်တဘှံးပြး ခိၣ်နူာ်ဖျိးတဆံး, အခံမဲာ်မျိာ်သးတကဲမးလၢဒ်သိး ပှၤတီၢ်ဂုၢ်တဘိန့ၣ် အခိၣ်သၣ်ဃံလီၤဒီး အခံကွံာ်ကွၢ်ဝံၤဝးသးယဲန့ၣ်ယံၤဒီး သံဝဲဒၣ်ဖဲဘၣ်န့ၣ်နီၤ. ဖဲန့ၣ်ခါန့ၣ်ဘျီဒီး ကစီၤပၤန့ၣ်ဟ့ၣ်လီၤတၢ်ကလုၢ်ဒီး ကဲ သုးမုၢ်သံၣ်ဘိ ဆူညါတသီန့ၣ်နီၤ ပကလဲၤဒုးဝဲဒၣ် ကၠီၤဘဲဝါသ့ၣ်အတဝီလီၤ. ကၠီၤဘဲဝါအံၤမၤသံတ့ၢ်လံပတဝီန့ၣ် ပှၤပသုးမုၢ်သံၣ်ဘိန့ၣ် အဂၤတကယၤညါ, တၢ်ဃိသးန့ၣ် ပကလဲၤဒုးအသု မၤဒ်သိးလၢအဝဲသ့ၣ်တဝီန့ၣ် ကဲထီၣ်ဖးဆါဒီတဖျၢၣ်န့ၣ် သုနၢ်ဟူဧါ. ဖဲန့ၣ်ခါန့ၣ်မးဒီးသုးခိၣ်လၢအဝဲဘၣ်ထံဝဲဒၣ်သုးတပှၤန့ၣ်တဲဝဲဒၣ် ဘၣ်လဲၤကိးသုးမုၢ်သံၣ်ဘိစံးဧါလဲၣ်, လဲၤကိးအဂၤတကထိ အဂၤတကယၤန့ၣ် အဝဲသ့ၣ်မၤဝဲန့ၣ် လဲၤကိးအဂၤတကထိဘၣ်န့ၣ်, မ့ၢ်ကစၢ်စီၤပၤနီၤ ဒ်သိးနလိဘၣ်အသိးလီၤ. ပှၤနၤ ဖဲန့ၣ်ခါန့ၣ်ဒုးနၤ သုးမုၢ်သံၣ်ဘိသုးခိၣ်တဂၤန့ၣ်နီၤ ကၠီထီၣ်ဝဲဒၣ်တၢ်စုကဝဲၤလီၤဒီး ကိးဖှိၣ်ဝဲဒၣ်အခ့အပှၤန့ၣ်နီၤ ကိးထီၣ်ဝဲဒၣ်အဂၤတကထိ, တဲဝဲဒၣ်လၢ ဆူညါတသီန့ၣ် ပကလဲၤဒုးဒၣ်လၢ အဝဲဒၣ်ကၠီၤဘဲဝါသ့ၣ်အတဝီန့ၣ်လီၤ. ကစီၤပၤဟ့ၣ်လီၤတၢ်ကလုၢ်လၢဘၣ်မၤဒ်သိးလၢကဲထီၣ်ဖးဆါလီၤ. ဖဲန့ၣ်ခါဒီး ပှၤသုးမုၢ်သံၣ်ဘိတဖၣ်န့ၣ် ကတဲာ်ကတီၤသးန့ၣ်လီၤနၤ. မ့ၢ်ဝံၤလီၤဒီး မ့မ့ၢ်လၢအဝဲဒၣ်မုၣ်ကပီၤဒီးဖုဖုချ့အအိၣ်လီၤန့ၣ်နၤ တၢ်တနံၤန့ၣ် မုၣ်ကပီၤဒီးဖုဖုချ့ ဆ့ၣ်နီၤအီၣ်မ့ၤရဲၣ်ရဲၣ်ဘျီဒီး ပှၤဝဲဒၣ်ကၠီၤဖါဃဲၤဟဲလီၤန့ၣ်နၤ ဖုဖုချ့အတၢ်မဲာ်ချံကၠီၤဖါဃဲၤန့ၣ် ဟဲတဲဝဲဒၣ် ကဲနၤ ဖုဖုချ့ဧၢ, တၢ်တနံၤညါဒီး တၢ်ကစီၣ်လီၤဆူၣ်လီၤဆီအိၣ်အါမးနၤ, မတၤဒုးတၢ်ကစီၣ်လီၤဆူၣ်လီၤဆီလဲၣ်နၤ. တၢ်တနံၤညါန့ၣ် ကစီၤပၤသ့ၣ်ဝ့ၢ်ဝံၤန့ၣ်နီၤ ကရၢကရိထီၣ်သုးမုၢ်သံၣ်ဘိကသ့ၣ်သဲးမနုၤသဲးကယၢ်န့ၣ်, ဒီးအကမၤမနုၤလီၤ. ယဆိကမိၣ်ဒီးကလဲၤဒုးတၢ်တလိၣ်လိၣ်နၤ, ဒီးအကလဲၤဒုးတၢ်ဖဲလဲၣ်နသ့ၣ်ညါက့ဧါ. ယတသ့ၣ်ညါဘၣ်နၤ. ဖဲန့ၣ်ခါန့ၣ်မးဒီး ကဲကဲကဲ မ့ၢ်ကဲန့ၣ်လဲၤလဲၤ က့ၤလၢနကစၢ်တၢ်လီၢ်တၢ်ကျဲန့ၣ် ယကဟးဃုသ့ၣ်ညါဒီး မ့ၢ်အကလဲၤဒုးမနုၤဒုးတဝီ မနုၤဒုးတဝီလဲၣ် ယကဃုသ့ၣ်ညါ. မုၣ်ကပီၤ ဘၣ်လဲၤဖု, နဲဒၣ်န့ၣ်အိၣ်ခိးဖဲဒၢးဖဲဖဲနီၤ ဝဲဒၣ်ဖုကလဲၤဃုသ့ၣ်ညါတၢ်ဂ့ၢ်တၢ်ကျိၤ မ့ၢ်အကလဲၤဒုးမနုၤဒုးတဝီ မနုၤဒုးတဝီလဲၣ်နၢ်ဟူဧါ. ဖု, စးထီၣ်ဖဲလီၤန့ၣ်နီၤ ဖုဖုချ့န့ၣ် စံၣ်လီၤဝဲဒၣ်လၢတဝီလီၤဒီး ဟးဃုသ့ၣ်ညါတၢ်န့ၣ်လီၤ. တုၤလၢမုၢ်ဟါဘျီန့ၣ်နၤ ပှၤ အဝဲဒၣ်ကၠီၤလၢၢ်ဆံၣ်ဝါန့ၣ် ဟဲဝဲဒၣ်လၢဖုဖုချ့ဒၢးလံနၤ. ဟဲလၢဖုဖုချ့ဒၢးလီၤဒီး ကွၢ်ဝဲဒၣ်ဖုဖုချ့ဒၢးပူၤန့ၣ်နၤ မ့ၣ်အူတကဲၤဖးဆါတကဲၤလဲၣ်နၤ. မ့ၢ်ဖုဖုချ့တဂၤတအိၣ်ဘၣ်ဟီဧါ. ဖဲန့ၣ်ခါဒီး အဝဲဟဲထီၣ်လၢဒၢးပူၤသီၣ်ကြဲး ကြဲး ကြဲးဘျီဒီး မုၣ်ကပီၤဒုဒီးကွၢ်ဝဲဒၣ် ပှၤဟဲတဂၤသု, အဝဲဖီၣ်ထီၣ်ဝဲဒၣ်အဘီဖးထီတဘိန့ၣ် လၢတၢ်တပလီၢ် လၢတၢ်တပလီၢ်သူၣ်ပလီၢ်သးအပူၤန့ၣ် အဝဲဆဲးဝဲဒၣ်ကၠီၤလၢၢ်ဆံၣ်ဝါအကိာ်ဘိဒီးဘီတဘိန့ၣ်လီၤနီၤ. နၤန့ၣ်မတၤတဂၤလဲၣ် နကလဲၤဖဲလဲၣ်ဧါ. ဖဲန့ၣ်ခါန့ၣ်မးဒီးလၢၢ်ဆံၣ်ဝါတဲဝဲဒၣ် မုၣ်ကပီၤ အကဲယၤလီၤ လၢၢ်ဆံၣ်ဝါ လၢၢ်ဆံၣ်ဝါ, လၢၢ်ဆံၣ်ဝါ, ဒီးယဘၣ်သးထံၣ်နၤအံၤ ဘၣ်န့ၣ်အတီၤက့လဲၣ်နၤ. ဒီးမုၣ်ကပီၤ ယၤနာ်က့ ယဘၣ်သးထံၣ်နၤက့လီၤ. ဒီးနဘၣ်သးထံၣ်ယၤဘၣ်လီၤ. ယဘၣ်သးထံၣ်နၤလၢ စးထီၣ်တၢ်တနံၤညါန့ၣ် ယကပျးက့ၤနခံ ယကအိၣ်လၢနကပၤမးမးလီၤ. နအဲၣ်ဒိးကူၣ်သံယၤတဘျီဒီးန့ၣ် ဟါ လၢဆ့ဝါ, နအဲၣ်ဒိးကူၣ်သံယၤတဘျီန့ၣ် တညီနီတစဲးဘၣ်နီၤ. လၢညါတဘျီန့ၣ် နကူၣ်သံယၤ ကၢ်ဂ့ၤလၢယတသံဘၣ်. ခဲခါအံၤဒ်ဘၣ်အံၤနကလဲၤလီၤနဝၤ. စးထီၣ်လၢခဲခါန့ၣ် ယတနာ်အီၣ်နၤနီတဘျီဘျီလၢၤဘၣ်. တချုးလၢယပၢ်သံဘၣ်န့ၣ် ယပၢ်မၢလီၤယၤဝံၤလံ, နာ်အီၣ်ပှၤနီတဂၤတဂ့ၤဒီး, တၢ်ဃိသတးန့ၣ် ယနာ်အီၣ်ကမၣ်နၤအဃိသတးန့ၣ် နဆဲးပသ့ယလီၢ်ခံလၢဒီတထံၣ်, ယသးနၢ်ပှၢ်လၢဒီတထံၣ်, တၢ်ဆါပသ့ထံးယၤန့ၣ် နတသ့ၣ်ညါနီတစဲးဘၣ်. ခဲခါအံၤဒ်ယကမၤသံကၢ်ဂ့ၤနၤအံၤလီၤ. ဖဲန့ၣ်ခါန့ၣ်မးဒီး လၢဆ့ဝါတဲတဲတၢ်နီတမံၤလၢၤဒီး, အၢယၤမုၣ်ကပီၤ, နမ့ၢ်အဲၣ်ဒိးမၤသံကၢ်ဂ့ၤယၤဒီး မၤသံယၤ တဘၣ်နီတမံၤဘၣ်. ဖဲန့ၣ်ခါဒီး လၢဆ့ဝါယီၤထီၣ်န့ၢ်အီၤကိးလီၤဒီး အံၤ နမိၣ်သးဆဲးယကိာ်ဘိလၢဘီအဆဲး. ဖဲန့ၣ်ခါန့ၣ်ဒီး ယကဆဲးတပှၢ်ကတၢၢ်လီၤဘျီညါ, ယမ့ၢ်ကိးထီၣ်တၢခံသၢန့ၣ် ဘၣ်သ့ၣ်ညါနကိာ်ဘိလီၤတဲာ်လံနဟါ. ဖဲန့ၣ်ခါန့ၣ်နီၤ, မုၣ်ကပီၤန့ၣ်ကိးထီၣ်ဝဲဒၣ်တၢ မ့မ့ၢ်ဒ်လၢဆ့ဝါဒ်တဟူးတဂ့ၤနီတစဲးဘၣ်, အဝဲဘံၣ်လီၤမဲာ်ဘျီဒီးအမဲာ်ထံလီၤ. မုၣ်ကပီၤဒ်ကမၤသံယၤတပှၢ်ကတၢၢ်လီၤမုၢ် ဒ်ပျၢ်ညါအံၤ, အဘံၣ်လီၤမဲာ်ဘျီဒီးအမဲာ်ထံလီၤနၤ. ဖဲန့ၣ်ခါန့ၣ်ဘျီန့ၣ်ဒီး မုၣ်ကပီၤကိးဒီးခံ, မ့မ့ၢ်ဒ်လၢဆ့ဝါဒ်တတဲဒီးတၢ်နီတမံၤလၢၤဘၣ်. သၢပျၢ်န့ၣ် လၢသၢပျၢ်န့ၣ်နီၤ, အဝဲဒၣ်လၢဆ့ဝါမၤ အဝဲဘံၣ်ဒိၣ်ထီၣ်အမဲာ်ဒ်သိး အမဲာ်ဘံၣ်န့ၣ်သွံးထီၣ်ညီဒီး ဘံၣ်ဝဲယဲလီၤဒီး အဝဲတူၢ်ဘၣ်ဝဲဒ်သိး တၢ်တဘၣ်အီၤနီတမံၤမုၢ်နၤ. အဝဲဖီၣ်လီၤကွၢ်အကိာ်ဘိလီၤဒီး, မုၣ်ကပီၤ, နတမၤသံယၤဧါ. တၢ်အံၤမ့ၢ်ဘၣ်တဲနၤတတီန့ၣ် ယမိၣ်သးမၤသံနၤနၤ. တၢ်မုၢ်ခီဒီး အါ, ယပှ့ၤဝဲဒၣ်ဒိၣ်မး, မုၣ်ကပီၤတဲဝဲဒၣ် ဖဲန့ၣ်ဘျီဒီး မုၣ်ကပီၤဆ့ၣ်နီၤဟီၣ်ဝဲဒၣ်န့ၣ်နီၤ. မုၣ်ကပီၤဆ့ၣ်နီၤဟီၣ်ဘျီဒီး လၢဆ့ဝါန့ၣ်တဲအီၤ မုၣ်ကပီၤ ဟီၣ်လၢတဂ့ၤ, လၢအပူၤကွံာ်န့ၣ် ယတၢ်ကမၣ်အိၣ်လၢနၤန့ၣ် ယသ့ၣ်ညါ, တၢ်ဃိသတးန့ၣ်ဒီး ခဲခါအံၤန့ၣ် ယသ့ၣ်ညါလၢယပၢ်တဂၤန့ၣ် မၤတၢ်တဘၣ်ဘၣ်, ကစီၤပၤဒီးမၤသံအီၤဝံၤလံ. တၢ်ဃိသတးန့ၣ်ဒီးအံၤ ယတအဲၣ်ဒိးအိၣ်ဖဲန့ၣ်လၢၤဘၣ်လီၤဒီး ယဆၢတဲာ်လီၤယသးလၢ ယကဟးက့ၤအိၣ်လၢနၤ, ယကအိၣ်လၢနကပၤ, မ့ၢ်ဝံၤဘျီဒ်န့ၣ်နီၤ ယကမၤစၢၤက့ၤဒၣ်နၤတၢ်ခဲလၢာ်ခဲဆ့န့ၣ်လီၤ. ယတကူၣ်နၤဒ်သိးလၢညါနီတဘျီဘျီလၢၤဘၣ်န့ၣ် တၢ်ဃိသတးန့ၣ်ဒီး ယဟဲလၢနအိၣ်အံၤလီၤ. အံၤနမ့ၢ်မၤသံယၤဒီး ယကအိၣ်ဃိဒိၣ်လီၤ. တၢ်ဃိသတးန့ၣ် ယဟဲလၢနအိၣ်လီၤ. ဖဲန့ၣ်ခါန့ၣ်မးဒီး မုၣ်ကပီၤနာ်အီၤန့ၣ်လီၤ. မုၣ်ကပီၤနာ်အီၤဘျီဒီး အိၣ်တကၠိဖိဘျီဒီး ပှၤဖုဖုချံးန့ၣ် ဟဲက့ၤတုၤက့လီၤနၤ. ဖုဖုချံးဟဲက့ၤတုၤလီၤဒီး လၢဆ့ဝါ, နဟဲမၤမနုၤဒုဖဲလီၤ. ယဟဲဃ့ဝံသးစူၤမုၣ်ကပီၤဖု, အၢယၤ တမံၤဂ့ၤတမံၤဂ့ၤ ပှၤသုဝံသးစူၤလိာ်သးဝံၤလံတမ့ၢ်ဧါ. ဝံသးစူၤလိာ်သးဒုဝံၤလံ. ဖဲန့ၣ်ခါဒီး မုၣ်ကပီၤထိးအံၤမဲာ်ထံမဲာ်နိလီၤဒီး ဖု အဝဲဒၣ် တၢ်ဂ့ၢ်လီၤဆီကကလီၤ. တၢ်ဂ့ၢ်လီၤဆီန့ၣ်နီၤ, စးထီၣ်တၢ်တနံၤညါအံၤန့ၣ် ခဲမုၢ်ဆ့ၣ်န့ၣ် အဝဲသ့ၣ်န့ၣ် ကလဲၤဒုးဝဲဒၣ်ကၠီၤဘဲဝါသ့ၣ်အတဝီန့ၣ်လီၤ. ဟ့, မုၣ်ကပီၤတဲဝဲဒၣ် အကလဲၤဒုးကၠီၤဘဲဝါတဝီ, ဖုလံၤဧၢ, ဒီးမ့ၢ်ကဲန့ၣ် ယဲယဘၣ်မၤစၢၤဝဲဒၣ်ကၠီၤဘဲဝါသု, ဒီးနဘၣ်မၤစၢၤဝဲ, ဒီးယဘၣ်မၤဒ်လဲၣ်ဖု နဟ့ၣ်ယၤတၢ်ကူၣ်ဒံးမးအံၤ ယဟးထီၣ်လၢကျဲဟးထီၣ်ဘၣ်လၢၤဝဲလဲၣ်. တဘၣ်ကိၢ်တၢ်နီတမံၤဘၣ်ဖုတဲ, အံၤ ဖုဟဲက့ၤကၠီၤလၢတၢ်ဘိၣ်တဘိၣ်နထံၣ်မ့ၢ်ဧါအံၤ. ဖဲန့ၣ်ခါဒီး ဖုဖုချံးန့ၣ် ကၠီၤလီၤဝဲဒၣ်တၢ်ဘိၣ်တဘိၣ်န့ၣ် ပရူၤ အိၣ်ဝဲဒၣ်ဒီးဆ့ကၤတစိၢ်, မ့ၢ်ဘျီဒီး ယတသ့ၣ်ညါလၢ အဝဲဒၣ်လၢဆ့ၣ်ဝါဟဲတုၤဘၣ်, မ့ၢ်သ့ၣ်ညါလၢဆ့ၣ်ဝါဟဲတုၤဒီး ယကဃုန့ၢ်အီၤတစိၢ်က့ၤ. ဖဲန့ၣ်ခါန့ၣ်မးဒီး တဘၣ်ကိၢ်ဘၣ်ဖု ဆ့ကၤခါအံၤဆ့ကၤမနုၤလီၤ. ဖဲန့ၣ်ခါန့ၣ်မးဒီး ဖုဖုချံးအိးထီၣ်ဝဲဒၣ်အံၤ ဆ့ကၤတခါအံၤ ကဲဝဲဒၣ်ကစီၤပၤအသုးမုၢ်သံၣ်ဘိ အသုးဖိသ့ၣ်တဖၣ်န့ၣ် အဆ့ကၤ uniform မး. တၢ်ဃိသတးန့ၣ်အံၤ ခဲမုၢ်ဆ့ၣ်န့ၣ် ဒ်သိးနလဲၤမၤစၢၤဝဲဒၣ်ကၠီၤဘဲဝါကန့ၢ်အဂီၢ်န့ၣ်, နကွၢ်လၢကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဟးထီၣ်လၢကသ့ၣ်ဘျီန့ၣ် နသုလဲၤဝၢ်လီၤလၢအကျါထီၣ်ဒီးလဲၤပျးသုခံန့ၣ် ဟံးန့ၢ်ကသ့ၣ်တဒုဘျီန့ၣ်. ဖဲန့ၣ်ခါန့ၣ်ဒီး ဖု မ့ၢ်ယဲတဘၣ်ကိၢ်ဘၣ် ဆ့ကၤလၢယပာ်ယူၢ်ဂၤအိၣ်တစိၢ်လၢ အဝဲဒၣ်ကစီၤပၤအသုးမုၢ်သံၣ်ဘိဆ့ကၤန့ၣ်. ဖဲန့ၣ်ခါဒီး အဝဲဒၣ်လၢဆ့ၣ်ဝါက့ၤစံၣ်စံန့ၢ်ဝဲဒၣ်ဆ့ကၤဒီး ပှၤတထံၣ်ထွဲဝဲဒၣ်အခံနီတဂၤက့ဘၣ်. ဟဲက့ၤတုၤဘျီဒီး အဝဲသ့ၣ်ခံဂၤန့ၣ် ကၤထီၣ်ဝဲဒၣ်န့ၣ်လီၤ. ကၤထီၣ်ဝဲဒၣ်တကၠိဖိဘျီဒီး ကၠီၤဖါဃဲၤန့ၣ် ဟဲက့ၤမူဝဲဒၣ်ဒီးကသ့ၣ်ခံဒုဘျီန့ၣ်. ကၠီၤဖါဃဲၤဟဲက့ၤမူဒီးကသ့ၣ်ခံဒုလီၤဒီး ဝဲဖု အအံၤ ကသ့ၣ်လၢနလိၣ်ဘၣ်န့ၣ်ဝံၤလံ, နၤတဒုဒီး အဝဲဒၣ်မုၣ်ကပီၤတဒု, မတၤတဂၤမၢနဃုန့ၢ်ကသ့ၣ်ဒီးယဂီၢ်လီၤ. ဒီးသ့ၣ်ညါဝဲဒၣ်လဲၣ်ဖု ဆိကမိၣ်သးနကလဲၤပျးမုၣ်ကပီၤခံမ့ၢ်ဧါ. အါ, ယကလဲၤယလဲၣ်, ယၤဒၣ်န့ၣ် ယကျၢဘ့ၣ်ယဃုသ့ၣ်ညါဒီး ယဘှီတၢ်လီၤ, ယဒုးတၢ်တကျၢဘၣ်, ခုပှၤဂီၤယခံပူၤလၢဘီယပျံၤကလ့ၣ်ဒီး ယမၤတပ့ၢ်ဘၣ်နဟါ. ဖဲန့ၣ်ခါဒီး မ့ၢ်ကဲန့ၣ်ဘၣ်ပိာ်လီၤ, အတကမၣ်စ့ဘၣ် နဟဲက့ၤကၠီၤခံဒုန့ၣ်. အံၤလံ, ဒီးလၢဆ့ၣ်ဝါအဂီၢ်တဒုမး. ဖု, မ့ၢ်ယဲန့ၣ်ယကလဲၤလီၤနီၤ. ပှၤနၤ စးထီၣ်တၢ်တနၤန့ၣ်နီၤ အဝဲသ့ၣ်မံဝဲဒၣ်ဖဲဘၣ်န့ၣ်လီၤ. ပှၤနၤ တုၤလၢအဝဲသ့ၣ်မံဂဲၤထၢၣ်ဘျီန့ၣ်နီၤ ကူထီၣ်ကၤထီၣ်ဝဲဒၣ်ကစီၤပၤသုးမုၢ်သံၣ်ဘိအကူအကၤဘျီန့ၣ်, ဒၢးထီၣ်ဝဲဒၣ်ဒီးကသ့ၣ်တဂၤတဒုဘျီဒီး လဲၤဝဲဒၣ်လၢကစီၤပၤအသုးအဂၤ 1000 အကျါန့ၣ်, တၢ်အဂၤ 1000 ဘျီဒီး ကၤပၠး uniform ဒ်သိးသိး ဆ့ကၤဒ်သိးသိးဘျီဒီး ပှၤကွၢ်နီၣ်ဝဲဒၣ်တဘၣ်ဘၣ်န့ၣ်, မ့မ့ၢ်မုၣ်ကပီၤန့ၣ်နီၤ အချၢဃံန့ၣ် အိၣ်ဝဲဒၣ်ဒီးဘီဖးထီတဘိနီၤ, တၢ်မၢခီဒီးတုၤလၢ အဝဲဒၣ်တၢ်ဆၢကတီၢ်ဘၣ်ဘျီန့ၣ်နီၤ ပှၤ ကစီၤပၤအသုးခိၣ်တဂၤန့ၣ် အူထီၣ်ဝဲဒၣ်ကွဲၤန့ၣ်နီၤ ပီ ယန့ၣ် ပှၤကစီၤပၤဟ့ၣ်လီၤတၢ်ကလုၢ်, လဲၤ လဲၤမၤဟးဂီၤက့ၤ ကၠီၤဘဲဝါသ့ၣ်အတဝီတဖျၢၣ်န့ၣ်, မၤတုၤလၢကဲထီၣ်ဖးဆါချါန့ၣ်နၤ. ဖဲန့ၣ်ခါန့ၣ်နီၤ ပှၤအုၣ်ထီၣ်ကြဲၤဘျီဒုဒီးလဲၤလံနီၤ, ဒၢးထီၣ်ဝဲဒၣ်ကသ့ၣ်န့ၣ် အဂၤတကထိန့ၣ်နီၤ, လဲၤလၢခီၣ်ဒီးအိၣ် လဲၤလၢကသ့ၣ်အီၤဒီးအိၣ်လွဲၤလံ. လၢပှၤကျါဒုနီၤ လၢၢ်ဆံၣ်ဝါဒီး မုၢ်ကပီၤပၢ်က့နီၤ, ပၢ်နာ်က့ဝဲသ့ၣ်အိၣ်ဝဲဒၣ်လၢပှၤလီၢ်ခံလၢကတၢၢ်လီၤနၤ. ဖဲန့ၣ်ခါန့ၣ်ဒီး မုၢ်ကပီၤတဲဝဲဒၣ် လၢၢ်ဆံၣ်ဝါ, အံၤနဟဲတၢ်တဘျီညါ နမၤစၢၤယၤကသ့မနုၤလဲၣ်. ဒီးမၤစၢၤကသ့ကကလဲၣ်လၢပတယၤတဘၣ်ဝဲလဲၣ်, တၢ်မုၢ်ကီဒီး ပှၤဘၣ်ဒိဘၣ်ထံးမ့ၢ်အိၣ်ဒီး ကဘှီတသံၣ်ဒီးကဘှီဘၣ်လီၤ. ယၤနာ်က့ ယမၤလိဂၤကသံၣ်လၢဒီဒူၣ်ညါ ဒ်သိးတမံၤဂ့ၤတမံၤဂ့ၤန့ၣ် ယဘှီဘၣ်လီၤ ယတၢ်ပူၤလီၢ်သဲးမနုၤ မ့ၢ်ဘၣ်ဒိဘၣ်ထံးန့ၣ်, အၢယၤဒီး တမံၤဂ့ၤတမံၤဂ့ၤလဲၤအီၤ. ဖဲန့ၣ်ခါဒီး ပှၤပိာ်ထီၣ်ဝဲဒၣ်ပှၤခ့ပှၤပှၤသ့ၣ်တဖၣ်န့ၣ်ခံလံနၤ. ပှၤနၤ, မ့မ့ၢ်လၢကၠီၤဘဲဝါဖှဲးဒုနၤ လၢကစၢၢ်ခံလူၢ်ကဆိးအခိၣ်ဒီန့ၣ် ကစၢၢ်ခံလူၢ်မး အိၣ်ဝဲဒၣ်ကျဲတကပၤတလူၢ် ကျဲတကပၤတလူၢ်ခိၣ်ဒီန့ၣ်နၤ, အိၣ်ခိးဝဲဒၣ်လံနၤ တကူၣ်သ့ၣ်န့ၣ် ပှၤအိၣ်ခိး အိၣ်ခိး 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 အိၣ်ခိးဒီး တုၤလၢတစဲးဖိလီၤဒီး အဝဲသ့ၣ်နၢ်ဟူဝဲဒၣ်တၢ်သီၣ်တၢ်သဲလံနၤဧၢ လၢပှၢ်ပူၤတကပၤန့ၣ်, သီၣ်ညါကရူၢ်ကရၢ် ကရူၢ်ကရၢ် ကရၢ်ကရူၢ် သီၣ်ကျ့ကျ့ကျါကျါ သီၣ်ကရူၢ်ကရူၢ်ကရၢ်ကရၢ်ကယၢ်န့ၣ်, ဖဲန့ၣ်ကဘၣ်လီၤန့ၣ်နီၤ ကၠီၤဘဲဝါန့ၣ်တဲဝဲဒၣ် ကဲနၤ ယခ့ယပှၤသ့ၣ်ဧၢ, ဒ်သိးပမုၢ်လၢ်အသိးန့ၣ်နီၤ ခါခါအံၤဒီးအဝဲသ့ၣ်ဟဲလံ ကွၢ်လၢတၢ်သီၣ်တၢ်သဲဒီးကဟဲဝဲဒၣ်ဒီဒူၣ်ညါနီၤ, တၢ်ဃိသတးန့ၣ်ဒီး ကဲ ယခ့ယပှၤတဂၤ က့ၤစံၣ်လၢတဝီပူၤန့ၣ်, က့ၤတဲကျၢၤဝဲဒၣ်ပှၤတဝီဖိလၢ အိၣ်တီၢ်မုၢ်လံၤမုၢ်ပှၢ်ဒီးဖိဒံဖိသၣ်သ့ၣ်တဖၣ်န့ၣ် ကုာ်လီၤဂာ်မ့ၣ်အူဖးဒိၣ်တပူၤနီၤ, သုမ့ၢ်ထံၣ်ဝဲဒၣ်လၢပှၤဟဲလၢကသ့ၣ်န့ၣ်နီၤ သုဖှူလီၤလၢမ့ၣ်အူပူၤတပူၤန့ၣ်ကိးဂၤဒဲးနၤ, ဖဲန့ၣ်ခါဒီးအိၣ်ခိးလံနီၤ ဘျီဒီးတကၠိဘျီဒီးပှၤတဂၤန့ၣ်က့ၤစံၣ်တဲတၢ်ဝံၤလီၤဒီးဟဲက့ၤကဒါဝဲဒၣ်န့ၣ်, ကဲဝဲဒၣ် ခိၣ်နၢ်ဧၢ ယက့ၤတဲကျၢၤပှၤတဝီဖိဒုးဝံၤလံ အဝဲသ့ၣ်ကုာ်လီၤဂာ်မ့ၣ်အူလံ ပှၢ်နၤ ဖဲန့ၣ်ခါန့ၣ်နီၤ ကၠီၤဘဲဝါန့ၣ်တဲဘၣ်ဝဲဒၣ်အသုးမုၢ်သံၣ်ဘိတဖၣ်န့ၣ်, ကဲနီၤ ဝဲဒီးကနၣ်လၢယကလုၢ်နီၤ, တတၢၢ်န့ၣ်နီၤ ပကဒုးသုဆိန့ၣ် ဖဲအဝဲသ့ၣ်ဝၢ်လီၤဝဲဒၣ် လၢၢ်ခံလူၢ်အံၤ ကစၢၢ်ခံလူၢ်အံၤ လ့ခံဘ့ၣ်အံၤအကဆိးအံၤခါအံၤန့ၣ် ပကစၢးလီၤဆိလၢလၢၢ်, ပမ့ၢ်စၢးလီၤလၢၢ်ဘျီန့ၣ်နီၤ ဒ်သိးအဝဲသ့ၣ်ဟဲဝၢ်လီၤတဖျိလၢၤဘၣ်မး, တၢ်တဲဝဲဒၣ်ကျဲဖဲအဝဲဖီၣ်သးဖဲလ့ခံဘ့ၣ်န့ၣ်အကဆိးန့ၣ်နီၤ ကကြီဝဲဒၣ်ကသ့ၣ်ခံဒုသၢဒုလီၤ. ဒ်သိးလၢၢ်မ့ၢ်လီၤ ကသ့ၣ်သ့ၣ်မနုၤမ့ၢ်လီၤဃံၤ ပှၤမ့ၢ်သံဝဲန့ၣ်ဘျီဒီး ကတ့ၢ်ကတ့ၢ်လီၤဒီး ပှၤအိၣ်လၢလီၢ်ခံတဖၣ်န့ၣ် ဟဲစံၣ်ဂီၤတန့ၢ်ဝဲဒၣ်ညီညီဘၣ်န့ၣ်နီၤ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ်အခ့အပှၤသ့ၣ်တဖၣ်န့ၣ်ကဲ ယမ့ၢ်တဲသုစၢးလီၤလၢၢ်မးစၢးလီၤလၢၢ်နီၤ, ပကဒုးဆိသုန့ၣ် ပကစၢးလီၤလၢၢ်, ပစၢးလီၤလၢၢ်မ့ၢ်ဝံၤမးန့ၣ်ဒီး ပျၢ်ကစၢ်သ့ၣ်တဖၣ်န့ၣ်ခး, ဖဲပျၢ်ကစၢ်သ့ၣ်တဖၣ်န့ၣ်မ့ၢ်ခးဘျီန့ၣ်နီၤ ပှၤလၢအဒုးဒၣ်လၢဒီလၢဘီလၢသ့ၣ်ကုာ်ဝၣ်ကျီသ့ၣ်တဖၣ်န့ၣ်နီၤ ပကဝၢ်လီၤသဲးဒ်ကဲန့ၣ်နီၤ သုမၤန့ၢ်ဘၣ်ကိးဂၤဒဲးလီၤမ့ၢ်ဧါ သုမၤနီၣ်ဘၣ်, ဘၣ် ခိၣ်နၢ်ဧၢ, ပှၢ်နၤ မ့မ့ၢ်ယဲန့ၣ်ဟီဒုဒီး လၢတၢ်လီၢ်ခံတကပၤန့ၣ်နီၤ အဝဲဒၣ် မုၢ်ကပီၤဒီးလၢၢ်ဆံၣ်ဝါန့ၣ်တဲဝဲဒၣ်, မုၢ်ကပီၤ တၢ်တနံၤညါအံၤဒီး တၢ်လီၤဆီလီၤလးဒၣ်လဲာ်, ဒီးမနုၤဒုလီၤဆီလီၤလးလဲၣ်, နကွၢ်စၢ်ပှၢ်တပှၢ်အံၤ တၢ်တသီၣ်တၢ်တသဲနီတမံၤဒီး, ဒ်သိးမ့မ့ၢ်ပှၢ်လၢ ဒ်သိးတၢ်တဘၣ်တၢ်နီတမံၤမံၤဘၣ်န့ၣ်နီၤ ထိၣ်ဖိလံၣ်ဖိမနုၤကဘၣ်ကိးသီၣ်ဒီး, နကွၢ်စၢ်အံၤ ပှၢ်တပှၢ်အံၤ တၢ်တသီၣ်တသဲနီတမံၤ သီၣ်ထိၣ်န့ၢ်ကသ့ၣ်ခီၣ်လီၢ်ဒီး ဖဲပဟးသီၣ်ဟးလီၤသ့ၣ်တဖၣ်အံၤလီၤ ထိၣ်ဖိလံၣ်ဖိတကိးနီတဘ့ၣ်ဘ့ၣ်ဘၣ်, ဒီးထိၣ်ဖိလံၣ်ဖိတကိးဘၣ် တၢ်မ့ၢ်ဘှ့ၣ်ယုၢ်ကဲဘၣ်မနုၤလီၤ လၢၢ်ဆံၣ်ဝါ မ့ၢ်ဘၣ်တဲတတီဒီး ကၠီၤဘဲဝါသ့ၣ်ဖှဲးဒ်ဟဲအိၣ်ခိးဃာ်တၢ်လံ. ဘၣ်မနုၤဃိလဲၣ် ကၠီၤဘဲဝါသ့ၣ်ဖှဲးဟဲအိၣ်လၢပှၢ်ပူၤဘျီဒီး ထိၣ်ဖိလံၣ်ဖိသ့ၣ်တဖၣ်န့ၣ် တအိၣ်ဘၣ်န့ၣ် ဖဲအဝဲသ့ၣ်အိၣ်တၢ်လီၢ်တတီၤအံၤအီၤ နတဲဒုးမ့ၢ်မ့ၢ်မ့ၢ်, မ့ၢ်ကဲဒုးတတးဖိဒုးတၢ်ကပြုၢ်အီၤလီၤနၤ ပလီၢ်နသးနီၤ မုၢ်ကပီၤ, လၢၢ်ဆံၣ်ဝါ, နဒၣ်န့ၣ်အိၣ်ခူသူၣ်မ့ၢ်ဘၢနီၤ ခုနမ့ၢ်ဘၣ်ဒုး တဲလၢယတၢ်ကမၣ်တဂ့ၤ, ဝဲဒုးနသးတမူနကစၢ်ဂုာ်ကျဲးစၢး ယဲယသးတမူယကစၢ်ကဂုာ်ကျဲးစၢးလီၤ. ဖဲန့ၣ်ခါန့ၣ်နီၤ ပှၤဝဲဒၣ်ကၠီၤဘဲဝါဖှဲးအိၣ်ခိးလံနီၤ အိၣ်ခိးအိၣ်ခိးအိၣ်ခိးတကၠီဖိလီၤန့ၣ်နၤ ကစီၤပၤသုးမုၢ်လၢအခိၣ်တဂၤခံဂၤန့ၣ် လဲၤတလၢဝဲ ပှၤပျၢ်တလၢဝဲဒၣ်မး အိၣ်ဒီးကစီၤပၤအသုးအခိၣ်ခံဂၤမး, အဝဲသ့ၣ်ပျၢ်တလၢတၢ်ခံဂၤန့ၣ်ဝံၤဘျီဒီး တခံသၢန့ၣ်နီၤ ကၠီၤဘဲဝါန့ၣ်တဲဝဲဒၣ် အခ့အပှၤလၢလၢၢ်ကစၢ်တဖၣ်န့ၣ် ကၢလီၤ. ဖဲန့ၣ်ခါန့ၣ်ဒီးလၢတၢ်တပလီၢ်သူၣ်ပလီၢ်သးန့ၣ်နီၤ ကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ကွၢ်ထီၣ်ဝဲဒၣ်လၢလ့ကပၤန့ၣ် ဝ့ၢ် လၢၢ်လီၤတဲာ်လံနၤဧၢ တဖျၢၣ်တဖျၢၣ်အါယၤသံဒီး ဖဲန့ၣ်ခါန့ၣ်လီၤဝဲဒၣ်ဒီးဘၣ်ဝဲဒၣ်လၢ ပှၤဒၢးကသ့ၣ်တဖၣ်န့ၣ်အကျါန့ၣ်ဒီး လၢၢ်လီၤတလ့ၣ်ဒီးညါ ကလုာ်မ့ၢ်ကလုာ် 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 ကလုာ်မ့ၢ်ကလုာ်ဘျီဒီး ပှၤ ကျဲဘိကပ့ၤသးကီနၤဧၢ ကျဲဖဲအိၣ်ဖဲလ့ဘ့ၣ်ကဆိးကျီန့ၣ် ကျဲဘိကပ့ၤသးနၤဧၢ. ဖဲန့ၣ်ခါန့ၣ်မးဒီး ကၠီၤဘဲဝါန့ၣ်တဲဝဲဒၣ် ပျၢ်ကစၢ် ယၤလီၤယၤန့ၣ် ပှၤပျၢ်လဲၤလီၤညါ ကၠူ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  တကဲမးလၢ မူခိၣ်ထံဟဲလီၤစဲးလၢတၢ်ဖးဖီအံၤလၢနၤ တကဲမူခိၣ်ထံဟဲလီၤယွၤ ဟဲလီၤကၠီၤလၢတၢ်ဖးဖီအံၤ. ဖဲန့ၣ်ခါဒီး ပျၢ်မ့ၣ်အူကစၢ်ခးဒီး ဝဲယၤလီၤဒီး ပျၢ်လၢပအိၣ်ဒီးမ့ၣ်အူကျါန့ၣ် လီၤမးသၢ ကၠူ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  ဘၣ်တနီၤဒီးဘၣ် ဘၣ်တနီၤနီၤဒုဒီး အဝဲဒၣ် ကစီၤပၤသုးမုၢ်သံၣ်ဘိတဖၣ်န့ၣ်နီၤ အိၣ်လၢတၢ်ပဒီယဲနၤ ပဒီဝဲဒၣ်တၢ်ပဒီန့ၣ် ပဒီတၢ်ပဒီနာ်က့ တၢ်လၢန့ၣ်ပျၢ်တဖၣ်န့ၣ် ဟဲလီၤတကဲမူခိၣ်စူၤထံဘျီဒီး ဘၣ်ဝဲဒၣ်က့နီၤ. ဘၣ်ညါန့ၣ်နီၤ ရ့လီၤညါဖဲကစၢၢ်ခံလူၢ်ကဆိးန့ၣ် ပူၤပှၤပူၤပှၤပူၤပှၤတစဲးဖိဘျီဒုန့ၣ်နီၤ, ပှ့ၤနၤ သုးမုၢ်သံၣ်ဘိတဖၣ်န့ၣ်ဒီး ဆိကမိၣ်ဝဲလၢတၢ်မဲာ်ညါတၢ်ကဲထီၣ်သးတမံၤဧါသု, လၢဂုၤလီၤလီၢ်ခံကဟးက့ၤစံၣ်ကဒါဒီး မုၢ်ကပီၤတဲဝဲဒၣ် သုကလဲၤစံၣ်ဖဲလဲၣ်ဟါ, သုကလဲၤစံၣ်ဖဲလဲၣ်. ဖဲန့ၣ်ခါန့ၣ်ဒီး နၤန့ၣ်မတဂၤလီၤ, နကလုၢ်သီၣ်လၢပိာ်မုၣ်ဟီမၢ်. ဖဲန့ၣ်ခါန့ၣ်ဒီး မုၢ်ကပီၤပျးလီၤဝဲဒၣ်အမဲာ်သၣ်ဘျီ ယၤအံၤမုၢ်ကပီၤလီၤ. ဖဲန့ၣ်ခါန့ၣ် မုၢ်ကပီၤဒၢးထီၣ်ကသ့ၣ် မုၢ်ကပီၤစံၣ်စံၣ်စံၣ်လူၤကျီလၢ ဘီတဘိန့ၣ်နီၤ လၢကသ့ၣ်လိၤန့ၣ်, ကျီညါကျီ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  တကၠိဘျီဒီး အကသ့ၣ်လီၤဃံဘျီဒီး ကအံၣ်လီၤလၢကီၤလၤဒ့ကျီယလီၤနၤ ကျီယလီၤ. ကျီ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 ဘျီဒီး ပှၤမ့မ့ၢ်လၢလၢၢ်ဆံၣ်ဝါန့ၣ်နီၤ မၤထီၣ်ဝဲဒၣ်မ့ၣ်အူလၢအစုလိၤတဖျၢၣ်လၢအတၢ်စိတၢ်ကမီၤန့ၣ်မ့ၢ်နီၤ, ကွံာ်လီၤဝဲဒၣ်လၢကစီၤပၤသုးမုၢ်သံၣ်ဘိကျါန့ၣ် လီၤတဲာ်သီၣ်မၤသးဘၣ်အုဘၣ်အုန့ၣ် ပိာ်ဖးထီၣ်ပၠးဒ် ပှၤ မ့ၣ်အူအီၣ်ဝဲဒၣ်ကစီၤပၤသုးမုၢ်သံၣ်ဘိတဖၣ်န့ၣ်နီၤ, ဒုးဒုးဒုးလီၤဒီး ပှၤနၤဒုးယၤဒုးဒီး ကၠိဖိလီၤဒီး ပှၤမ့မ့ၢ်လၢ ကၠီၤဘဲဝါအသုးမုၢ်သံၣ်ဘိလၢ ကျီလၢဆဲးလၢကိးသ့ၣ်တဖၣ်န့ၣ် ဖုလီၤက့ၤလံနီၤ. မ့မ့ၢ်ကၠီၤဘဲဝါဒုနီၤ လဲၤလူၤဝဲဒၣ်ကစီၤပၤအသုးခိၣ်ခံဂၤန့ၣ် လၢအတၢ်လဲၤတလၢလၢ အဝဲဒၣ်တၢ်မဲာ်ညါခံဂၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ကၠီၤဘဲဝါလဲၤလူၤလံနီၤ. ကၠီၤဘဲဝါလူၤလီၤဒီး မုၢ်ကပီၤဒီးဒုးဖဲန့ၣ် ပှၤတဝီဖိဒုးဒုးဒုးလီၤဒီး ပှၤနၤဒုးယၤဒုးဘျီဒုန့ၣ်ဒီး အဝဲကၠီၤဘဲဝါအသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်တနီၤက့ၤနၤ. တၢ်ပကတဲမးဒ်သိး ထံဒီး ထံဒုးနဝဲၤလီၤသးဒုး ဘၣ်ကၠီၣ်ခံခီယၢ်ခီနီၤ. အဲၣ်ဒိးတဲအခီပညီဒုး တၢ်နၤဒုးယၤဒုးဘျီဒီး ဘၣ်လိာ်သးခံခီယၢ်ခီ. တၢ်ဃိသးန့ၣ်ဒီး ဒုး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 တစဲးဖိလီၤဒီး မ့မ့ၢ်လၢကၠီၤဘဲဝါဒုန့ၣ် စံၣ်အိၣ်ခိးဝဲဒၣ်သုးခိၣ်ခံဂၤန့ၣ် အခိၣ်လၢကျဲန့ၣ် ဖဲန့ၣ်ခါန့ၣ်ဒီး ဒုးဒုးဒုးတကၠိဖိလီၤဒီး ပှၤကၠီၤဘဲဝါဖှဲးန့ၣ် ဘၣ်ဒိနးထီၣ်နးထီၣ် တၢ်ပှၤနီၣ်ဂံၢ်အါဟဲ, ပှၤနီၣ်ဂံၢ်အါလီၤဒီး အဝဲသ့ၣ်ဘၣ်ဒိနးထီၣ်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 ဘျီဒီး ကီၢ်ကးလၢကဂုၤလီၤလီၢ်ခံက့လီၤနၤဧၢ, ကီၢ်ကးလၢဂုၤလီၤလီၢ်ခံဘျီဒီး လၢတၢ်တပလီၢ်သူၣ်ပလီၢ်သးန့ၣ်နီၤ, တၢ်သီၣ်တၢ်သဲညါလၢပှၢ်ပူၤန့ၣ် သီၣ်ညါဝ့ၤဝါဝ့ၤဝါဒီဖှဲးန့ၣ် ဟဲထီၣ်ကဲညါကျူကျူကျါကျူကျူကျါ ဒုးဖှိၣ်ဝဲဒၣ်ကစီၤပၤသ့ၣ်ပနၢ်အဖှဲးန့ၣ် ဒုးညါ တၢ်တနံၤန့ၣ် ပမ့ၢ်တဲလၢခံဂၤတတွဲဒုးလိာ်သး ခံဂၤတတွဲဒုးလိာ်သးဒီး တၢ်တနံၤညါတကတၢၢ်လၢၤဘၣ်. ပမ့ၢ်တဲကၠီၤသူတဂၤဒုးလၢကၠီၤဝါဒုး နကျီယဲန့ၣ် ယကျီယဲန့ၣ် ပမ့ၢ်တဲတဂၤဝံၤတဂၤတဝဲန့ၣ်တလၢာ်ဘၣ်. ပတဲမးလၢအချ့လၢခံ ဒုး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 တကၠိဖိဘျီဒုန့ၣ်ဒီး ပှၤကစီၤပၤအခ့အပှၤသ့ၣ်တဖၣ်န့ၣ် လီၤဃံၤသံဝဲဒၣ်လၢာ်ကၠီပျီ တၢ်မၤနၤလၢအကျါန့ၣ် အစံၣ်ပူၤဝဲဒၣ်တဂၤလီၤ. အစံၣ်ပူၤတဂၤန့ၣ် တၢ်နၤဒုးလိာ်သးယၤဒုးလိာ်သးဘျီ အဝဲလဲၤစံၣ်ကျဲကလဲၣ်မး ပှၤတထံၣ်ချုးဘၣ်. ဖဲန့ၣ်ခါန့ၣ်မးဒီး ကၠီၤဘဲဝါတဲဝဲဒၣ် ဝဲမုၢ်ကပီၤ, ကၠီၤဘဲဝါဝဲလဲၣ်, လၢၢ်ဆံၣ်ဝါ, လၢၢ်ဆံၣ်ဝါတဲဝဲဒၣ် ဝဲမုၢ်ကပီၤ အက့ၤစံၣ်ချုးတဂၤလံ, ဒီးအက့ၤစံၣ်ချုးတဂၤနတဒုး, အဒုးဘူၣ်ဝဲလၢအစုလိၤအိၣ်ဒီးဃဲၤပာ်ဝါတဘ့ၣ် ကျီဘၣ်ပယၤဒ် တိၤခံကုာ်ယၤ, ပှၤနဖးနးသံယဲမုၢ်ကၠီၤလၢၢ်ဆံၣ်ဝါ ဒီးယနာ်လၢယနီၢ်ဆံးခါလံ နသ့ၣ်ညါလံဒီး နတဲဒံး, တၢ်အံၤယသးလၢာ်ဒီးနၤတဂၤအံၤ, က့ၤစံၣ်ဒၣ်ဝဲတဘၣ်တၢ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ပှၤအဝဲသ့ၣ်ဟးက့ၤဆဲးကွၢ်ဝဲဒၣ်ပှၤလၢအလီၤဃံၤသ့ၣ်တဖၣ်န့ၣ် မ့ၢ်အသံမိၢ်နီၢ်ဧါတမိၢ်နီၢ်ဧါ မ့ၢ်တသံမိၢ်နီၢ်ဘၣ်န့ၣ် မၤသံမိၢ်နီၢ်ဝဲဒၣ်န့ၣ်လီၤ. မ့မ့ၢ်လၢကၠီၤဘဲဝါဒီးအိၣ်ခိးဝဲဒၣ်ကစီၤပၤသုးခံဂၤန့ၣ် အခိၣ်ဘျီဒီး တုၤလၢအတၢ်ဟဲစံၣ်တုၤလၢအအိၣ်ဘျီဒီး ပှၤကၠီၤဘဲဝါတဲဝဲဒၣ် ပှၤ တလိၣ်လိၣ်သုဟဲစံၣ်ကတုၤလၢယအိၣ်ဘၣ်အိၣ်ခိးသုတမီၢ်သၣ်ဝဲနၤဒီး, ဖဲန့ၣ်ခါန့ၣ်ဒီး ကစီၤပၤသုးခံဂၤန့ၣ် လၢထံၣ်ထီၣ်ကၠီၤဘဲဝါဘျီန့ၣ် က့ၤစံၣ်ကဒါလီၢ်ခံလၢာ်ကၠီ, တၢ်ဝဲသ့ၣ်ပျံၤဂၤကၠီၤဘဲဝါလၢ ကၠီၤဘဲဝါလဲၤဒုးဒၣ်လၢကစီၤပၤမၤတၢ်ပြၢခါလံ, ဟဲက့ၤစံၣ်ဒီးလၢလီၢ်ခံတကပၤလီၤဒီး ကွၢ်ဖျါဒီးဝဲဒၣ်လၢမုၢ်ကပီၤဒီး ကွၢ်ဖျါဒီးဝဲဒၣ်လၢမုၢ်ကပီၤဘျီဒုဒီး ကွၢ်ဖျါဒီးဝဲဒၣ်လၢအလီၢ်ခံန့ၣ် ကလုာ်ဒူၣ်သုးဖိတဖၣ်ဒုဒီဒူၣ်န့ၣ်, ဖဲန့ၣ်ခါန့ၣ်မးဒီး ကၠီၤဘဲဝါထံၣ်ဘျီဒီး ကၠီၤဘဲဝါတဲဝဲဒၣ် ကစၢ်ကစၢ် ကလုာ်ဒူၣ်သုးခိၣ်သုးနၢ်လၢဃၣ်ဃၢၤသ့ၣ်တဖၣ်န့ၣ် ဟဲဒုးစၢၤယၤမုၢ်, မ့ၢ်တဒုးစၢၤပဝဲဒုးဘၣ်ဒီး ပဒုးကစီၤပၤအပျဲၢ်တဖၣ်အံၤတနၢၤဘၣ်နီၤ. ဖဲန့ၣ်ခါန့ၣ်မးဒီး မုၢ်ကပီၤသီၣ်ထီၣ်ဝဲဒၣ် ကဲနၤ ကစီၤပၤသုးခိၣ်ခံဂၤအံၤ သုမ့ၢ်ပာ်လီၤတၢ်စုကဝဲၤဒုး သုသးတမူကအိၣ်ဒံးနီၤ, သုမ့ၢ်ဂုာ်ကျဲးစၢးစံၣ်ဒံးဒုး သုကသံဝဲဒုး. ဖဲန့ၣ်ခါန့ၣ်ဒီး ကၠီၤဘဲဝါတဲဝဲဒၣ်, ဒီးနမၤယဲန့ၣ်ဘၣ်ဝဲလဲၣ် မၤသံခဲလၢာ်သု. တမ့ၢ်ဘၣ်, တမ့ၢ်ဘၣ် လၢဘၣ်အံၤ, ကၠီၤဘဲဝါ ယကတဲပျးနၤ, လၢယနီၢ်ဆံးခါန့ၣ်နီၤ ယၤအံၤယလဲၤဘုးဝဲဒၣ်တၢၢ်အပူၤအံၤနီၤ, ယလဲၤဘုးန့ၢ်ဝဲဒၣ်တၢၢ်ဒံၣ်က့ ဘၣ်ဆၣ်ဒုး ဖဲယဘုးလီၤဝဲဒၣ်တၢၢ်ဒံၣ်အပူၤခါဒုဒီး တၢၢ်သ့ၣ်တဖၣ်န့ၣ်နီၤ သးအုးဝဲဒၣ်လၢအသုသ့ၣ်ကသံ, သးအုးဝဲဒၣ်လၢယကဟံးအဒံၣ်အံၤလီၤဒီး အ့ၣ်ဖှိၣ်ဝဲဒၣ်ယစုဒီဒူၣ်ဒီထၢန့ၣ်, ဖဲန့ၣ်ခါန့ၣ် ယစုဆါဘျီဒီး ယဘုးလီၤတၢ်ဘူၣ်လၢာ်ဒီး ဘျီဒီး ယအိၣ်ခိးဝဲဒၣ်တုၤလၢအဒံၣ်ဟဲထီၣ်လၢတၢ်ချၢသ့ၣ်တဖၣ်န့ၣ်နီၤ, ဟဲထီၣ်ဟံးဝဲဒၣ်ဒီး ထဲန့ၣ်မးဒီး ယဖီၣ်န့ၢ်အဒံၣ်န့ၣ်လီၤ. အခီပညီန့ၣ် နသ့ၣ်ညါလီၤတမ့ၢ်ဧါ ကၠီၤဘဲဝါ. အခီပညီန့ၣ် ပှၤခံဂၤအံၤဟီဒုန့ၣ် နကဘုၣ်ဘှါအီၤဘျီဒုလၢခံ နကမၢက့ၤဒုးစၢၤနၤတၢ်လၢကစီၤပၤနူၢ်သ့, ကကဲန့ၣ်လီၤ. မ့ၢ်ကဲန့ၣ် နစးကွၢ်ပှၤခံဂၤအံၤဝံၤလံဧါ. ဖဲန့ၣ်ခါန့ၣ်မးဒီးပှၤ မုၢ်ကပီၤစးဝဲဒၣ် ကဲ နသုဆိကမိၣ်ကကလီၤအံၤ. ခဲခဲဒ်ပချုးသုနီၤ သုအိၣ်တီၢ်ခံဂၤလီၤ ဝဲဒၣ်ပအိၣ်တီၢ်ဒီဒူၣ်, ပမ့ၢ်မၤသံသုခါအံၤန့ၣ် ညီညီဖိလီၤ ဒုးအ့ၣ်သံသုဒီး သးဘုလါမးသုသံဒံး, သုကပာ်လီၤစုကဝဲၤမ့ၢ် သုကဒုးပၢၢ်လီၤ. ဖဲန့ၣ်ခါန့ၣ်မးဒီး ကစီၤပၤသုးမုၢ်သံၣ်ဘိခံဂၤန့ၣ်တဲဝဲဒၣ် အသုးခိၣ်ခံဂၤန့ၣ်တဲဝဲဒၣ်, မ့ၢ် မုၣ်ကပီၤဧၢ, မ့ၢ်ဘၣ်တဲတီဒီး ပတအဲၣ်ဒိးသံဘၣ်, ပကပာ်လီၤဝဲဒၣ်တၢ်စုကဝဲၤလီၤ. ပဟဲဒုးသုကခါအံၤတဘျီသ့ၣ် တမ့ၢ်လၢပကစၢ်အဲၣ်ဒိးဒုးအံၤဘၣ်, ကစီၤပၤဟ့ၣ်လီၤတၢ်ကလုၢ်ဃိသးန့ၣ် ဘၣ်ဒုးလီၤ. မ့ၢ်ဘၣ်တဲတတီန့ၣ် ကစီၤပၤတဂၤအံၤနီၤ ပကွၢ်အီၤတမုာ်ဘၣ်န့ၣ် ဖးယံာ်လံ. အၢ ယၤဒီး မ့မ့ၢ်ဒ်န့ၣ်ဒီးအံၤ ပာ်လီၤစုကဝဲၤသ့. ဖဲန့ၣ်ခါဒီး အဝဲသ့ၣ်ပာ်လီၤစုကဝဲၤလီၤဒီး တဲဝဲဒၣ်မုၣ်ကပီၤ, စးထီၣ်တၢ်တနံၤညါအံၤန့ၣ်နီၤ ပကဲထီၣ်နပျဲၢ်လံ, ပကဒုးကစီၤပၤ ပကဒုးစၢၤနၤန့ၣ်လီၤနီၤ. ပှၢ်နၤ ဖဲန့ၣ်ခါန့ၣ်မးဒီး မုၣ်ကပီၤသ့ၣ်မနၤ ကိးဖှိၣ်လိာ်သးဒီး ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ်ဘျီဒီး ကၠီၤဘဲဝါဒီးတဲဝဲဒၣ် ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်ခိၣ်နၢ်န့ၣ်နၤ, ပှၢ်နၤ တၢ်ဘျုးသုဖးဒိၣ်ကံလီၤ. သုမ့ၢ်တဟဲဒုးစၢၤယၤဘၣ်ဒီး မ့ၢ်လၢယဒုးတနၢၤဘၣ်နီၤ. ဖဲန့ၣ်ခါဒီး အဝဲသ့ၣ်ဟဲက့ၤဝဲဒၣ်န့ၣ်ဒီး ကသ့ၣ်သ့ၣ်မနၤဒီဒူၣ်ဒီး ဟဲက့ၤဝဲဒၣ်လၢကၠီၤဘဲဝါတဝီပူၤန့ၣ်, ဟဲက့ၤ ဟဲက့ၤ ဟဲက့ၤဒီး ပှၤတဝီဖိပိာ်မုၣ်တဖၣ်န့ၣ်နီၤ နၢ်ဟူဝဲဒၣ်လၢကသ့ၣ်သီၣ်လံမုၢ်နၤ. ဖဲန့ၣ်ခါဒီး အဝဲသ့ၣ်သ့ၣ်တဖၣ်န့ၣ်မဲာ်ထံလီၤ ဆိကမိၣ်ဝဲဒၣ်ဒီး ကၠီၤဘဲဝါသ့ၣ်ပှဲၤဒီး ဒုးတၢ်တနၢၤဘၣ်သံလံ နၢ်ဟူကသ့ၣ်ဟဲသီၣ်ကဲဒီး, တၢ်ဒ်သိးကသ့ၣ်ဟဲသီၣ်ဒီး ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ် အကသ့ၣ်အီၤဒီးပၣ်စ့, မုၣ်ကပီၤကသ့ၣ်အီၤဒီးပၣ်စ့, ကၠီၤလၢဆံၣ်ဝါကသ့ၣ်အီၤဒီးပၣ်စ့. ဖဲန့ၣ်ခါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်ဒုးတဲဝဲဒၣ်ကဲနီၤ ဖိသ့ၣ်လံၤသ့ၣ်ဧၢ, ဒ်သိးဝဲဒၣ်ပခိၣ်ပနၢ်တဲဘၣ်ဝဲအသိးန့ၣ်နီၤ မ့ၢ်နၢ်ဟူကသ့ၣ်သီၣ်ဒီး ပကဘၣ်ညိ ကသ့ၣ်ခီၣ်သီၣ်ဒီး ပကဘၣ်ညိလီၤလၢမ့ၣ်အူပူၤလီၤနၤ. ဖဲန့ၣ်ခါန့ၣ်မးဒီး ကၠီၤဘဲဝါဟးက့ၤကၠံညါလၢညါန့ၣ်, ဝဲ, ဝဲ, မၤယန့ၣ်တဂ့ၤ မၤယန့ၣ်တဂ့ၤ အိၣ်ခိး အိၣ်ခိး, ယၤအံၤသုခိၣ်သုနၢ်ကၠီၤဘဲဝါလီၤ. ဖဲန့ၣ်တခါန့ၣ်မးဒီး ပှၤမုၣ်ပှၢ်တဖၣ်န့ၣ်ကွၢ်ဝဲဒၣ် တၢ်တဂၤအံၤကၠီၤဘဲဝါမ့ၢ်မး. ဖဲန့ၣ်ခါဒီး ကၠီၤဘဲဝါဟးက့ၤစံၣ်ကရီကဒါလီၤဒီး ကၠီၤဘဲဝါတဲဝဲဒၣ်သ့ၣ်တဖၣ်န့ၣ်, ခါခါန့ၣ် ပဒုးကစီၤပၤသ့ၣ်မနၤအခ့အပှၤနၢၤလံ. ဒီးနဒုးနၢၤဒီးနဟးက့ၤမးလၢကသ့ၣ်သီၣ်ကျူၤကျူၤကျါကျါအီၤဒီး, နတဲနမၢလီၤပှၤအီၤဒီး နတဲပှၤပှၤအီၤဒီး, ကသ့ၣ်ခီၣ်မ့ၢ်သီၣ်န့ၣ်ညိလီၤဒီး, အါ မၤလၢတဂ့ၤ ပှၤသ့ၣ်တဖၣ်န့ၣ် တမ့ၢ်ကစီၤပၤအခ့အပှၤဘၣ်. ကဲဝဲဒၣ်တကလုာ်ဒူၣ်လၢဃၣ်ဃၢၤခိၣ်နၢ်လၢဟဲဒုးစၢၤပၢၤသ့ၣ်တဖၣ်န့ၣ် အသ့ၣ်ခီၣ်သီၣ်သ့ၣ်တၢ်လီၤ. အိ ကဲကဲန့ၣ်ဟီဧါ, ကိညၢ်စဲးမ့ၢ်မၤလီၤတစဲးဒီး ပကညိလီၤလၢမ့ၣ်အူပူၤဒီး ဒ်ဒီးဖိဒီးဖိဒိၣ်ကၢ်လံၤဒီး ဖိသံၣ်ဖိသၣ်လၢာ်ကၠီပျီလီၤ. ညိလီၤလၢတဂ့ၤ ညိလီၤလၢတဂ့ၤ ခါခါအံၤပမၤနၢၤတၢ်ပဟးက့ၤအီၤ. အိၣ်တကၠိဖိလီၤန့ၣ်နၤ, မုၣ်ကပီၤန့ၣ်တဲဝဲဒၣ်ကဲနၤ ခါခါအံၤဒီး ပမၤနၢၤဝဲဒၣ်ကစီၤပၤသုးမုၢ်သံၣ်ဘိအံၤဒီဒူၣ်ညါ, တၢ်ဃိသးန့ၣ် ခဲဂီၤန့ၣ် ကကဲဝဲဒၣ်လါသံလါပှဲၤလီၤ. ခဲဂီၤန့ၣ် ပကလဲၤဒုးတၢ်လီၤနဟူဧါ, ပကလဲၤဒုးကဒါကစီၤပၤဝ့ၢ်လီၤ. အပှၤလီၤစှၤပၠးလံယဲအံၤ ခါခါအံၤန့ၣ်နီၤ ပကလုာ်ဒူၣ်သ့ၣ်တဖၣ်အံၤ ပာ်ဖှိၣ်အသးန့ၢ်လံယဲအံၤန့ၣ် ပတကဲထီၣ်စုတဘိလၢၤဘၣ်, ပကဲထီၣ်စုသၢဘိလံနီၤ. စုသၢဘိပျးထီၣ်ဝဲဒၣ်ဘျီဒီး မုၣ်ကပီၤပျးထီၣ်ဝဲဒၣ်စုသၢဘိ ဘျီဒုဒီး ကဲထီၣ်ဝဲဒၣ်ဒီး အဝဲသ့ၣ်ခဲလၢာ်ခဲဆ့န့ၣ် ပာ်ဖှိၣ်ထီၣ်သးအတၢ်ပနီၣ်တခါန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ ပှၤယုာ်ထီၣ်ဝဲဒၣ်စုသၢဘိကိးဂၤဒဲး ကယဲၢ်ပှၤအိၣ်ဖဲန့ၣ်အကျါန့ၣ်, မ့ၢ်လီၤလၢ တၢ်အဲၣ်ဒိးတဲတၢ်ပိၢ်စၢ်န့ၣ် တၢ်ဘူးထီၣ်လၢလါပှဲၤလံမ့ၢ်နီၤ, ဘူးထီၣ်လၢလါသံလါပှဲၤလံ ဒ်သိးမုၣ်ကပီၤအၢၣ်လီၤဘၣ်လၢညါန့ၣ်, မ့ၢ်တုၤလါသံလါပှဲၤန့ၣ်နီၤ ပကလဲၤဒုးဝဲဒၣ် ကစီၤပၤသ့ၣ်မနၤ အခ့အပှၤသ့ၣ်တဖၣ်န့ၣ်လီၤယါ. တၢ်ဃိသးန့ၣ်ဒီး ပကတဲဒီးလၢအချ့န့ၣ်ဒီး ခဲမုၢ်ဆ့ၣ်န့ၣ်မ့ၢ် ဖဲအဝဲသ့ၣ်ဒုးဒၣ်တၢ်တနံၤညါဝံၤနီၤ ခဲဂီၤတနံၤန့ၣ် ကဘၣ်ဝဲဒၣ်လၢ လါသံလါပှဲၤအဃိသးန့ၣ်ဒီး အဝဲသ့ၣ်ကလဲၤဒုးတၢ်န့ၣ်လီၤနီၤ. ပှၤဖဲန့ၣ်ဘျီဒီး တချုးတုၤလၢအဝဲဒၣ်ခဲမုၢ်ဆ့ၣ်ဒံးဘၣ်န့ၣ်ဒီး ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ် က့ၤကိးဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ်ဘျီဒုန့ၣ်ဒီး ပာ်တီၢ်ဝဲဒၣ်လၢကဘၣ်အိၣ်ခိးထ့ဝဲဒၣ် သဝီကစၢ်တဂၤတခံဂၤ, ကိးဖှိၣ်ဝဲ ကိးဖှိၣ်ဝဲ ကိးဖှိၣ်လၢခဲလၢာ်ခဲဆ့ အဝဲသ့ၣ်ပာ်ဖှိၣ်ဝဲဒၣ်န့ၣ်နီၤ. အသုးမုၢ်သံၣ်ဘိဒု အိၣ်ဝဲဒၣ်အဂၤ 1000 ဘျဲၣ်ဘျဲၣ်က့နၤ, တၢ်ကလုာ်ဒူၣ်အိၣ်တဘျုးဒူၣ်ညါက့ ပကဟ့ၣ်မၤတၢ်အဒိဒ်သိး ကဆ့ၣ် နလဲၤတီသူတီရဲၣ် မိၢ်တလၢၤ တၢ်ရဲၣ်နုာ်အိၣ်ဒီဒူၣ်ဧါ, ကလုာ်ဒူၣ်မ့ၢ် ပာ်ဖှိၣ်ထီၣ်သးကဲန့ၣ်လံနီၤ. ပာ်ဖှိၣ်ထီၣ်သးဝံၤဘျီန့ၣ်နီၤ ဖဲန့ၣ်ခါန့ၣ်နီၤ ပှၤတဝီဖိသ့ၣ်တဖၣ်န့ၣ် အိၣ်ဖှိၣ်အိၣ်ရိညါဒီဒူၣ် သုးမုၢ်သံၣ်ဘိလဲၤလဲၤန့ၣ် အိၣ်ဝဲဒၣ်အဂၤ 1000 ဘျဲၣ်ဘျဲၣ်န့ၣ်. ဖဲန့ၣ်ခါန့ၣ်ဒီး ပှၤကၠီၤဘဲဝါဒုန့ၣ်နီၤ ဖျီၣ်ထီၣ်ဝဲဒၣ်အခိၣ်သၣ်ဃံဒီး ဘီသိၣ်ဘ့ၣ်ကု ဒီးဘီသိၣ်အခိၣ်သၣ်ဃံ ဒီးထွံၣ်မံၤအခိၣ်သၣ်ဃံဃံတဖျၢၣ် ဖဲဒ်သိးအပၢ်ဖျီၣ်ဝဲဒၣ်လၢညါန့ၣ်မ့ၢ်နီၤ က့ၤဒီးကကဲဝဲဒၣ်တၢ်ဒုးဖးဒိၣ်ကဲအံၤန့ၣ်နီၤ အဝဲသိးထီၣ်ဝဲဒၣ်အပၢ်တၢ်ကူတၢ်ကၤမ့ၢ် မ့ၢ်ဘျီဒီးဟဲကၠီၤဝဲဒၣ်လၢအစုလိၤန့ၣ်ဒီး ဖဲတဘိ, ဖဲတဘိန့ၣ်ဒီးကဲဝဲဒၣ်ဘီသိၣ်အမဲမ့ၢ်နီၤ ဘျီဒီးအဝဲဟ့ၣ်ဝဲဒၣ်မုၣ်ကပီၤ, မုၣ်ကပီၤ, စးထီၣ်တၢ်တနံၤညါန့ၣ်နီၤ ယနာ်အီၣ်နၤလံ, ယပာ်လုၢ်ပာ်ပှ့ၤနၤလံ, ယတသးဟ့နၤဒ်သိးလၢညါဘၣ်, နမၤသံယပၢ်နာ်ဂ့ၤ ယတသးဟ့နၤဘၣ်. အဃိသတးန့ၣ်အံၤ ယကဟ့ၣ်နၤဖဲတဘိအံၤန့ၣ်လီၤ. ဖဲတဘိအံၤန့ၣ်နီၤ တမ့ၢ်ဖဲလၢကလီကလးဘၣ်, ကဲဝဲဒၣ်ဘီသိၣ်မဲ, မ့ၢ်ဝံၤဒီးန့ၣ် အကဲဝဲဒၣ်ယပၢ်အတၢ်, ယပၢ်လၢတချုးသံဒံးဘၣ်န့ၣ် အဖဲတဘိန့ၣ်လီၤ. တၢ်တခါအံၤန့ၣ် တၢ်ဃိသတးန့ၣ် စးထီၣ်တၢ်တနံၤညါအံၤ ယနာ်အီၣ်နၤအဃိသတးန့ၣ်ဒီး ယဟ့ၣ်လီၤနၤယပၢ်အဖဲတဘိအံၤန့ၣ်လီၤ. ကၠီၤဘဲဝါဒီးမဲာ်ထံလီၤ, အဝဲတဲဝဲဒၣ်မုၣ်ကပီၤယဲန့ၣ်, တၢ်ဒ်သိးအဝဲနီၣ်ဘၣ်အပၢ်က့နီၤ. အဃိသတးဒီးစးထီၣ်ဖဲန့ၣ်တဘျီန့ၣ်နီၤ မုၣ်ကပီၤန့ၣ်ဟံးထီၣ်ဖဲတဘိန့ၣ်ဘျီဒီး မုၣ်ကပီၤလံာ်ထီၣ်ဝဲဒၣ်ဖဲတဘိန့ၣ်လီၤနီၤ. ဖဲဝဲအိၣ်ဒီးဘီသိၣ်မဲတဘိန့ၣ်လီၤနီၤ. ဖဲန့ၣ်ခါန့ၣ်တဘျီဒီး ပှၤနၤ မုၣ်ကပီၤတဲဝဲဒၣ် တၢ်ဘျုးဒိၣ်မးလီၤ လၢကလုာ်ဒူၣ်ဃၣ်ဃၢၤသ့ၣ်တဖၣ်အံၤသုနာ်အီၣ်ယၤန့ၣ်. ကဲ တမံၤဂ့ၤတမံၤဂ့ၤဒုး ယၤဒၣ်နာ်ဂ့ၢ် ယကဲထီၣ်နသုသုးတဂၤလံနီၤ ယတသိးဝဲဒၣ်ကစီၤပၤအသုးမုၢ်သံၣ်ဘိအဆ့ကၤသ့ၣ်တဖၣ်အံၤလၢၤဘၣ်. ဖဲန့ၣ်ခါဒီး မုၣ်ကပီၤဘ့ၣ်လီၤက့ၤဆ့ကၤထးလၢအလိၤသ့ၣ်တဖၣ်န့ၣ်လၢာ်ကၠီပျီ ယကဲဝဲဒၣ်သုးဒ်သိးသုလီၤ. တၢ်ဃိသတးန့ၣ် ယတသိးဝဲဒၣ်တၢ်နီတမံၤဘၣ် ယကသိဝဲဒၣ်ယကစၢ်ဘီတဘိအံၤလီၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် နာ်အီၣ်ဝဲဒၣ်မုၣ်ကပီၤဘျီန့ၣ်နီၤ. ဘျီဒီးအဝဲသ့ၣ်မၤန့ၢ်ဝဲဒၣ်ထူၣ်န့ၣ်နီၤ မၤလီၤဘျဲးဝဲဒၣ်ထူၣ် မၤဝဲဒၣ်လၢကမူၣ်ဘျီန့ၣ် နၤလဲၤထီၣ်လီၤစုညါသး ယၤလဲၤထီၣ်လီၤစုညါသးဘျီန့ၣ်နီၤ ကယဲၢ်သုးမုၢ်သံၣ်ဘိန့ၣ်နီၤ ဟဲထီၣ်ဖှိၣ်ဝဲဒၣ်လၢမုၣ်ကပီၤအလိၤန့ၣ်ကိးဂၤဒဲး. အခီပညီဒ်သိးပာ်ဖှိၣ်လိာ်သးတဖှဲးဃီဘျီဒီး နာ်အီၣ်ဝဲဒၣ်မုၣ်ကပီၤလီၤဒီး ပာ်ထီၣ်ဝဲဒၣ်မုၣ်ကပီၤလၢခိၣ်နၢ်တဂၤန့ၣ်လီၤနီၤ. ဖဲန့ၣ်ခါလီၤဒီးတုၤလၢမုၢ်ဝါထီၣ်ဘျီန့ၣ်နီၤ တၢ်တနံၤန့ၣ်ဒုးနီၤ ကိးထီၣ်လိာ်သးသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ မုၣ်ကပီၤတဲဝဲဒၣ်ကဲ ယဲဒၣ်လၢသုကလုာ်ဒူၣ်သ့ၣ်တဖၣ်အံၤအကျါန့ၣ် ယကဲဝဲဒၣ်အခိၣ်အဃိသတးန့ၣ် ယကလဲၤလၢတၢ်မဲာ်ညါလီၤ. ယမ့ၢ်သံသ့ၣ်သုတဘၣ်ဟီၣ်လီၤမဲာ်ထံနီတစဲးဘၣ်. ဖဲန့ၣ်ခါန့ၣ်နီၤ ကိးဖှိၣ်ထီၣ်လိာ်သးဘျီဒုးဒီးလဲၤလံနီၤ. လဲၤ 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 တကၠိ ဘျီဒီးပကတဲမးဘူးထီၣ်ဝဲဒၣ်လၢကစီၤပၤနူၢ်တစဲးနီၤ. မ့မ့ၢ်လၢကစီၤပၤနူၢ်တကပၤန့ၣ်အီၤဒုး တချုးလၢမုၣ်ကပီၤသ့ၣ်ဟဲဘၣ် တချုးလၢလါသံလါပှဲၤဘၣ်ခါန့ၣ်နီၤ အပျဲၢ်လၢအစံၣ်ဖျိးပူၤတဂၤန့ၣ် က့ၤတဲဝဲဒၣ်ကစီၤပၤမး ပှၢ်နၤကစီၤပၤဧၢ, လၢဘၣ်န့ၣ်ဒုး ပခ့ပပှၤသ့ၣ်တဖၣ်ဒုးသံလၢာ်ကၠီပျီလံ ဒီးခိၣ်ဒီးနၢ်လၢာ်ကၠီပျီ ဒီးပှၤကလုာ်ဒူၣ်ဒီး အိၣ်ဝဲဒၣ် ကၠီၤဘဲဝါကလုာ်ဒီး အိၣ်ဝဲဒၣ်အဂၤ 100 ဒီး ဘၣ်လီၤသုဒုးတနၢၤ, တဲတဘၣ်ဘၣ်ကစၢ်စီၤပၤဧၢ, ပှၤသ့ၣ်တဖၣ်န့ၣ်ဒုးပျ့ၤမးလၢတၢ်တပလီၢ်သူၣ်တပလီၢ်သးပူၤဒီး ဟဲထီၣ်စံၣ်ယၤလၢကပီၤကျါတနီၤ သံလၢာ်ကၠီပျီ, အဃိသတးန့ၣ် ယၤတဂၤအံၤမး ယဘၣ်ဟးက့ၤစံၣ်ပှၢ်တဃဲး မ့ၢ်ဒ်န့ၣ်ကဲ, နအိၣ်တီၢ်တဂၤလီၤ. တၢ်ဃိသတးန့ၣ်ဒီး ဒိထီၣ်မိၢ်န့ၣ် ကိးဝဲဒၣ်ကိးအါထီၣ်အံၤသုးမုၢ်သံၣ်ဘိ အဂၤ 4000 5000, ဘျီဒီးကယဲၢ်သုးမုၢ်သံၣ်ဘိအိၣ်ဖဲကန့ၣ် ပကလဲၤဒုးကဒါသုသ့ၣ်လၢလၢာ်ကၠီပျီလီၤ. သုသုးခိၣ်ဒီးတအိၣ်လၢၤဘၣ်ယဲန့ၣ် ယကမၢဝဲဒၣ်ယဖိခွါကဲထီၣ်ဝဲဒၣ်ခိၣ်နၢ်. ဖဲန့ၣ်ခါန့ၣ်မးဒီး ပှၤပကတဲမးလၢချ့ဒီး ကစီၤပၤကရၢကရိထီၣ်ဝဲဒၣ်သုးမုၢ်သံၣ်ဘိဘျီန့ၣ်နီၤ အိၣ်ဝဲဒၣ်ကယဲၢ်သုးမုၢ်သံၣ်ဘိန့ၣ်လၢာ်ကၠီပျီ မ့ၢ်ဝံၤဘျီဒ်န့ၣ်ဒီး အဖိခွါဒီးဘၣ်ကဲဝဲဒၣ်အခိၣ်န့ၣ်နီၤ, ဘၣ်ကဲအခိၣ်ဘျီဒီးလဲၤဝဲဒၣ်လၢတၢ်မဲာ်ညါန့ၣ်နီၤ. ဘျီဒီးအူထီၣ်ဒီးဝဲဒၣ်ကွဲးဘျီဒီးလဲၤလံန့ၣ် လၢမုၢ်ကပီၤသ့ၣ်အီၤဒီးဟဲလံ, ယဝဲန့ၣ်နၤလဲၤဒီးယၤဟဲဒုး ကတိၤလိာ်သးစ့လဲၣ်ဒုး တယၤတဘၣ်ဘၣ်နီၤ. တုၤလၢကစီၤပၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ဟးထီၣ်လၢတဝီချၢလၢာ်လီၤဒီး ပှၤပ့ၤက့ၤဝဲဒၣ်ကြဲးန့ၣ်နီၤ, တၢ်မၤလၢနုၢ်ဒုးအိၣ်တီၢ်အံၤသုးမုၢ်သံၣ်ဘိတစဲးတမှဲနီၤ. ဖဲန့ၣ်ခါန့ၣ်နီၤ ကစီၤပၤအဖိခွါသ့ၣ်ဖှဲးဟဲလံန့ၣ် ဟဲညါဒီဒူၣ်န့ၣ်ဝဲန့ၣ် မုၢ်ကပီၤသ့ၣ်ဖှဲးသ့ၣ်ဒီဒူၣ်က့လီၤ. ဟဲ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 တကၠိဖိလီၤဒီး တုၤဝဲဒၣ်လၢတၢ်ပျီတဘ့ၣ်ကတီၢ်တခီခီကတီၢ်ဘျီန့ၣ် ဝဲတဲကၠိလိာ်သးလံနၤ, ကဲနၤ ယၤဒုးမုၢ်ကပီၤလီၤ. တၢ်တနံၤညါဒုး ယကထီၣ်ဒုးဝဲဒၣ်ကစီၤပၤအခ့အပှၤလၢလီၤပှီၢ်အူလီၤ. ဖဲန့ၣ်ခါန့ၣ်ဒီး ကစီၤပၤန့ၣ်အီၤဒုးတဲ ကစီၤပၤအဖိခွါန့ၣ်တဲဝဲဒၣ်အသုးမုၢ်သံၣ်ဘိန့ၣ် ကဲအိၣ်ခိးဖဲ ယကလဲၤထီၣ်လၢတၢ်ခၢၣ်သး ယကတဲဒၣ်ဒီးတၢ်ပိာ်မုၣ်တဂၤတစဲးဖိ မုၢ်ကပီၤတဂၤတစဲးဖိ ဖဲန့ၣ်ခါန့ၣ်မးဒီး အဝဲဟဲထီၣ်လၢတၢ်ခၢၣ်သးလီၤဒီး မုၢ်ကပီၤန့ၣ်ဒၢးထီၣ်ကသ့ၣ်ဘျီဒီး ဟဲဝဲဒၣ်လၢတၢ်ခၢၣ်သးအံၤ, တဲတကိးလိာ်သးလၢတဲလၢထးခိၣ်န့ၣ်နီၤ, တဲဆိဝဲဒၣ်လၢထးခိၣ်မး, မုၢ်ကပီၤ, တၢ်တနံၤညါအံၤ နဆၢတဲာ်လီၤနသးဝံၤလံဧါ လၢနကဒုးယပၢ်သ့ၣ်မနုၤလၢလီၤတိၢ်လီၤကၤပြးလီၤန့ၣ်, ဆၢတဲာ်လီၤသးဝံၤလံ, လၢနၤမး နသုဒုးပကနၢၤက့ဧါ နသုကွၢ်လၢပနီၣ်ဂံၢ်ဒီး နသုနီၣ်ဂံၢ်သု, ပပှၤသုးဖိဒီဒူၣ်ဒုးဒုးသုတနၢၤဘၣ်လီၤ. ယၤ တမံၤဂ့ၤတမံၤဂ့ၤဒီး ဒုးမ့ၢ်နၢၤဒီးဒုးယၤ ဘၣ်နီတမံၤဝဲလဲၣ်နၤ. ဖဲအဝဲသ့ၣ်ခံခီန့ၣ်ဒီး တဲတကိးဒၣ်ဝံၤလၢကဒုးတၢ်ဘျီဒီး နၤဃၣ်အလီၢ်ခံ ယၤဃၣ်အလီၢ်ခံဒီး လၢတၢ်တပလီၢ်သူၣ်တပလီၢ်သးပူၤန့ၣ်နီၤ ဒ်သိးဝဲဒၣ်လၢကစီၤပၤနူၢ်န့ၣ် တၢ်သီၣ်မၤသဒူဒူန့ၣ် ကိးပသူပၠးသီၣ်ပၠးသီၣ် သီၣ်ပၠးသီၣ်ဒူဒါဒူဒါ ပှၤတဝီဖိသ့ၣ်မနုၤဒီး ကိးပသူကိးပတီၤန့ၣ်နၤ. ဖဲန့ၣ်ခါန့ၣ်ဒီး မုၢ်ကပီၤကွၢ်ဝဲဒၣ်ဒီး အဘၣ်ဒီးမနုၤလီၤ. ဒ်သိးလၢတၢ်ဖးဖီန့ၣ်လီၤဂာ်ဒ်သိးမ့ၣ်အူ ဟဲလီၤတဲာ်ညါတလိၣ် တလိၣ် တလိၣ် တလိၣ်န့ၣ်လီၤနၤ. ဖဲန့ၣ်ခါဒီး မုၢ်ကပီၤစံးဝဲဒၣ်ကစီၤပၤဖိခွါန့ၣ် ကစီၤပၤဖိခွါ, တၢ်အံၤအကဲမနုၤဒုလီၤ. အကဲမနုၤလီၤ တၢ်တခါအံၤန့ၣ် တၢ်ရဲၣ်တၢ်ကျဲၤလီၤတမ့ၢ်အီၤ. အါ ယတၢ်ရဲၣ်တၢ်ကျဲၤန့ၣ် တၢ်တပာ်န့ၣ်တပာ်ဘၣ် ယတၢ်ရဲၣ်တၢ်ကျဲၤန့ၣ် အိၣ်ဖဲအံၤ သုးမုၢ်သံၣ်ဘိအိၣ်ဖဲယလီၢ်ခံတဖၣ်အံၤလၢယကဟဲဒုးနသုဝ့ၤလီၤ. တၢ်ရဲၣ်တၢ်ကျဲၤလၢကဲထီၣ်သးလၢနသုနူၢ်ခါအံၤ ယတသ့ၣ်ညါတၢ်နီတမံၤဘၣ် အကဲမနုၤဒုလဲၣ်နၤ. မုၢ်ကပီၤ, နတလိၣ်ဆဲးလံသးဒၣ်ဘၣ်, နဝၤ နတလိၣ်ဆဲးလံသးဘၣ်. နၤလီၤ နအဲၣ်ဒိးဒုးယပၢ်အဃိသတးန့ၣ်ဒီးအံၤ နကူၣ်ထီၣ်တၢ်ယဲၢ်တမ့ၢ်ဧါအံၤ. ဒ်န့ၣ်ပှၤလဲၤဒုးယပၢ်ဝ့ၢ်လံ. သုကွၢ်လၢယသုးမုၢ်သံၣ်ဘိတအိၣ်လၢဝ့ၢ်လီၤဒီး နသုဒုးတၢ်ယဲၢ်န့ၣ်တဖှဲးယဲၢ်ဟီမုၢ်နီၤ မုၢ်ကပီၤ. လီၢ်ခၢၣ်နၤ နတဒုးတၢ်လၢဆံးဆံးကကါမုၢ်နီၤ နဒုးတၢ်လၢတၢ်လံၣ်တၢ်ဘျၣ်ဟီမုၢ်. ဟဲ ကစီၤပၤဖိခွါ, နဘၣ်တဲယၤယဲၢ်န့ၣ်တဂ့ၤနီၤ တမ့ၢ်နီတစဲးဘၣ်. ဖဲန့ၣ်ခါန့ၣ်မးဒီး ကၠီၤဘဲဝါန့ၣ်ဟဲစံၣ်အီၤ ဒီးအပနၢ်ဖးလိာ်တဒု ဟဲစံၣ်အီၤကျူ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 ဘျီဒီး တဲဝဲဒၣ်မုၣ်ကပီၤ, တၢ်တခါန့ၣ်ဘၣ်လီၤ, ဒီးယတသ့ၣ်ညါက့ၢ်ဘၣ်, ဒီးနတသ့ၣ်ညါဒီး သုတဲမနုၤဒ်လဲၣ် မၤမ့ၢ်ဖျဲၣ်သု လၢမိၣ်သးဒုးတၢ်လံဒီး, မိၣ်သးဒုးတၢ်န့ၣ်န့ၣ်လံ, တၢ်မၢခီဒ်န့ၣ်အံၤ လၢတၢ်ကဲထီၣ်သးလၢနူၢ်ပူၤတခါန့ၣ် ကဲမနုၤဒ်လဲၣ်သ့ၣ်ညါဘၣ်. ဖဲန့ၣ်ခါန့ၣ်မးဒီး ကစီၤပၤဖိခွါန့ၣ်တဲဝဲဒၣ်မုၣ်ကပီၤ, တၢ်ကဲထီၣ်သးလၢယပၢ်နူၢ်ပူၤတခါန့ၣ် နတသ့ၣ်ညါဘၣ်တပှၢ်တၢၢ်လၢ်. အဲ ကစီၤပၤဖိခွါ ယဘၣ်လံၣ်နၤမၤမနုၤလဲၣ် ယတလံၣ်နၤနီတကဲးကဲးဘၣ်. အဃိသတးန့ၣ် မၤယၢၤမၤနီၢ်သးတဂ့ၤ ပကက့ၤပြဲးကူၣ်တၢ်လၢနူၢ်ပူၤအီၤ ယယုာ်ဃုပှၤသဝီဖိသ့ၣ်တဖၣ်န့ၣ်သံကလၢာ်ဒီး, ဖဲန့ၣ်ခါန့ၣ်မးဒီး အဝဲကစီၤပၤဖိခွါန့ၣ်တဲဝဲဒၣ်မုၣ်ကပီၤ နမ့ၢ်အဲၣ်ဒိးလဲၤလဲၤ ယကပျၢ်နၤ တၢ်မုၢ်ဟီဒုးယနာ်အီၣ်နၤတဘူၣ်ဘၣ် နဘၣ်လဲၤတဂၤလီၤနီၤ. ဖဲန့ၣ်ခါန့ၣ်မးဒီး ကၠီၤဘဲဝါတဲဝဲဒၣ် အါ လဲၤတဂၤသ့ဝဲလဲၣ်. လၢဘၣ်အံၤ ဝဲဒၣ်လၢၢ်ဆံၣ်ဝါအိၣ်က့ၤ ယၤအိၣ်က့ၤ ဒီးမုၣ်ကပီၤ ပကလဲၤသၢဂၤ ဟ့ၣ်ပှၤကွဲးသၢဂၤ ပကလဲၤမၤစၢၤတၢ်လၢနူၢ်ပူၤ သုမ့ၢ်လဲၤသၢဂၤဒုးယအဲၣ်, တၢ်မုၢ်ဟီဒုးဒီး သုးမုၢ်သံၣ်ဘိလၢအိၣ်တီၢ်တဖၣ်အံၤဒုး သုလဲၤကိးတန့ၢ်နီတဂၤဘၣ်နီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ်မုၣ်ကပီၤဒုးထီၣ်ကသ့ၣ်တဘျီဒီး လဲၤစံၣ်ဝဲဒၣ်န့ၣ်နီၤ ကစီၤပၤအခ့အပှၤသ့ၣ်တဖၣ်န့ၣ် ပျဲန့ၢ်အကျဲ, ဘျီဒီးကၠီၤဘဲဝါဒီး လဲၤဝၢ်လီၤပၠးဝဲဒၣ်မုၣ်ကပီၤခံန့ၣ်နီၤ လဲၤလဲၤလဲၤလီၤဒီး ဟးထီၣ်ဝဲဒၣ်လၢကစီၤပၤအခ့အပှၤသ့ၣ်အကျါန့ၣ်နီၤ. မ့မ့ၢ်လၢကလုာ်ဒူၣ်ဃၣ်ဃၢၤသုးမုၢ်သံၣ်ဘိ ဒီးကစီၤပၤအဖိခွါသုးမုၢ်သံၣ်ဘိဒီး အိၣ်တီၢ်လၢတၢ်ပျီတခီတဝီဝါကွၢ်ကၠိလိာ်သးယဲန့ၣ် တၢ်မီၢ်ဒုးလိာ်သးနီတခီဒံးဘၣ် နကွၢ်ကၠိလိာ်သး ယၤကွၢ်ကၠိလိာ်သးလီၤ. ဖဲန့ၣ်ခါဒီး မုၣ်ကပီၤလဲၤဒၢးကသ့ၣ်လၢတၢ်မဲာ်ညါန့ၣ် ကျူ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 ဘျီဒီး ထံၣ်ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်လၢဖုသးပှၢ်တဂၤအီၤ ဖဲန့ၣ်ခါန့ၣ်မးဒီး မုၣ်ကပီၤကိးဝဲဒၣ် ဖုဖုချ့, ဖုဖုချ့, ဒီးဘၣ်ဒီးမနုၤဒုလီၤ. ကစၢ်ဧၢ, တၢ်လံၤမုၣ်ဧၢ, ဝဲဒၣ်ပလူလၢအိၣ်ဝဲဒၣ်လၢဟီၣ်ခိၣ်ဖဲလၢ်တၢ်သ့ၣ်တဖၣ်န့ၣ် ဟဲထီၣ်လၢနူၢ်ပူၤဃီ, ဒီးမတၤတဂၤကိးန့ၢ်အီၤလဲၣ်. ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ကဘၣ်မ့ၢ်ဝဲဒၣ်ဖါတံၢ်လၢၢ်ဘ့ၣ်ဝါလီၤ. ဝဲဒၣ်ကၠီၤလၢၢ်ဆံၣ်ဝါအပၢ်ဖါတံၢ်လၢၢ်ဘ့ၣ်ဝါလီၤ. တချုးအသံဘၣ်ဒီး ဘၣ်ဒီးအဝဲသ့ၣ်မၢလီၤဃာ်ဝဲဒၣ် ပလူတဒူၣ်အံၤ, မ့ၢ်တုၤလၢလါသံလါပှဲၤန့ၣ် ဟဲထီၣ်န့ၣ် တၢ်ဃိသးန့ၣ် အဝဲသ့ၣ်ဟဲထီၣ်တီတီလီၤ. တၢ်အံၤဒုးဘၣ်မၤယါယါလီၤ. တဲတဘၣ်ဘၣ် ဖုလံၤဧၢ, တၢ်မုၢ်ဟီဒုဒီး သုမ့ၢ်လဲၤခဲခါဒုး တမ့ၢ်လၢပှၤကအုၣ်ထီၣ်န့ၢ်သုကြဲးက့ၢ်ဘၣ်နၤ. အဃိသတးန့ၣ် သုမ့ၢ်အဲၣ်ဒိးလဲၤဟီဒီး ဖုကမၤန့ၢ်နၤတၢ်အူတၢ်ဖီတမံၤဧါ. မၤဒ်ဧါ ဖု ဖုမ့ၢ်မၤဒုး ကန့ၢ်ခံဂၤလီၤနၤ ဖုလံၤဧၢ. တၢ်မုၢ်ဟီအံၤလၢနတကိးအဒၢးပနၢ်တဂၤဒုး ဖုမၤတန့ၢ်ဘၣ်, ကန့ၢ်နၤဒီးကၠီၤလၢၢ်ဆံၣ်ဝါခံဂၤလီၤ. န့ၢ်ခံဂၤသ့ၣ်တဘၣ်နီတမံၤဘၣ်. ကဲကဲကဲ မ့ၢ်ကဲန့ၣ်အံၤ ဆၢထၢၣ်အိၣ်ဖဲဖဲ. ဖဲန့ၣ်ခါန့ၣ်မးဒီး ပှၤဖုဖုချ့န့ၣ်နီၤ, ဟံးန့ၢ်ဝဲဒၣ်နီၣ်က့တဘိဘျီဒုန့ၣ်နီၤ, ကွဲးလီၤဝဲဒၣ်ဖဲဟီၣ်ခိၣ်ဘ့ၣ်ခိၣ်န့ၣ်ဒီးတကၠိဖိလီၤန့ၣ်နီၤ, ဟဲလီၤဝဲဒၣ်လၢတၢ်က့ညၣ်ဖးဂီၤတဘ့ၣ်န့ၣ်လီၤနီၤ. တၢ်က့ညၣ်ဖးဂီၤတဘ့ၣ်န့ၣ် ဖုဖုချ့ကိးလီၤဘျီဒုဒီး အဝဲဟဲလီၤတုၤဘျီဒီး ဘၣ်လီၤဖု အံၤ ကၠီၤထီၣ်ဝဲဒၣ်ပှၤခံဂၤအံၤ လဲၤပာ်လၢကစီၤပၤနူၢ်လၢအတဘူးဒီးပလူဘၣ်တတီၤန့ၣ်, ဖဲန့ၣ်ခါန့ၣ်မးဒီး တၢ်က့ညၣ်ဖးဂီၤန့ၣ်နီၤ ဘိၣ်တံၢ်ဝဲဒၣ် မုၣ်ကပီၤဒီးလၢၢ်ဆံၣ်ဝါဘျီဒီး လီၤမၢ်ဝဲဒၣ်ဖဲတၢ်လီၢ်တတီၤန့ၣ်နီၤ. မ့မ့ၢ်လၢကၠီၤဘဲဝါဒီးတဲဝဲဒၣ် အၢဖု, လၢယဲအီၤယကဘၣ်မၤယဲဒီး လၢန့ၣ်ယခ့ယပှၤဒီးကစီၤပၤပျဲၢ်သ့ၣ်တဖၣ်န့ၣ် အိၣ်ခိးပာ်လီၤသးလၢတၢ်ပျီလၢကဒုးလိာ်သးလံ. ဒီးတမံၤဂ့ၤတမံၤဂ့ၤဒီး နက့ၤစံၣ်တဲဝဲဒၣ်ကစီၤပၤအဖိခွါန့ၣ် လၢနနူၢ်န့ၣ်နီၤ ပလူသ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်လီၤ. တၢ်ဃိသတးန့ၣ်ဒီး ဆၢကတီၢ်ခါအံၤဒီး တမ့ၢ်လၢသုဘၣ်ဒုးလိာ်သးလၢၤဘၣ်. သုကဘၣ်ဒုးအံၤလၢပလူသ့ၣ်တဖၣ်အံၤအီၤ တၢ်ဃိသတးန့ၣ်ဒီးလဲၤ က့ၤတဲကျၢၤဝဲသ့ၣ်တဖၣ်န့ၣ်. ဖဲန့ၣ်ခါအံၤဒီး ကၠီၤဘဲဝါန့ၣ် ဃၣ်အီၤကဒါပနၢ်လီၤဒီး က့ၤစံၣ်ကဒါလၢကစီၤပၤအအိၣ်န့ၣ်, က့ၤစံၣ်လၢကစီၤပၤအအိၣ်အီၤဒုဒီး ကစီၤပၤဖိခွါအိၣ်ဘျီဒီး အဝဲတဲဝဲဒၣ် ကစီၤပၤဖိခွါဧၢ, လၢဘၣ်န့ၣ်နနူၢ်န့ၣ် ပလူဒီးတကးသ့ၣ်တဖၣ်ဒုး ဟဲထီၣ်ဝဲဒၣ်ဒီဒူၣ်န့ၣ် ဟဲဒုးတၢ်လၢနဝ့ၢ်ပူၤန့ၣ်, တၢ်ဃိသတးန့ၣ် ပခံခီယၢ်ခီ ပမ့ၢ်ဒုးလိာ်သးဒုး တမ့ၢ်လၢတန့ၢ်လၢၤဘၣ်. အံၤ ပကက့ၤဒုးဆိလၢပလူတခါန့ၣ် ပက့ၤဒုးဆိပလူတဖှဲးန့ၣ် မ့ၢ်ဝံၤမးဒီး ပကကရၢကရိသး ပကဒုးကဒါသးလၢခံယါနီၤ. ဖဲန့ၣ်ခါန့ၣ်မးဒီး ပှၤကစီၤပၤန့ၣ်နီၤ ဃၣ်အီၤလီၢ်ခံဘျီဒီး တဲဝဲဒၣ်အခ့အပှၤသ့ၣ်တဖၣ်န့ၣ် တလိၣ်ဟးက့ၤနီတဂၤဘၣ်. ဘျီဒီးအဝဲဘျံးအီၤလီၢ်ခံဘျီဒီး ဟဲက့ၤဝဲဒၣ်န့ၣ်, မ့မ့ၢ်လၢကၠီၤဘဲဝါဒီး ကဘၣ်မၤယါလဲၣ်မၤတဘၣ်အံၤဒီး အဝဲနီၣ်လီၤကဒါပနၢ်လီၢ်ခံတပၤ ဟးက့ၤစံၣ်ပၠးဝဲဒၣ်ကစီၤပၤဖိခွါခံန့ၣ်လီၤနီၤ. ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်ဘျီဒီး တုၤလၢကစီၤပၤနူၢ်ခိၣ်ထီၣ်ဘျီဒုန့ၣ်ဒီး ကစီၤပၤဖိခွါန့ၣ်တဲဝဲဒၣ်အခ့အပှၤသ့ၣ်တဖၣ်န့ၣ် အိးထီၣ်ကြဲးသု, အိးထီၣ်ကြဲးသုနၤ. ဖဲန့ၣ်တခါန့ၣ်မးဒီး ပှၤကွၢ်လီၤဒီး ဘၣ်လၢကစီၤပၤဖိခွါလီၤဒီး ပှၤအိးထီၣ်ဝဲဒၣ်ကြဲးန့ၣ်နီၤ. ပှၤအိးထီၣ်ဝဲဒၣ်ကြဲးဘျီဒီး ပှၤမ့မ့ၢ်လၢပလူတဖှဲးန့ၣ်နီၤ ပလူတဖှဲးန့ၣ်အိၣ်ဝဲဒၣ်ဒီးအခိၣ်တဂၤလီၤ. အခိၣ်တဒုန့ၣ်ကဲဝဲဒၣ်ပလူတဒုဃီ လၢအိၣ်ဒီးမုၣ်ကပီၤဒုးလိာ်သးလၢဟီၣ်ခိၣ်ဖီလာ် အမံၤဝဲဒၣ်လၢ ဖါလၢၢ်ဆီ ပလူဖါလၢၢ်ဆီတဒုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါလၢၢ်ဆီန့ၣ်လဲၤဝၢ်လီၤလၢကစီၤပၤနူၢ်လံနီၤ. ဝၢ်လီၤလၢကစီၤပၤနူၢ်ဘျီဒုန့ၣ်ဒီး ပှၤ ဟးလူၤဃုဝဲဒၣ်နၤ ကစီၤပၤတဂၤဒုးအိၣ်ဖဲလဲၣ်နၤ. ဟးလူၤဃု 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 ဟးလူၤဃုဘျီဒီး လၢခံဘျီဒီး တိၢ်နီၣ်ဝဲဒၣ်ဒီး ကစီၤပၤန့ၣ်, တိၢ်ဝဲဒၣ်ကစီၤပၤဘျီဒီး ပှၤကိးဝဲဒၣ်ကစီၤပၤန့ၣ်နၤလီၤဧါနီၤ. ဖဲန့ၣ်ခါန့ၣ်ဒီး ပလူတဒုန့ၣ် ဝဲဒၣ်ကစီၤပၤယဲဒီး ကစီၤပၤန့ၣ်တဲဝဲဒၣ် အၢ ယၤအံၤကစီၤပၤလီၤ, ဘၣ်မနုၤလီၤ. ဘၣ်မနုၤလဲၣ်ဒုးနၤ, ယအီၣ်ဘၣ်ဒုးပှၤကညီညၣ်ဒုး ယအီၣ်ဘၣ်လံနၤ, ကစီၤပၤညၣ်န့ၣ် ယတအီၣ်နီတဘျီဘၣ်နီတဘျီဘျီဒံးဘၣ်. တၢ်ဃိသတးန့ၣ်ဒီး တၢ်တနံၤညါအံၤ ယကဟဲအီၣ်ဝဲဒၣ်ကစီၤပၤညၣ်မး. ဖဲဝဲတဲဝဲဒၣ်ယဲန့ၣ်ခါဒီး ပှၤလၢတၢ်တပလီၢ်သူၣ်ပလီၢ်သးန့ၣ်နီၤ, လၢပလူတဒုန့ၣ်အလီၢ်ခံန့ၣ် တၢ်ဟဲအီၤရီၤတၢ်တအီၣ်ညါအချၢဃံန့ၣ်ဒီး နီၣ်လဲၤဖးဒိၣ်တဘိန့ၣ် သီၣ်မၤသးဘၣ်ဝံၤဒီး ပလူတဒု လီၤအီၣ်ကြၤညီဘၣ်ဝံၤဒီး ပလူတဒုကွၢ်ဃီၤလီၢ်ခံရံၣ် ဘၣ်ဝဲဒၣ်တဂၤဃီလၢ အဝဲဒၣ် ကစီၤပၤမ့ၢ်ဟ့ၣ်လီၤတၢ်ကလုၢ်လၢမၤသံန့ၣ်နီၤ, ပှၤမၤသံတၢ်အကစၢ်တဂၤန့ၣ်ဟီဒီး တၢ်မၢခီဒုးအဝဲနီၢ်ဆံးန့ၣ်ပလူဒုန့ၣ်ဝဲ, ပလူဒုန့ၣ်တဲဝဲအီၣ်ပှၤတဂၤလၢ်လဲၣ်, တတ့ၢ်မဲကဆူးဒီး ဟဲတီၢ်ပသ့ယချၢဃံ, ဟဲဃီၤထီၣ်ထံၣ်ဒီး, ဖဲန့ၣ်ခါန့ၣ်ဒီး ပှၤကစီၤပၤအပျဲၢ်ဖဲအကဲပှၤမၤသံတၢ်ကစၢ်တဂၤန့ၣ် ဟဲဃီၤတီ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 ဘျီဒီး ပလူတဒုန့ၣ်ဝံၤဝဲတထံၣ်ဒံး ဝဲဖျိးဒံးဖျိကၢၢ်တလၢာ်န့ၣ်, ဖဲန့ၣ်ခါန့ၣ်မးဒီး ပှၤကစီၤပၤအီၣ်စံၣ်လီၤမၢ်ပ့ၤနၤ, ကစီၤပၤတဂၤလဲၤဖဲလီၤဝဲလဲၣ်နၤ, ဖဲန့ၣ်ခါန့ၣ်မးဒီးပှၤ တကၠိလီၤဒီး ပလူဖးလၢဆီန့ၣ် ဟးလူၤဃုဝဲဒၣ်ကစီၤပၤန့ၣ်နီၤ, ဟဲက့ၤလီၤလၢတၢ်ချၢဘျီဒီး ပှၤဘၣ်တိၢ်နီၣ်ဒီးလၢမုၢ်ကပီၤသ့ၣ်ဖှဲးဒီး, ဖဲန့ၣ်ခါဒုးဒုးလိာ်သးလံနၤ, ဒုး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 ဒီးပလူလံယဲန့ၣ် ဘၣ်ဒုးလၢပလူလၢလဲၣ်လီၤ. ပှၤနၤတၢ်ပလူလၢဃၣ်ဃၢၤသ့ၣ်တဖၣ်န့ၣ်ဟီဒီး အမဲာ်တထံၣ်ကျဲဝဲလီၤဒီး ဖဲနၢ်ဟူတၢ်သီၣ်န့ၣ်လူၤဒုးဒၣ် နၢ်ဟူတၢ်သီၣ်လူၤဒုးဒၣ်ဒီး မုၢ်ကပီၤဒီးဒုး ကစီၤပၤဖိခွါဒီးဒုး မ့ၢ်လီၤဒီးကၠီၤဘဲဝါဒီးဒုး ဒုးဖှိၣ်ဝဲဒၣ်ပလူတဖၣ်အံၤနီၤ, ဒုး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 ဘျီဒီး ကစီၤပၤအခ့အပှၤသ့ၣ်တဖၣ်ဒီးခးပၠးလဲၤပျၢ်လီၤဒီး ယူၤထီၣ်ယူၤထီၣ်ဒီး ပလူသ့ၣ်တဖၣ်န့ၣ်ရ့းလီၤလၢာ်က့လီၤနၤ. အိၣ်တီၢ်က့ၤဝဲဒၣ်လၢအခိၣ်ဒိၣ်လၢကတၢၢ်ဖးလၢဆီတဒုန့ၣ်လီၤနၤ. ဖးလၢဆီဟးက့ၤလီၤဘျီဒီး ထံၣ်ဝဲဒၣ်လၢမုၢ်ကပီၤဒီး အီ ပှၤတိၢ်ဒီးနၤလီၤလံမုၢ်နီၤ. တဘျီညါဒုး ယတစိာ်သးလၢၤဘၣ်. လၢညါနဒုးယၤတဘျီန့ၣ် ဒ်သိးယကပူၤဖျဲးအဂီၢ်န့ၣ် ယစိာ်သးသ့ၣ်တၢ်လီၤ. တၢ်တဘျီညါဒုး တမ့ၢ်လၢနဒုးယၤကနၢၤလၢၤဘၣ် မုၢ်ကပီၤဧၢ. ဖဲန့ၣ်ခါန့ၣ်မးဒီး မုၢ်ကပီၤထုးထီၣ်ဝဲဒၣ်အဘီတဘိန့ၣ်ဒီး လူၤဃိဆဲးဝဲဒၣ်ပလူဒုန့ၣ် လူၤကျီဝဲဒၣ်ပလူဒုန့ၣ်နီၤ. ကဘၣ်ဝဲလဲၣ်နီၤ ပလူဒုန့ၣ်ပလဲၤညါ ပလူဒုန့ၣ်က့ၤဝံၤကဒါဒီး အဃဲၤပၢ်ဝါတဘ့ၣ်ဃီလၢမုၢ်ကပီၤလဲၤထုးထီၣ်န့ၢ်အီၤလၢတၢ်လီၢ်တတီၤန့ၣ်တဘ့ၣ်န့ၣ်, လီၤဝံၤဝဲဒၣ်မုၢ်ကပီၤန့ၣ်နီၤ ဝံၤတထံၣ်ထံၣ်ဒီး ဘၣ်ဝဲဒၣ်တၢ်ဒူၣ်ကပၤန့ၣ် လီၤပှီၢ်ဝဲဒၣ်တက့ၢ် တၢ်မၤတဘၣ်မုၢ်ကပီၤဘၣ်နီၤ. မ့မ့ၢ်လၢလဲၣ်ဆံဝါဒီး ဟးစံၣ်ဃုသူၣ်လဲၤလဲၤလီၤ မၤတၢ်ဘၣ်နီတမံၤဘၣ် ဒုးတၢ်တသ့. ဖဲန့ၣ်ခါန့ၣ်မးဒီး ပှၤဝဲဒၣ်လၢဆံဝါတဲဝဲဒၣ် ပလီၢ်နသးနီၤ မုၢ်ကပီၤ မၤမ့ၢ်ကနၤ. ဖဲန့ၣ်ခါန့ၣ်ဒီး ပှၤပလူဒုန့ၣ်လူၤတီၢ် အါထံၣ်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 ဘျီဒီး မုၢ်ကပီၤန့ၣ် ဘၣ်ညီတထံၣ်က့လီၤနၤ. မုၢ်ကပီၤဘၣ်တထံၣ်ဒံး ပှၤ ဘိးကသးပ့ၤနီၣ်သးဟီဒီး တီတီသးန့ၣ်ဘှၢ်န့ၣ်ဘျီဒုန့ၣ် ဘၣ်ဒီးတဘၣ်လၢဃဲၤကနၣ်ဘၣ်နီၤ ဘၣ်လၢအစုလၢအဝဲအဃၣ်ဃၢၤသၢခီနီၤ. တၢ်ပလူ တၢ်လၢပလူဖးလၢဆီန့ၣ် အစုအိၣ်သၢခီဒံးဧါ. တၢ်ဃိသတးန့ၣ်ဒီး အဝဲသဲးဝဲဒၣ်ဘၣ်လၢမုၢ်ကပီၤသးန့ၣ်ဘှၢ်ဒီး မုၢ်ကပီၤဘိးကသးပ့ၤနီၣ်သးဟီဒီး တၢ်ဒ်သိးလၢညါခါအဝဲလဲၤဒုးဝဲဒၣ်လၢတၢ်ပူၤဟီဒီး မုၢ်ကပီၤန့ၣ်သိးဝဲဒၣ်ဆ့ကၤလၢအိၣ်ဒီးထးမးနီၤ. တၢ်တဘျီညါအံၤဟီဒီး မုၢ်ကပီၤဆ့ၣ်ဝဲဒၣ်လၢကဟဲဒုးဒၣ်လဲာ်ကစီၤပၤဘျီဒုဒီး အဝဲတသိးဆ့ကၤထးန့ၣ်ဒီး ဘၣ်ဒီးထံၣ်ဒီး မုၢ်ကပီၤဘၣ်ဒိနးဝဲဒၣ်တစဲး. ဖဲန့ၣ်ခါန့ၣ်ဒီး ပလူဖးလၢဆီန့ၣ်နီၤ တၢ်ယၤထီၣ်ဝဲဒၣ်အဃဲၤဖးဒိၣ်တဘ့ၣ်န့ၣ်ဘျီဒီး လၢကကျီလီၤဝဲဒၣ် လၢအကကျီလီၤဝဲဒၣ် မုၢ်ကပီၤဒီး အဝဲဒၣ်လၢဆံဝါဟဲက့ၤဘျီဒုန့ၣ်နီၤ လၢဆံဝါမၤကပီၤထီၣ်မ့ၣ်အူတဖျၢၣ်လီၤဒီး ဘၣ်ဝဲဒၣ် ပလူဒုနီၤဒီး ပလူဒုန့ၣ်လီၤဃံၣ်ညီပူၤဒီး ဖဲန့ၣ်ခါန့ၣ်မးဒီး အဒီတဘ့ၣ်န့ၣ်လီၤတဲာ် အဒီတဘ့ၣ်န့ၣ်လီၤတဲာ်လီၤဒီး အတိၢ်တတိၢ်န့ၣ်နီၤ လီၤတဲာ်ဝဲဒၣ်လိၤလိၤဒီး မုၢ်ကပီၤလီၤဃံၣ်ဝဲဒၣ်အကပၤန့ၣ်လီၤနၤ. ဖဲန့ၣ်ခါန့ၣ်နီၤ ပလူတဒုကွၢ်လီၤဝဲဒၣ်ဒီး လီၢ်ခၢၣ်လၢနၤအီၤမး နဒုးယကယီၢ်သံနၤဖဲဖဲလီၤ. ဖဲန့ၣ်ခါန့ၣ်နီၤ ပလူဖးလၢဆီန့ၣ် ထုးထီၣ်ဝဲဒၣ်အခီၣ်ညါသးဖးလဲၢ်တဘ့ၣ်န့ၣ်လၢ တၢ်ဖးဖီဘျီဒီး ယီၢ်လီၤဝဲဒၣ် ယီၢ်လီၤဝဲဒၣ်လၢဆံဝါန့ၣ်လီၤ. ယီၢ်လီၤဝဲဒၣ်ညါ ဘၣ် တၢ်မၤဘၣ်လိာ် ဘၣ်မနုၤဃိတဘၣ်ဝဲလဲၣ်န့ၣ်နီၤ တၢ်မၤခီဒုးလၢပလူဖးလၢဆီန့ၣ် ဖျိးညီတကုာ်ဒီး ဘၣ်မနုၤဃိဖျိးလဲၣ်နီၤ ဖဲန့ၣ်ခါန့ၣ် ဘၣ်လၢဖုဖုချံးဟဲက့ၤကဒါဒီး ဖုဖုချံးကွံာ်ဝဲဒၣ်ပလူဒုန့ၣ်ဒီး ကသံၣ်တခါန့ၣ်ဃိသတးန့ၣ်ဒီး ကသံၣ်တခါန့ၣ်ဖျိးန့ၣ်လီၤနီၤ. ဖဲန့ၣ်ခါဒီး အဝဲတွံၢ်ဂဲၤထီၣ်လၢဆံဝါဘျီဒီး တွံၢ်ဝဲဒၣ်လၢတၢ်ကပၤတလိၣ် ဘျီဒီးဖုဖုချံးန့ၣ်တဲဝဲဒၣ် မုၢ်ကပီၤန့ၣ် မုၢ်ကပီၤ ပလူတဒုဒီးနမၤသံအီၤတန့ၢ်နီတမံၤမံၤဘၣ်. ဒ်သိးနမၤကသံအီၤန့ၣ်န့ၣ် နဘၣ်ဆဲးကဒါအီၤလၢအကစၢ်ဒီတဘ့ၣ်န့ၣ်လီၤ. ဖဲန့ၣ်ခါန့ၣ်မးဒီးမုၢ်ကပီၤန့ၣ် ကွၢ်ဝဲဒၣ်အဒီတဘ့ၣ်န့ၣ် အိၣ်တီတီအကပၤလီၤဒီး တၢ်အံၤဒုးယပၢ်တဲယၤလၢဖီၣ်ဒီတန့ၢ်ဘၣ်နီၤ ယမ့ၢ်ဖီၣ်ဒီဒုးကမၤသးယါလဲၣ်နၤ. ဖဲန့ၣ်ခါန့ၣ်ဒီး အဝဲနီၣ်ဘၣ်ဝဲဒၣ်လၢညါဖီၣ်ဘၣ်ဝဲတဘျီလံလီၢ်ခၢၣ် ဖီၣ်ဘၣ်တဘျီန့ၣ် အဝဲဖျိးဖးယံၤဒီး ကစၢ် မ့ၢ်ဖီၣ်ကဘူးက့ၤဧါ တၢ်မၤမ့ၢ်တဖီၣ်ဘၣ်ဒီးပလူဒုးဒိးတနၢၤဒီး လၢဘၣ်န့ၣ် ပလူဖးလၢဆီန့ၣ်ဂဲၤထၢၣ်လံ ပလူဖးလၢဆီဂဲၤထၢၣ်ဘျီဒုးဒီး ပှၤ ဟဲဂီၤလံနီၤ ဟဲဂီၤညါထၢ ထၢ ထၢ ထၢန့ၣ်နီၤ. မ့မ့ၢ်လၢမုၢ်ကပီၤဒီး ပှၤတၢ်ဒုးမ့ၢ်တဖီၣ်ဃဲၤဘ့ၣ်ဘၣ်ဒီး ပလူဒုးမၤတသံဘၣ်နၤ. တၢ်ဃိသတးန့ၣ်ဒီး အဝဲဖီၣ်ထ ထီၣ်ဝဲဒၣ်ဃဲၤတဘ့ၣ်န့ၣ်လီၤနီၤ. အဝဲဖီၣ်ထီၣ်ဝဲဒၣ်ပလူဖးဒိၣ်တဒုန့ၣ် အဒီတဘ့ၣ်န့ၣ်ဘျီဒီး မၤသးဒ်သိး မ့ၣ်အူဟဲကဲၤထီၣ်ညါ ဟီ ဘျီဒၣ်မုၢ်ကပီၤဖျိးညါ တဝံၤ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  ဘၣ်ဒီးတၢ်ဒူၣ်ကပၤန့ၣ် တၢ်အုး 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 ပှၢ်ဘၣ်ဆၣ်အစုန့ၣ် တတပျၢ်လၢၤဘၣ်နၤ တၢ်တဘျီန့ၣ် တုၤလၢအဝဲထ့သးန့ၣ်ဘျီန့ၣ်နီၤ အဝဲတၢ်တူၢ်ယီၤတၢ်ယိၤဖဲန့ၣ်န့ၣ် တလဲၤနီတလိၣ်လၢၤဘၣ်. ကန့ၣ်ဒုး အဒီတဘ့ၣ်န့ၣ် ကဲၤထီၣ်လၢမ့ၣ်အူဒီဘ့ၣ်နၤ ဝ့ၢ်နၤ ဖဲန့ၣ်ခါန့ၣ် ပလူဖးလၢဆီတဒုဒီး ကွၢ်ဝဲဒၣ် ဒီတဘ့ၣ်ဒီး ယဖီၣ်ခါဒီး တကဲၤလၢမ့ၣ်အူလၢ်ဒီး ပှၤတဂၤအံၤဖီၣ်တထံၣ်ဒီး ကဲၤထီၣ်လၢမ့ၣ်အူလၢ်အီၤဒ်လဲၣ်. ဖဲန့ၣ်ခါန့ၣ်ဒီး အဝဲအိၣ်ခိးလံနၤ ပလူဖးလၢဆီဟဲဂီၤလံ. ဖးလၢဆီဟဲဂီၤ ဟဲဂီၤ ဟဲဂီၤလီၤဒီး အဝဲဝံၢ်ထီၣ်ဝဲဒၣ်အဃဲၤဘ့ၣ်န့ၣ် ဝံၢ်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 န့ၣ် ကဲမးလၢကလံၤမုၢ်လီၤအံၤဒီး လဲၤလၢမ့ၣ်အူလဲၤလဲၤယီၤန့ၣ် ကစၢ် ပလူဖးလၢဆီကွၢ်ထံၣ်ဒီး မ့ၢ်ယၤဒုးကျဲကတၢၢ်ဘုသးလၢာ်လံဧါသၢဘျီညါအံၤ လၢန့ၣ်မုၢ်ကပီၤဝံၢ်ညါအဒီတဘ့ၣ်န့ၣ်နီၤ ဝံၢ်ညါစွံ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  အိၣ်ဒ်သိးကလံၤဝၣ်ဝ့ၤသးန့ၣ်နီၤ ဘၣ်ဆၣ်တမ့ၢ်ကလံၤဘၣ် လၢမ့ၣ်အူဝၣ်ဝ့ၤသးဟီဒီး တၢ်ခံသၢန့ၣ် မုၢ်ကပီၤကိးထီၣ်မးဝဲဒၣ် ယၤ ဟးရကမတကရိ ဟးရမကတကရိယၤန့ၣ် ဝဲကျီလီၤဝဲဒၣ်ဘၣ်အိ တၢ်ဒ်ပလူဖးလၢဆီဒုန့ၣ် ဘၣ်ညါတၢ်ညါသဲဖးခံက့ခွါယၤန့ၣ် အစ့ၣ်တက့အထွဲတက့ ဖဲန့ၣ်ခါန့ၣ်ဘျီဒီး မ့ၣ်အူကဲၤထီၣ်လီၤဒီး မ့ၣ်အူအီၣ်ဝဲဒၣ်ပလူဒုန့ၣ်လၢာ်ကၠီပျီ ဖဲန့ၣ်ခါန့ၣ်မးဒီး လၢတၢ်တပလီၢ်သူၣ်ပလီၢ်သးပူၤန့ၣ်နၤ ကစီၤပၤဟဲထီၣ်လံနၤ ကစီၤပၤဟဲထီၣ်ဘျီဒီး ပှၤ အဝဲထံၣ်ဝဲဒၣ်လၢမုၢ်ကပီၤမၤသံဝဲဒၣ်ပလူတဒုဘျီန့ၣ်နီၤ အဝဲတဲဝဲဒၣ် မုၢ်ကပီၤ ပှၢ်တၢ်နၤအံၤနဒုးတၢ်ဖျဲးနၤ တၢ်တဘျီညါဒုး ယပာ်ပနီၣ်နၤလၢနဒုးတၢ်ဖျဲးနီၢ်ကီၢ်သ့လံနၤ ပှၢ်နၤအံၤနကဲပှၤမၤနၢၤတၢ်လီၢ်ခံကတၢၢ်လီၤ. ဘၣ်ဆၣ်န့ၣ် လၢန့ၣ်မုၢ်ကပီၤမဲာ်သၣ်ချံအီၤဒီးအိၣ်မးသၢဂီၤကၠီကလါန့ၣ် ဖဲန့ၣ်ခါန့ၣ်ဒီး ကစီၤပၤ ကစီၤပၤ နမၤသံယကၠီ နမၤသံယပၢ် နမၤသံယပှၤကမျၢၢ်ဖိခဲလၢာ်ခဲဆ့လီၤ. တၢ်တနံၤညါဒုးဘၣ်ဂ့ၤနၤလီၤ. ဖဲန့ၣ်ခါန့ၣ် ပှၤကစီၤပၤဒုးပျံၤထီၣ်မုၢ်ကပီၤလံနၤ မုၢ်ကပီၤ မုၢ်ကပီၤ မၤသံယၤတဂ့ၤ မုၢ်ကပီၤ နလိၣ်ဘၣ်သးမနုၤဒုလဲၣ် နမိၣ်သးကဲကစီၤပၤ နကဲသ့ နမ့ၢ်မၢယဟးထီၣ်လၢဝ့ၢ်တဖျၢၣ်ပူၤသ့ၣ် ယဟးသ့လီၤ. အံၤယဝ့ၢ်တၢ်ထူးတၢ်တီၤသ့ၣ်တဖၣ် ယကဟ့ၣ်နၤခဲလၢာ်လီၤ. တန့ၢ်ဘၣ်ကစီၤပၤ တန့ၢ်နီတစဲးဘၣ်. တၢ်တနံၤညါဒုးနကဘၣ်သံဒ်သိးယပၢ်သံန့ၣ်လီၤ. ဖဲန့ၣ်ခါဒီးမုၢ်ကပီၤစၢၤလီၤဝဲဒၣ်ဒီတဘ့ၣ်န့ၣ်လံနီၤ. အဝဲစၢၤလီၤဒီဝံၤနာ်က့နီၤ မဲာ်သၣ်ချံန့ၣ်ကပီၤထီၣ်ဂီၤကၠီန့ၣ်တလီၤမၢ်ဘၣ်. မ့မ့ၢ်လၢကစီၤပၤဖိခွါသီၣ်တဘူၣ်လၢၤဘၣ်နီၤ အဝဲပျံၤဝဲဒၣ်မုၢ်ကပီၤဧဲ တၢ်အဃိသတးဒီး မုၢ်ကပီၤလဲၤတွံၢ်အီၤဝဲဒၣ်ကစီၤပၤလၢပှၤမၤသံတၢ်လီၢ်လံနီၤ. မုၢ်ကပီၤလဲၤစံၣ်တုၤလၢန့ၣ်ဘျီဒီး မ့မ့ၢ်လၢဖုဖုချံးအီၤဒီးတတဲတၢ်နီတမံၤက့ဘၣ်. မ့မ့ၢ်လၢဆံၣ်ဝါဒီးတတဲတၢ်နီတမံၤက့ဘၣ်. ဘၣ်မနုၤအဃိတတဲအီၤလဲၣ် တၢ်အီၤဒီး ပှၤမၤအပၢ်ကဲန့ၣ်ဟီဒီး အဝဲတူၢ်ဘၣ်ဝဲဒၣ်ယၤသ့ၣ် တဂၤလၢတၢ်တူၢ်ဘၣ်အဃိသတးန့ၣ် အဝဲသ့ၣ်တတဲတၢ်နီတမံၤဘၣ်. မ့မ့ၢ်ကစီၤပၤဒုးနီၤ ဖုဖုချံးန့ၣ်တဲဝဲဒၣ် ဖုလံၤ ကစီၤပၤအဖိခွါဧၢ, နပၢ်တဂၤအံၤဒုး ဒ်သိးလၢအပူၤကွံာ်န့ၣ် အဝဲမၤဝဲညီကဲကဲအဃိသတးန့ၣ် ခဲခါန့ၣ် အဝဲဘၣ်က့ၤတူၢ်ကဒါအတၢ်ကမၣ်လံဖု, တၢ်မုၢ်ဟီဒုး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တသ့ၣ်ညါဘၣ်ယၤ, တဘၣ်ဆဲးလၢၤနၤဘၣ်, အိၣ်လၢနကစၢ်လီၤနီၤ, မၤတဘၣ်ဘၣ်, တၢ်မၤဒိးတၢ်မၤကၤလီၤဖုလံၤ. ဖဲန့ၣ်ခါန့ၣ် မုၢ်ကပီၤလဲၤတဝံၣ်လီၤကစီၤပၤလၢ အဝဲဒၣ် တၢ်လီၢ်တတီၤန့ၣ်ဘျီဒီး ဖဲပှၤပာ်လီၤဝဲဒၣ်ပှၤခိၣ်သၣ်ဃံ လၢပှၤကတီၢ်ဝဲဒၣ်အလီၢ်ဘျီန့ၣ်နီၤ. ဖဲန့ၣ်ခါန့ၣ်ဒီး မုၢ်ကပီၤဒီး ဘၣ်လၢအဝဲကိၢ်လိာ်ထီၣ်မဲာ်သၣ်ချံဂီၤကၠီၣ်ဒီး စးထီၣ်ဖဲအဝဲဖီၣ်ဒီဝံၤန့ၣ်နီၤ ပှၤဝဲကပြုၢ်ကပြီၤထီၣ် အဝဲဆူၣ်ထီၣ်ဝဲဒၣ်. တၢ်အဃိသတးန့ၣ်ဒီး အဝဲတဲဝဲဒၣ် ကစီၤပၤ တချုးနသံဘၣ်န့ၣ် နအဲၣ်ဒိးမၢလီၤမနုၤဒ်လဲၣ်, ဟါ, မၢလီၤမ့ၢ်ဖျဲၣ်, တၢ်တနံၤညါအံၤယၤလီၤ ယကတီၢ်တဘှံးနခိၣ်သၣ်ဃံန့ၣ်. မုၢ်ကပီၤလဲၤတဝံၣ်လီၤန့ၣ် ပှၤတီၢ်သံတၢ်နီၣ်လဲၤတကုာ်န့ၣ်လံယၤန့ၣ်. ကစီၤပၤဒုးဒီးတဲဝဲဒၣ်မုၢ်ကပီၤန့ၣ်, မုၢ်ကပီၤ, ယကဲကစီၤပၤယၤ, နကတီၢ်သံယၤတန့ၢ်ဘၣ်, နမ့ၢ်တီၢ်သံယၤဒီး ပှၤကမၤသံနၤ. မုၢ်ကပီၤနံၤထီၣ်ညါ ဟါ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  တၢ်ဒ်သိး မၤသးဒ်သိးတၢ်နုာ်လၢအဒၢတမံၤလီၤ, ဘၣ်ဆၣ်န့ၣ်တၢ်တနုာ်နီတမံၤဘၣ်နီၤ. တုၤဖဲအဝဲဖီၣ်ဒီတဘ့ၣ်လီၤန့ၣ် တၢ်ကဲထီၣ်လိာ်သးအီၤယဲန့ၣ်မး. ဖဲန့ၣ်ခါန့ၣ် အဝဲနံၤထီၣ်ညါ ဟါဟါဟါ ဘျီန့ၣ် အကိာ်ပူၤန့ၣ် ဟဲထီၣ်ထိၣ်န့ၢ်မ့ၣ်အူပလုၢ်ဒီး ဘျီဒီးကစီၤပၤတဲဖျဲၣ်တဲနၤဂ့ၤ, မုၢ်ကပီၤတတဲတၢ်နီတမံၤလၢၤဘၣ်ဒီး မုၢ်ကပီၤယဲအံၤလီၤမး အခိၣ်သၣ်ခံန့ၣ် နီၣ်က့တဘိန့ၣ် ဖးအီၤ ကျါထံၣ် ခိၣ်သၣ်ဃံတဘှံးပြး, ပျၢ်န့ၣ်အခံမဲာ်လီၤနၤဧၢ, ဒ်သိးဖဲမုၢ်ပတဲန့ၣ် ဒ်သိးပှၤတီၢ်သံဝဲဒၣ်ဂုၢ်န့ၣ်, ပှၤတီၢ်သံဂုၢ် အခိၣ်သၣ်ဃံအီၤဒီး တဘှံးလံနီၤ, အခံန့ၣ်ဃိးမူလကူမူလကံသးန့ၣ် ကစီၤပၤနာ်က့ အခံဃိးယဲန့ၣ်ယဲ. မုၢ်ကပီၤကွၢ်ဝဲဒၣ် အါ ကစီၤပၤ နခံကမိၣ်ဖျိ နခံန့ၣ်မိၣ်သးဖျိဖျ့ဒံးထံၣ်ဧါ. မုၢ်ကပီၤလဲၤန့ၢ်ထးဒီး အခံဒ်ထါကျါထံၣ်, အခံကိၢ်လီၤဘျ့ဒ်သိးထိး ခံကိၢ်လီၤဘျ့ဘၣ်ဟးစံၣ်တွံၢ်ခံန့ၣ်, ကၠိလီၤဒီးကစီၤပၤဟိးတဲကဲလၢာ်ဒီး တကၠိကစီၤပၤသံဝဲဒၣ်ဖဲဘၣ်န့ၣ်လီၤ. တုၤလၢကစီၤပၤသံဘျီန့ၣ်နီၤ မုၢ်ကပီၤကွၢ်ထီၣ်တၢ်လၢတၢ်ဖးဖီန့ၣ်, ပၢ်သ့ၣ်, ကၠီသ့ၣ်, ယပှၤကလုာ်သ့ၣ်, ယမိၢ်သ့ၣ်, ခဲခါအံၤန့ၣ် ယမၤကၢ်တၢ်လၢသုဂီၢ်ဝံၤလံ, ယမၤကၢ်တၢ်လၢသုဂီၢ်ဝံၤလံ, ယမၤကၢ်တၢ်လၢသုဂီၢ်ဝံၤလံ. ဖဲန့ၣ်ခါန့ၣ် အမဲာ်ထံလီၤနီၤ, တုၤလၢအမဲာ်ထံလီၤမးဒီး အမဲာ်သၣ်ချံလၢအကဲထီၣ်ဂီၤဂီၤတခါန့ၣ်နီၤ, လီၤမၢ်ဂ့ၤ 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 လီၤမၢ်ဂ့ၤလီၤဒီး ကဲထီၣ်ကဒါဒ်သိးလၢညါခါတဂၤန့ၣ်လီၤနီၤ. ဖဲန့ၣ်အခါန့ၣ်ဒီး အဝဲချံးလီၤခီၣ်ဘျီဒီး အဝဲထံးလီၤအခိၣ်သၣ်ဃံလၢ ဟီၣ်ခိၣ်ဖျၢၣ်ဘျီဒီး အဝဲဟီၣ်ဝဲဒၣ်န့ၣ်လီၤနီၤ. တကၠိဖိဘျီန့ၣ် ဖုဖုချံး ဒီးကစီၤပၤဖိခွါ ဒီးကၠီၤဘဲဝါ မ့ၢ်ဝံၤဘျီန့ၣ်ဒီး ကၠီၤလၢၢ်ဆံၣ်ဝါ ကၠီၤလၢၢ်ဆံၣ်ဝါ လၢလၢၢ်ဆံၣ်ဝါ ဟဲဃီၤဝဲဒၣ်န့ၣ်, ဟဲဃီၤဘျီဒီး မၤတဘၣ် ကွၢ်ဝဲဒၣ်လၢမုၢ်ကပီၤ တနီၣ် မုၢ်ကပီၤဟီၣ်ဝံၤဘျီဒီး ဖုလဲၤထီၣ်ဝဲဒၣ်မုၢ်ကပီၤဖံဘၣ်ခိၣ်န့ၣ်နၤ, မုၢ်ကပီၤ တၢ်ခဲလၢာ်န့ၣ်ဝံၤလံ မုၢ်ကပီၤ ပာ်သးမ့ၢ်ဆူၣ်, တၢ်ခဲလၢာ်န့ၣ်ဝံၤလံနၤဟူဧါ, တၢ်လၢနအဲၣ်ဒိးမၤန့ၣ် နမၤဘၣ်လံ. ခဲခါအံၤန့ၣ် နသးတမံဒံးဧါ, တၢ်ခဲလၢာ်န့ၣ်ဝံၤလံနၤဟူဧါ, နမၤတၢ်ဂ့ၤကတၢၢ်လီၤ လၢနမိၢ်နပၢ်နပှၤကလုာ်ဒူၣ်အဂီၢ်န့ၣ်. တစဲးဖိဘျီဒ်န့ၣ်ဒီး ပှၤ မုၢ်ကပီၤနီၣ်လီၤက့ၤသးဘျီဒီး မုၢ်ကပီၤတဲဝဲဒၣ်, ယမၤဝံၤလံ, ယသးမံလံ, ယမၤတၢ်လၢယပၢ် ယကၠီ ယကလုာ်ဒူၣ် ယမိၢ်အဂီၢ်သ့ၣ်မနၤဝံၤလၢာ်လံ, ယသးမုာ်လံ. ဖဲန့ၣ်ခါန့ၣ်မးဒီး ဖုဖုချံးန့ၣ်တဲဝဲဒၣ် မုၢ်ကပီၤ, နအဲၣ်ဒိးမၤဒီးယယၤလဲၣ်. မုၢ်ကပီၤကွၢ်ဝဲဒၣ်လၢကစီၤပၤဖိခွါအိၣ်န့ၣ်, နအဲၣ်ဒိးဒုးအိၣ်ထီၣ်တၢ်ဒုးဒံးဧါ. ကစီၤပၤဖိခွါတဲဝဲဒၣ်, ယတအဲၣ်ဒိးဒုးအိၣ်ထီၣ်တၢ်ဒုးလၢၤဘၣ်. ယသ့ၣ်ညါတၢ်အိၣ်သးလၢာ်လံမး ခဲခါအံၤန့ၣ်, တၢ်ခဲလၢာ်န့ၣ်လၢယပၢ်တၢ်ဖျဲလၢလဲၣ်လီၤ, ယကစၢ်တၢ်ဖျဲတအိၣ်နီတမံၤဘၣ်. ဖဲန့ၣ်ခါန့ၣ်ဒီး မုၢ်ကပီၤဃၣ်အီၤလီၢ်ခံလီၤဒီး မုၢ်ကပီၤဟဲက့ၤထီၣ်ဝဲဒၣ်ဖဲနူၢ်တဖျၢၣ်န့ၣ်အချၢန့ၣ်လီၤနီၤ. မုၢ်ကပီၤဟးက့ၤထီၣ်ဘျီဒီး မ့မ့ၢ်လၢဖုဖုချံးဒီးကၠီၤဖါဃဲၤဟီဒီး ပိာ်ထီၣ်ဝဲဒၣ်မုၢ်ကပီၤသ့ၣ်ခံန့ၣ်, တုၤလၢပိာ်ထီၣ်ဝဲဒၣ်မုၢ်ကပီၤသ့ၣ်ခံလီၤဒီး က့ၤတုၤလၢတဝီကတီၢ်လီၤဒီး ဖဲန့ၣ်ခါန့ၣ်ဒီး ကစီၤပၤသုးမုၢ်သံၣ်ဘိတဖၣ်န့ၣ်ဒီး ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ် ဟဲထံၣ်ဖှိၣ်လိာ်သးဖဲန့ၣ်ဘျီဒီး ကၢ်လီၤခီလီၤသုတၢ်အံၤ ဘၣ်ဒုးလိာ်သးဒံးဧါ, လၢန့ၣ်ကဒုးလိာ်သးအိၣ်ခိးတၢ်လဲၤလိဒီး တဒုးဘၣ်နီတဘျီဒီး ဟဲစးဝဲဒၣ်မုၢ်ကပီၤသ့ၣ်န့ၣ်, ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ် စးဝဲဒၣ် မုၢ်ကပီၤ တဲ ဘၣ်မၤယါလီၤ ဘၣ်ဒုးဒံးဧါ, မ့ၢ်ဒုးပကဒုးလီၤအံၤ. ဖဲန့ၣ်ခါန့ၣ်မးဒီး မုၢ်ကပီၤတဲဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ်, တလိၣ်ဒုးလၢၤဘၣ်, တၢ်ခဲလၢာ်န့ၣ်ဝံၤလံ. ပမ့ၢ်ဒုးလိာ်သးန့ၣ် အိၣ်ပကသံအါထီၣ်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 လီၤ. အဘျုးတအိၣ်အသၣ်တအိၣ်လၢၤဘၣ်, တလိၣ်ဒုးလၢၤဘၣ်. တၢ်လၢယအဲၣ်ဒိးမၤသ့ၣ်မနုၤဒီး ယမၤဝံၤလံ. မ့ၢ်ဝံၤလီၤဒ်န့ၣ်ဒီး ယမူဒါသ့ၣ်မနုၤဝံၤလၢာ်လံ, ပကက့ၤအိၣ်လၢပကစၢ်ကျိာ်ကစၢ်ကျဲ, မ့ၢ်လီၤဒီးပှၤလၢကမၤနးအီၣ်ပကမၤနၢၤအီၣ်သးဒီးတအိၣ်လၢၤဘၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ မုၢ်ကပီၤယုာ်ထီၣ်ဒီးဝဲဒၣ်စုယဲၢ်ဘိန့ၣ်လီၤ. ယဲၢ်ဘိအခီပညီဒီး တၢ်ဝံၤခဲလၢာ်ကၠီပျီလံ ဘၣ်ဘၣ်လံမးနီၤ, ယဲၢ်ဘိန့ၣ် တၢ်ဝံၤခဲလၢာ်ကၠီပျီလီၤ ဘၣ်ဘၣ်လံနီၤ. ဖဲန့ၣ်ခါဒီးကလုာ်ဒူၣ်သ့ၣ်တဖၣ်န့ၣ်နီၤ ပိာ်ထီၣ်လိာ်သးခံဘျီဒီး ဟဲက့ၤဝဲဒၣ်န့ၣ်လီၤနီၤ. ဟဲက့ၤကဒါတုၤလၢတၢ်ပျီခၢၣ်သးဘျီန့ၣ်နီၤ ဝဲသ့ၣ်အိၣ်ဖှိၣ်အိၣ်ရိဖဲန့ၣ်ဘျီန့ၣ်နီၤ မုၢ်ကပီၤန့ၣ်တဲဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ်, ကဲနၤ တမံၤဂ့ၤတမံၤဂ့ၤဒီး ခဲခါအံၤပမၤနၢၤတၢ်လံနီၤ, ပကအိၣ်ဂ့ၤဃူဃူဖိးဖိး, တနံၣ်တဘျီဒ်သိးကလုာ်ဒူၣ်တၢ်ဒုးန့ၣ် ပတမၤလၢၤဘၣ်နီၤ, ပမ့ၢ်ဒုးလိာ်သးသ့ၣ်ကဲထီၣ်တၢ်ကလီကလီလီၤ. တၢ်ဃိသတးန့ၣ် ပတဒုးလိာ်သးလၢၤဘၣ်. ပှၤနၤ ဖဲန့ၣ်ခါန့ၣ်ဘျီဒုန့ၣ်ဒီး ကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ ယုာ်ထီၣ်ဝဲဒၣ်ဘီလၢတၢ်ဖးဖီလီၤဒီး ကိးပသူထီၣ်ဝဲဒၣ်တၢ်လၢပပၢန့ၣ် ပမၤနၢၤတၢ်လံ, ပမၤနၢၤတၢ်လံ ဒီးဖှဲးန့ၣ်နီၤ လၢတၢ်ပျီတဘ့ၣ်န့ၣ်အခၢၣ်သးန့ၣ်လီၤနီၤ. မ့မ့ၢ်လၢကစီၤပၤဖိခွါန့ၣ်နီၤ ဖုဖုချံးတဲဝဲဒၣ်အီၤ, ဖုလံၤ, နပၢ်တအိၣ်ဘၣ်ဒီး နပၢက့ၤတၢ် နပြးက့ၤတၢ်လၢနပၢ်အလီၢ်ယါနီၤ. အဝဲဒၣ် မၤလၢဂ့ၤကတၢၢ်ယါဖုလံၤ, မၤလၢကလုာ်ဒူၣ်ကဘၣ်သးနၤ, အဃိသတးန့ၣ်ဒီး နကဲထီၣ်လၢခိၣ်နၢ်တဂၤန့ၣ်ဒီး နပၢဝဲဒၣ်တၢ်လၢအဂ့ၤကတၢၢ်ယါနီၤ. ဖဲန့ၣ်ခါန့ၣ်ဒီး မ့မ့ၢ်လၢဖုဖုချံးအီၤဒီး ဟဲက့ၤဝဲဒၣ်လၢမုၢ်ကပီၤသ့ၣ်အကျါန့ၣ်လီၤနီၤ. ဟဲက့ၤဘျီဒီးလၢခံဘျီန့ၣ် က့ၤတုၤဝဲဒၣ်လၢကၠီၤဘဲဝါတဝီဘျီဒုန့ၣ်ဒီး ပှၤကလုာ်ဒူၣ်လၢဃၣ်ဃၢၤသ့ၣ်တဖၣ်န့ၣ်ဂ့ၤက့ၤတုၤ က့ၤဝဲဒၣ်လၢကစၢ်လီၢ်ကစၢ်ကျဲက့နီၤ, သူၣ်ခုသးခုနီၤ အဝဲသ့ၣ်က့ၤသ့ၣ်တဖၣ်န့ၣ်, တုၤလၢမုၢ်ကပီၤသ့ၣ်မနုၤက့ၤတုၤလၢ ဝဲဒၣ်ကၠီၤဘဲဝါသ့ၣ်အတဝီဘျီဒီး ကၠီၤဘဲဝါန့ၣ်စံးဝဲဒၣ်မုၢ်ကပီၤ, အံၤခါဆူညါနကမၤယါလဲၣ်နၤ, ယၤဒုး ယကလုာ်ဒူၣ်အီၤဒီးတအိၣ်လၢၤဘၣ်. တၢ်ဃိသတးန့ၣ် ယကလုာ်ဒူၣ်အီၤဒီးတအိၣ်လၢၤဘၣ်, နဲဒၣ်ဒုးနကလုာ်ဒူၣ်အိၣ်ဒံးဒီဒူၣ်ဒံး. တၢ်ဃိသတးန့ၣ်ဒီး ယဲဒၣ်ဒုးယကအိၣ်က့ၤဒီး လၢၢ်ဆံၣ်ဝါခံဂၤလီၤ, ယကက့ၤအိၣ်လၢယတဝီန့ၣ်. ဖဲန့ၣ်ခါန့ၣ်ဒီး ဖုလံၤ, သုက့ၤအိၣ်ခံဂၤသ့ဝဲလဲၣ်, ဖုဖုနာ်ဂ့ၤကလဲၤအိၣ်လၢသုယဲသု, ဖုဝဲဒၣ်ကဲဖုတဂၤလၢ ကဘှီတၢ်ဆူးတၢ်ဆါအဂီၢ်ဒီး လၢခံလၢလာ်ဒီးအံၤ ကလုာ်ဒူၣ်သ့ၣ်မနုၤသ့ၣ်တဖၣ်အံၤဒီး မ့ၢ်တၢ်ဆူးတၢ်ဆါမ့ၢ်အိၣ်ဒီး ဖုကဘှီစၢၤတသ့ဖဲအသ့ဧါနီၤ. ဖဲန့ၣ်ခါန့ၣ်နီၤ ပကတဲမးဒ်သိးကၠီၤဘဲဝါဒီး အိၣ်တီၢ်ဝဲဒၣ်ဖဲအတဝီန့ၣ်, မ့မ့ၢ်လၢလၢၢ်ဆံၣ်ဝါဒီးမုၢ်ကပီၤဒီးဖုဖုချံးဒီးတၢ်ဖးဃဲၤအီၤဒီးက့ၤဝဲဒၣ်လၢအသုကစၢ်တဝီန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်ဒီး အဝဲသ့ၣ်သ့ၣ်မနုၤန့ၣ်နီၤ တၢ်ဒုးတၢ်ယၤအီၤလၢတအိၣ်ဘၣ်. မ့ၢ်လီၤဒီးအိၣ်ဘၣ်က့ၤဝဲဒၣ်တဝီဒီး တဖျၢၣ်ဒီးတဖျၢၣ်အီၤဒီး တဒုးလိာ်သးလၢၤဘၣ်. အိၣ်ဘၣ်ဝဲဒၣ်တၢ်ဃူဃူဖိးဖိးဘျီန့ၣ်နီၤ အိၣ်မုာ်ဆိးပၢၤဘျီန့ၣ်နီၤ ဖီတဖီလၢမ့ၣ်အူကျါဒီးနီၤ ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. ပှၤနၤ ဝဲမုာ်ဧါတမုာ်ဧါဒီး ယတယာ်တဘၣ်ယဘၣ်နီၤ. တၢ်မၢခီဒီးတဲဘၣ်လံဒီးတဲတုၤလၢကတၢၢ်ယါ. အဃိသတးန့ၣ်ဒီး ဆၢမုၢ်လၢ်လၢသုကနၣ်ဒီး မ့ၢ်ဘၣ်သူၣ်ဘၣ်သူၣ်ဘၣ်သးကမုာ်က့နီၤ. အဃိသတးန့ၣ်ဒီး တမံၤဂ့ၤတမံၤဂ့ၤဒီး အဝဲဒၣ်ဘၣ်ဒီး ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ဒ်သိးဆၢဂ့ၤဆၢဝါတ့ၢ်သုလၢညါအသိးန့ၣ် ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.